Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်, ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, ဒီး Saw Karen Storybook န့ၣ် တၢ်တကတီၢ်အံၤန့ၣ် ယဟဲက့ၤန့ၣ် ယကတဲပျးန့ၢ်ကဒီးသုဘၣ်ဃးလၢ တၢ်တဲအသီတဖျၢၣ်, ဒီးတၢ်တဲတဖျၢၣ်ဒုး ဟဲခီဖျိဝဲသးလၢ ပဒီပုၢ်ဝဲၢ်ခွါစီၤဖိအအိၣ်ကဒီးလီၤနီၤ. တၢ်တဲတဖျၢၣ်အံၤန့ၣ် ဘၣ်တၢ်ကိးမံၤကိးသၣ်လၢမိၤဆိဖါဘု, ပတၢ်တဲဝဲလၢ ပျၢၤလၢညါတဘျီ, တဝီဖိဝဲတဖျၢၣ်, တဝီဖိတဖျၢၣ်န့ၣ် အိၣ်သူၣ်လီၤဝဲသးလၢ မွံခိၣ်သိၣ်လၢ်ကျါ, ဒိၣ်ထီၣ်ဒီးသ့ၣ်ဖိဝၣ်ဖိ ဒိၣ်ထီၣ်ဒီး တၢ်လူၢ်တၢ်တြီသ့ၣ်ဒိၣ်ဝးပှၢ်လီၤ. ဒီးတဝီတဖျၢၣ်န့ၣ် ဟံၣ်ခိၣ်ဒုးကဘၣ်လၢဖျၢၣ်ခံဆံခံဆံဘျဲၣ်ညါက့ၤ, ဒီးတၢ်တဲဝဲဒၣ်လၢတဝီတဖျၢၣ်န့ၣ်အပူၤန့ၣ် မ့ၢ်ဘၣ်ဃးလၢ ပှၤဒူဖိပှၤတဝီဖိ ပှၤကူပှၤကညီသ့ၣ်တဖၣ်န့ၣ် လုၢ်လီၤနီၢ်ခိသးသမူန့ၣ် မ့ၢ်ဒၣ်တၢ်ဖဲးအီၤခုၣ်ဖဲးအီၤသံလီၤ. ဒီးလၢတဝီတဖျၢၣ်န့ၣ် အပူၤန့ၣ်အိၣ်ကဒီးဒီးမိၤဆိတဂၤ, မိၤဆိတဂၤန့ၣ် ပှၤကိးမံၤကိးသၣ်လၢမိၤဆိဖါဘု, မိၤဆိဖါဘု, ဒီးမိၤဆိဖါဘုန့ၣ်ကဲဝဲကၠီပှၢ်လီၤ. ဖိတအိၣ်မါတအိၣ်တအိၣ်ဒီးဟံၣ်ဒီးဃီ, ဒီးတမ့ၢ်စ့ၢ်ကီးပှၤကညီလၢဒ်သိးပှၤခိၣ်ပှၤဃၢၤပှၤဂုၤပှၤဂၤဘၣ်. တၢ်တဲဝဲဒၣ်မိၤဆိဖါဘုန့ၣ် ကဲပှၤကညီလၢ ပာ်ဖှိၣ်ဃဲဆၢခိၣ်, ဒီးမိၢ်သံလၢာ်ပၢ်သံကၠီဒီပုၢ်တအိၣ်ဒီဝဲၢ်တအိၣ်ဘၣ်. အိၣ်ဝဲလၢတဝီတဖျၢၣ်အပူၤန့ၣ် လုၢ်လီၤနီၢ်ခိသးသမူန့ၣ် ကဲဝဲဒၣ်ပှၤအီၣ်ပှၤ အီၣ်ဆၣ်ဖိကီၢ်ဖိဃုအီၣ်ဃါအီၣ်, တၢ်လၢမိၤဆိဖါဘုန့ၣ် မ့ၢ်အီၣ်ခူအီၣ်ပှၢ်န့ၣ် ကတီၤထံဖိနိဖိကတီၤသ့ၣ်ဒိၣ်ဝးပှၢ်, အဝဲန့ၣ်မၤလိန့ၢ်ပာ်ပှၤသးပှၢ်တၢ်ကတိၤ, တၢ်တခီမ့ၢ်လၢ အီၣ်ခူအီၣ်ပှၢ်န့ၣ် တမၤလီၤလူလီၤဘျၢၣ်မၤသံမၤဂီၢ်တၢ်နါစံၣ်နါဆိက့ဘၣ်. တၢ်လၢမိၤဆိဖါဘုန့ၣ် အီၣ်ဒ့ၣ်န့ၣ် ကတီၤလ့, အီၣ်ညၣ်န့ၣ် ကတီၤကွံ, တဲဝဲဒၣ်အီၣ်တၢ်ဖိတၢ်လံၤန့ၣ် ကတီၤသ့ၣ်ဒိၣ်ဝးပှၢ်ကတီၤတၢ်ဖိတၢ်လံၤလီၤ. မ့ၢ်ဃုအီၣ်ဃါအီၣ်တၢ်န့ၣ် ဒ်သိးတၢ်ဖိလံၤဖိဃၢ် ဆၣ်ဖိကီၢ်ဖိလၢ အိၣ်ဒီးဟုးမ့ၢ်ဂ့ၤ ဒီးဖိမ့ၢ်ဂ့ၤန့ၣ် အဝဲတခးဘၣ်. အလၢမၤဝဲလၢမိၢ်သဘျ့ဖးသဘျ့လီၤ. ဒီးတၢ်တဲဝဲဘၣ်တနံၤန့ၣ် မိၤဆိဖါဘုန့ၣ် ဆ့ၣ်နီၤလၢအဒၢး, ဆ့ၣ်နီၤလၢအဒၢးပူၤန့ၣ် ဝၣ်ဖးပျဲၢ်ထူဒီးကျိဃဲ ဃဲဃဲနီၤ, ဒီးတဘျီအဃိန့ၣ် လၢဒၢးခီၣ်ထံးန့ၣ် ပှၤပာ်သးပှၢ်ကလုၢ်ကိးသီၣ်တဂၤနၤဧၢ, ဝဲဖုလံၤ, ဝဲဖုလံၤ, နအိၣ်လၢဒၢးဧါ. မိၤဆိဖါဘုကွၢ်လီၤအါဘၣ်လၢဖုဒိသံနၤ, ဒီးတၢ်တဲအီၤ ဖုဒိသံ, အိၣ်မ့ၢ်ဟဲထီၣ်လၢဒၢးပူၤလံ. ပှၤဖုသးပှၢ်န့ၣ် ကဲဝဲပှၤဒိသံနီၤ, အဃိဒီးပကိးလိာ်ကိးဃီလၢဖုဒိသံလီၤ ပှၤဝဲလဲၤထီၣ်လၢ ဖါဘုဒၢးန့ၣ်, တၢ်တဲအီၤဒီးဖု, နတၢ်န့ၣ်မ့ၢ်မုၢ်ဖဲလဲၣ်တဘ့ၣ်လဲၣ်, ဟဲဆှၢနၤတုၤလၢယဒၢးန့ၣ်, ဒီးသ့ၣ်ညါဘၣ်ဖုလံၤမုၢ်ဖဲလဲၣ်ဘ့ၣ်ဖဲလဲၣ်ဘီၣ် သ့ၣ်ညါဘၣ်မုၢ်လၢမူကပိာ်လိၤတဘ့ၣ်န့ၣ်လီၤ. ဒီးတမ့ၢ်ဘၣ်နၤဖုလံၤ မ့ၢ်နတၢ်ဖံးတၢ်ညၣ်ဃ့အိၣ်နီတကဲလၢယၤ ဒီးတၢ်ဖံးတၢ်ညၣ်ဃ့တအိၣ်လၢၤတၢ်တဲအီၤဖုနီၤ, အီၣ်လၢာ်လံဒီး, မ့ၢ်ဘၣ်လဲၣ်ဖုကံ, နတဲကးကိးဖုဃီဧါ, ဒီးဖုနမ့ၢ်တနာ်ဒီးနလဲၤကွၢ်က့ၤတကံလါန့ၣ်, ပနၢ်ဝဲလဲၤကွၢ်ဒီးအတၢ်တဲဝဲတၢ်လၢဖုဒိသံတဂၤန့ၣ် ပှၤဖးန့ၢ်လီၤပှၤဖးန့ၣ်, အဝဲထီၣ်ပှၤဟံၣ်န့ၣ် ကဲထီၣ်ကစၢ်ဟံၣ်လီၤ. လဲၤကွၢ်ဝဲပှၤတကံလါတထံၣ်တၢ်ဖံးတၢ်ညၣ်လီၤဒုး အအဖုလံၤ, နဲနကၢၣ်ဖံနတဂၤပှၤဒီး ဒီးတမံၤဂ့ၤတမံၤဂ့ၤဖဲလဲၣ်ဖုလံၤ, နတၢ်ဖံးတၢ်ညၣ်ဃ့န့ၣ် တအိၣ်နီတကဲလၢၤဘၣ်နီၤ, တၢ်တဲဖုတၢ်ယတလဲၤဃုအီၣ်ဃါအီၣ်ဘၣ်တၢ်ဒ်တၢ်ကအိၣ်ဧါန့ၣ်, လၢာ်ဖးယံာ်လံဒီး, ဒီးဖုလံၤ, ပှၤနတၢ်န့ၣ်နထူကဒီးနကျိဒုး ဖုဆိကမိၣ်ဒုး နကလဲၤဃုအီၣ်ဃါအီၣ်ကဒီးတၢ်သၢ တၢ်တဲအီၤဖုဧၢ, ယဆိကမိၣ်ဒုးဒီး ခဲမိၢ်ဂီၤန့ၣ် ယဆိကမိၣ်ယကလဲၤအီၣ်နီၢ်ပှၢ်တဘျီဖိဝဲ, နကလဲၤအီၣ်ပှၢ်ဘျီ, ဒီးတၢ်တဲအီၤဖုဒီးလဲၤအီၣ်ပှၢ်ဒီးပလဲၤလၢခူပူၤပှၢ်ပူၤဒီး, ဒီးဖုကံ, နမ့ၢ်လဲၤအီၣ်ပှၢ်ဒီး နမ့ၢ်န့ၢ်အီၤတၢ်ဖံးတၢ်ညၣ်ဒီး လၢဖုအိၣ်ယဲအီၤတၢ်တဲအီၤ, မၤအီၣ်နီၢ်ဖုနီၢ် တပီၢ်ခံပီၢ်ယဲအီၤ, ဒီးတၢ်တဲအီၤဒီးဖု, မ့ၢ်မၤန့ၢ်နၤတပီၢ်ခံပီၢ်ဒုး နတၢ်န့ၣ် နကဘၣ်မၤလုၢ်ပှ့ၤတစဲးဖိတမှဲဖိယၤသၢ, တၢ်တဲအီၤဖုလံ, အလုၢ်အပှ့ၤဒုးတၢ်ဂ့ၢ်ကီတအိၣ်ဘၣ်ဖုကံ, ပြး, ပြးဒီးပြး တဘျီန့ၣ် ပှၤဝဲမၤလီၤဝဲ order တၢ်ဝံၤလီၤဒုး ဖးပျဲၢ်က့ၤ မ့မ့ၢ်လၢ မိၤဆိဖါဘုန့ၣ် ပှၤဖးပျဲၢ်ကွၢ်ထွဲဖုသးပှၢ်န့ၣ် ခံနံၤကမူၣ်ကမူၣ်ဆိကမိၣ်ထီၣ်လၢအသးပူၤပှၢ်, ဘၣ်ဃးလၢဖုဒိသံးတဂၤဒုး နဒူပူၤတဝီပူၤဒုး, ပ ပှၤပှၤဒုးပှၤထီၣ်ပှၤဟံၣ်ကိးဖျၢၣ်, ထီၣ်ပှၤဟံၣ်ကိးဖျၢၣ်တၢ်အီၣ်အိၣ်န့ၣ်ဘၣ်သးအီၣ်လီၤ. ဒီးကဲကဒီးတမျိုးက့ၤ, တၢ်လၢဖုဒိသံတဂၤအံၤန့ၣ်န့ၣ် ဒူပူၤသဝီပူၤန့ၣ် ပှၤဒိသံနီတဂၤဘၣ်. ပှၤမ့ၢ်လိၣ်ဘၣ်သံန့ၣ် ပှၤလဲၤလၢအအိၣ်န့ၣ် ဟ့ၣ်အီၤခီလီၤပှၤညီ ဟ့ၣ်အီၤခီလီၤပှၤညီလီၤ. ပှၤ တၢ်တၢ်ဝဲသၢတၢ်အံၤဒုး တၢ်လၢဖုဒိသံတဂၤဒုးကနၤလီၤမ့ၢ်, ဒီးတၢ်တဲဝဲကဒီးလၢဖုဒိသံန့ၣ်, အဝဲမၤလီၤတၢ်ဝံၤလီၤဒုးက့ၤ, ဖုဒိသံအဒၢမဲာ်ညါအဒၢခီၣ်ထံးယၤန့ၣ် ကတံၤန့ၣ်အိၣ်ညါမးတဖျၢၣ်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 န့ၣ် ဝၣ်ပီန့ၣ်အိၣ်ညါမးတပီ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 န့ၣ် ရဲၣ်လီၤဝဲန့ၣ်, ဒိသံလီၤပှၤတဂၤန့ၣ်, အိၣ်လၢဒူပူၤသဝီပူၤန့ၣ်မၤတၢ်နီတမံၤဘၣ်, လုၢ်လီၤအသးသမူဒိသံ, ဒီးဖုဒိသံတဂၤန့ၣ် အဝဲအိၣ်ဝဲဒၣ်လံၤမုၣ်တဂၤက့ၤ, အလံၤမုၣ်တဂၤန့ၣ်တဲတသ့လၢၤဘၣ်. ပှၤ နတၢ်ဒိၣ်တၢ်ဂ့ၤတပှၢ်တၢၢ်တဲဝဲ, အတၢ်ခိၣ်ဘိၣ်န့ၣ်ဒိၣ်အခိၣ်နွံန့ၣ်ထီ, အစုနၢတစူၢ်အခီၣ်နၢတစဲး အမဲအံၤအပျ့ၤသွဲၣ် တဲဝဲဒၣ်န့ၣ် အတၢ်ထူထံဘၣ်လၢာ်ခိၣ်ကီးနါထံဟဲ, ပှၤ ဒိၣ်ပိာ်မုၣ်ဂ့ၤလၢအလၢာ်က့ၤလီၤ. ဒီးတဘျီန့ၣ် ဖးပျဲၢ်န့ၣ် ပှၤတဲန့ၢ်ဝဲဒၣ်လံၤမုၣ်နၤဧၢ, ဖုလံၤမုၣ်, ဟဲလၢဖုအိၣ်လၢကဲးဖိဝဲ, အဖုကိးဒၣ်ဝဲဟဲ ဒီးတၢ်တဲအီၤဘၣ်လီၤဖု နကိးယၤ, အအံၤန့ၣ် တၢ်တီအံၤန့ၣ် လံၤမုၣ်မၤန့ၢ်သံးဖဲန့ၣ်သၢပီၢ်န့ၣ်, လဲၤဟ့ၣ်နကၠီမိၤဆိဖးဘုန့ၣ်နၢ်ဟူဧါ, ခဲဂီၤကလဲၤအီၣ်ခူအီၣ်ပှၢ်နလဲၤကၠီန့ၢ်အီၤထံနီၤ. တဘျီန့ၣ် အဝဲဝံထီၣ်ဝဲထံတၢၢ်ပီၢ်ဒၣ်ဝဲလဲၤ, လဲၤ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 တုၤလၢ မိၤဆိဖးဘုဒၢးလီၤဒုးကိးဝဲကၠီ မတၤတဂၤလဲၣ်, အဝဲဖုဒိသံလံၤမုၣ်ဒီး နမၤမတၤလီၤကၠီ ယလဲၤထီၣ်လၢနဒၢးတစဲးဖိနီၤ, ယဖုမ့ၢ်ယဟဲကၠီနၤသံ, ဒီး ဟဲထီၣ်သၢ, အဝဲ ဖုဒိသံအလံၤမုၣ်န့ၣ် လဲၤထီၣ်ဟ့ၣ်လီၤဝဲဒၣ် မိၤဆိဖးဘုန့ၣ်သံးဖဲန့ၣ်သၢကပီၤန့ၣ်, ဝံၤဒီးဝဲဟဲက့ၤဝဲလၢဟံၣ်လၢဃီန့ၣ်, ဘျီန့ၣ် မ့မ့ၢ်လၢမိၤဆိဖးဘုန့ၣ် တုၤလၢအဝဲမုၢ်ဃ့ၢ်မုၢ်ဘၣ်လီၤန့ၣ်, ဖးပျဲၢ်ကတဲာ်ကတီၤထီၣ်ဝဲသးဝံၤန့ၣ် နကတီၤထီၣ်ဝဲမ့ၢ်တိၢ်ပံာ်ဖဲန့ၣ် တၢ်အိၣ်မးသၢဘ့ၣ်လွံၢ်ဘ့ၣ်န့ၣ်, ကတီၤထီၣ်ဝဲမ့ၢ်တိၢ်ပံာ်န့ၣ်ဝံၤန့ၣ်, ဖးပျဲၢ်မၤန့ၢ်ဝဲသံးန့ၣ် အတၢ်အိၣ်မး, သံးန့ၣ်အဝဲပၢလီၤဝဲဒ်သိးလၢ ထံလူၢ်သးကိပူၤ ပှၤမၤဝဲဒ်သိးပှၤမ့ၢ်အိၣ်ပှၤဒိတရူးဒိတၢ်ဂီၤမူမၤယဲကၠီၤစူ, အဝဲအမၤသံးကိးကျါန့ၣ်နီၤ. အဝဲမၤဝဲလၢထံလူၢ်သးဟးမလဲၣ်သ့ၣ်ညါဘၣ်ဒီး, မၤဝဲတၢ်ကျါန့ၣ်, ပှၤဖးပျဲၢ်န့ၣ် ဒၢလီၤဖဲန့ၣ်ဃဲ အတၢ်အိၣ်မးတကိး, ဝံၤတဘျီန့ၣ် မ့မ့ၢ်လၢအဂုၤအဂၤလၢကစၢ်အီဝဲနီၤ ပှၤဖးပျဲၢ်နာ်က့အီသံးမုာ်က့လီၤ. ဒီးတချုးလၢ အီသံးဝံၤဘၣ်န့ၣ်, ဒ်သိးလၢသမူသကိးသ့ၣ်န့ၣ် အတၢ်ဟဲကၢအီၤက့ၤ, ဝါ မ့မ့ၢ်လၢအဝဲန့ၣ်ဟးတဂၤလီၤ. ခူပူၤပှၢ်ပူၤန့ၣ် တဟးကွဲသမူသကိးဘၣ်, ဒီးဃုအီၣ်ဃးအီၣ်တၢ်မ့ၢ်ဘၣ်ဒီးဟဲက့ၤဒီးသမူသကိးလီၤ. ဘၣ်မနုၤဃိလဲၣ် အကစၢ်န့ၣ် မ့ၢ်ဟးကွဲသမူသကိးဒီး မ့ၢ်တအိၣ်နီၢ်ကီၢ်တၢ်ဒူတၢ်ကိးဒီး နကအါထီၣ်ကဒီးအတၢ်ဖံးတၢ်မၤ, အဃိန့ၣ် မိၤဆိဖးဘုန့ၣ် အါတက့ၢ်လၢဟးတဂၤလီၤ. ဒီးတၢ်တဲဝဲတၢ်လၢမိၤဆိဖးဘုန့ၣ် တကဲကဒီးဒ်သိးဒီးပှၤကူပှၤကညီပှၤကလီကလး ထါမတၤအံၣ်စံၣ်ပြဲးတကွံသးဘ့ၣ်တမ့ၢ်ဘၣ်. နပှၤတဂၤန့ၣ်ဒုးဘၣ်ဃးလၢတၢ်အူတၢ်ပီဒီး ဖးန့ၢ်က့လီၤ လၢကစၢ်တဂၤအဂီၢ်ဒီးဒူပူၤသဝီပူၤန့ၣ်, ဘၣ်ဆၣ်သနာ်က့န့ၣ် တၢ်အူတၢ်ပီလၢအတၢ်အိၣ်ဒီးအသ့ၣ်တဖၣ်န့ၣ် အါတက့ၢ်လၢတၢ်ဆးလီၤကျိချံသးသမူသ့ၣ်, အါတက့ၢ်လၢတၢ်လၢခူပူၤပှၢ်ပူၤတကပၤလီၤ. ဒ်သိးလၢဘ့ဒီသ့ၣ်တၢ်တရၢန့ၣ် အဝဲတသ့ၣ်ညါဝဲအါအါဘၣ်. သ့ၣ်ညါဒၣ်လၢခူပူၤပှၢ်ပူၤကးကွဲးလီၤကစၢ်သးလီၤ. တဘျီန့ၣ် တုၤလၢဂီၤခီတဘျီန့ၣ်န့ၣ် ဖးပျဲၢ်ဂဲၤထၢၣ်မၤအီၣ်မၤအီတၢ်ဝံၤဒီးအဝဲလဲၤ လဲၤထိထီၣ်ဝဲအခိၣ်လၢ မုၢ်ထီၣ်ကစၢၢ်လူၤပျိၢ်ခိၣ်တပၤန့ၣ် လဲၤဒီးလဲၤ လဲၤ လဲၤလဲၤမ့ၢ်တဲလၢဖုၣ်န့ၣ် ပှၤထီၣ်ဝဲတုၤလၢတၢ်လူၤပျိၢ်ခိၣ်န့ၣ်, ထီၣ်ဝဲတုၤလၢတၢ်လူၤပျိၢ်ခိၣ်န့ၣ် ကွၢ်ကၠိလီၤက့ၤဝဲတဝီပူၤန့ၣ် ဟံၣ်ခိၣ်န့ၣ်ဖျါတၢ်သၢဖျၢၣ်လွံၢ်ဖျၢၣ် နဝဲဒုးကလံၤအူကသုၣ်ကသုၣ်ယါဒုး မုာ်ဒိၣ်မး, မိၤဆိဖးဘုန့ၣ်လဲၤ တၢ်စုညါပိာ်ဒီးဝဲတၢ်လူၤပျိၢ်ခိၣ်န့ၣ်, ဒီးတၢ်လူၤပျိၢ်ခိၣ်န့ၣ် တဲတသ့လၢၤဘၣ်. တၢ်ဖိလံၤဖိဃၢ်န့ၣ်အါကဒီးက့ၤ, မ့ၢ်ထိၣ်ဂံၢ်ဧါ မ့ၢ်ဆီမံၤဧါ, ပှၤတၢ်ဟးဖဲတၢ်ခိၣ်တၢ်ဃၢၤန့ၣ် ပှၤတပိာ်ဃုခးအီၤအါဘၣ် တၢ်တဲဝဲတၢ်လီၢ်ဖဲတရၢန့ၣ်ခီန့ၣ် ပှၤဒုးဝဲ, ဘၣ်မနုၤဃိလဲၣ် ကစၢၢ်တဖျၢၣ်လၢ မိၤဆိဖးဘုထီၣ်ဝဲန့ၣ် ပှၤတဖဲးဝဲဘၣ်တဲဝဲ, ကစၢၢ်တဖျၢၣ်န့ၣ်အိၣ်ဒီးကယူၤပှၢ်, တၢ်လၢပှၢ်တဘၣ်တဘ့ၣ်ဘ့ၣ်န့ၣ် ကယူၤပှၢ်မ့ၢ်အိၣ်န့ၣ် ပှၢ်တဘ့ၣ်န့ၣ် ပှၤတဖဲးဘၣ်. အဃိန့ၣ်ဒီး မိၢ်ပၢ်ဖံဖုလၢပျၢၤလၢညါန့ၣ် အတၢ်ဒုၣ်တၢ်ထုတရၢန့ၣ် ပဖိသၣ်ခါပထံၣ်ဘၣ်ခဲလၢာ်က့ၤ ပှၢ်န့ၣ် ပှၢ်လၢပှၤတဖဲးဝဲဘၣ်န့ၣ် အလၢအိၣ်ဒီးကယူၤပှၢ်လီၤ. တၢ်လၢကယူၤပှၢ်န့ၣ် တၢ်တဲဝဲပှၤမ့ၢ်ဖဲးအပှၢ်န့ၣ် အကစၢ်မဲာ်ထံလီၤက့ၤလီၤ. ပှၤခးသံဘၣ်ကယူၤပှၢ်တဒုန့ၣ် တယုၢ်ချၢၣ်နွံချၢၣ် တယုၢ်ပှၢ်နွံပှၢ်ညါ, ပှၤသူၣ်က့သးပှၢ်ဒီးပှၤတဲကိၤတဲဒိက့ၤဝဲကန့ၣ် ဒ်သိးလၢထိၣ်ခ့ထိၣ်ကီးနာ်က့န့ၣ် ပှၤတခးသံဝဲက့ၤဘၣ် လၢပျၢၤလၢညါန့ၣ်, တၢ်မ့ၢ်သးခဲဘျီမၤတသ့မၤတဘၣ်ဘၣ်. ပှၤသးပှၢ်တဲဝဲ ကစၢၢ်အိၣ်လၢထံလီၢ်ဆူ လၢညါပထံလီၢ်ကီၢ်ပူၤ ထံၣ်ဘၣ်ထိၣ်ခ့ထိၣ်ကီးယူၢ်, အန့ၣ်ကဲပှၤကညီအထါ, တဲခးသံထိၣ်ကီးမိၢ်တဂ့ၤ တယုၢ်ချၢတပှၢ်ဒီးဒ့ၣ်, လဲၤကွၢ်နီၢ်ကျူနၢ်ကျူချၢ ဒီးကွံာ်ကဟၣ်တအိၣ်လၢ အဃိန့ၣ်ဒီး ပကဘၣ်သ့သ့ၣ်ညါက့ၤ ပလီၢ်အိၣ်လီၢ်ဆိပတၢ်ဒုးတၢ်ထုလၢပျၢၤလၢညါက့ၤ တၢ်တဲဝဲဒၣ်. ပှၤတဘျီန့ၣ် မိၤဆိဖါဖုန့ၣ်လဲၤ နလဲၤလဲၤလဲၤတုၤလၢ ကစၢၢ်ခီၣ်ထံးတဘျီန့ၣ် ပှၤတၢ်မုာ်ဘၣ်လီၤန့ၣ်, မုာ်ဘၣ်လီၤန့ၣ်န့ၣ် ဖါပျဲၢ်ဆ့ၣ်နီၤန့ၣ် ပှၤအီၣ်ဝဲမ့ၣ်တိၢ်ပံၤဃဲ ဃဲနၤ အီၣ်ဝဲမ့ၣ်တိၢ်ပံၤန့ၣ် ကွၢ်တၢ်ယၤခီယၤခီ, မ့ၢ်တၢ်တဟါညါဒုး ယမ့ၢ်လဲၤဆူညါဒုး တမ့ၢ်လၢဖျိယံၤလၢၤဘၣ်. အဃိန့ၣ်ဒီး ယကဘၣ်မံတ့ၢ်ဖဲလီၤ. ပှၤမိၤဆိဖါဖုန့ၣ် အဝဲကတဲာ်ကတီၤဒီးဝဲလီၢ်ကျဲလံ. မံဝဲန့ၣ်တမံလၢသ့ၣ်ခံဘၣ်, ဘၣ်မနုၤဃိလဲၣ် တၢ်လီၢ်တၢ်ကျဲဝဲန့ၣ် တမ့ၢ်ဒ်သိးလၢတၢ်လီၢ်ဆူၣ်ဟီၣ်ခိၣ်ကပံာ်ဆူၣ်ဘၣ်. မိၤဆိဖါဖုန့ၣ် ကတီၤဒီးဝဲလီၢ်ကျဲန့ၣ် ဃုပာ်ဝဲသ့ၣ်မုၢ်န့ၣ်, ဃုပာ်ဝဲသ့ၣ်မုၢ်န့ၣ် ပှၤအတၢ်အိၣ်မးဖဲန့ၣ် ခံပူၤသၢပူၤဒွးဝဲလၢတနၤအဂီၢ်န့ၣ်လၢန့ၣ် မိၤဆိဖါဖုန့ၣ် မၤအီၣ်မၤအီတၢ်တစဲးဖိတမှဲးဖိ ဝံၤန့ၣ် နတဘျီန့ၣ် အကစၢ်န့ၣ်ပူၤကဲလီၤဝဲမ့ၣ်အူန့ၣ်, ပူၤကဲလီၤဝဲမ့ၣ်အူဝံၤန့ၣ် နမုၢ်ဟါတုၤ, နတုၤလၢမုၢ်ဟါတုၤန့ၣ် တဘျီဒီး ပှၤဖါပျဲၢ်ဆ့ၣ်နီၤဘိကလၢထီၣ်သးဒီးသံဃဲ ဃဲနၤ, ဘၣ်မနုၤအဃိလဲၣ် တၢ်လၢသံၣ်ဖိမ့ၢ်ဖိန့ၣ် မိၤဆိဖါဖုန့ၣ် တမ့ၢ်လၢအစွဲသံစွဲမ့ၢ်တမ့ၢ်ဘၣ်. ဒီးတၢ်န့ၣ်ဘၣ်ကဒီးလၢတၢ်ဂၢၢ်ထီၣ်သီကန့ၣ်အဃိန့ၣ်ဒီး ပကၠီၤထံန့ၣ်လီၤ လၢဂီၤခီတကပၤန့ၣ်, လၢဟါခီတကပၤန့ၣ်ဒီးကလံၤန့ၣ်ချံ အဃိန့ၣ်န့ၣ် မိၤဆိဖါဖုန့ၣ် အဝဲအီဝဲန့ၣ် အီဝဲလၢကသံၣ်ကသီလီၤ. တၢ်တဲဝဲတၢ်လၢသံၣ်ဖိမ့ၢ်ဖိန့ၣ် ပှၤသူၣ်က့သးပှၢ်တဲဝဲဒၣ် တၢ်မံခံလၢ် တၢ်ကလးခံစု ကသ့ၣ်အီၤကသ့ၣ်ပျုၢ် ကဆီကဆီပျုၢ် ပှၤကညီ ပှၤကညီဟးဂီၤတဲဝဲ, ပှၤဆှါဆှါအီၣ်တုၤအဟးဂီၤ ပှၤဟးဂီၤအီၣ်တုၤအရီၣ် တဲပှၤရီၣ်အီၣ်တုၤအဟးဂီၤ အဃိန့ၣ်ဒီး တၢ်လၢသံၣ်ဖိမ့ၢ်ဖိန့ၣ် ကဲဝဲကသံၣ်ကသီဖးဒိၣ်တခိၣ်, နအီမ့ၢ်သ့န့ၣ် ဂ့ၤတၢ်အိၣ်ဆူၣ်အိၣ်ချ့ တဲဝဲ နအီတသ့ဒုး နဟးဂီၤလီၤ. မိၤဆိဖါဖုန့ၣ် အီဝဲဖဲန့ၣ်တခွဲးခံခွဲး ဒီးတုၤလၢသွံၣ်ကိၢ်ထီၣ်တဘျီဒ်န့ၣ် ဖါပျဲၢ်ဆ့ၣ်နီၤအဃိဒီး ထံၣ်သးဘှဲဘှဲဘှဲနၤ ပှၤဖဲန့ၣ်အလီၢ်ကဝီၤန့ၣ် အဝဲကဝီၤဒီးစံးကနၤယံာ်လီၤ. တဘျီန့ၣ် အဝဲအိၣ်တုၤလၢမုၢ်ခံတုၤတဘျီန့ၣ် ဖဲတၢ်ခိၣ်တၢ်ဃၢၤန့ၣ် မ့ၢ်တၢ်ဖိလံၤဖိဃၣ်ဒွဲၣ်ဖိတကံၢ်ဖိန့ၣ် ပှ့ၤသီၣ်မၤရ့ ရ့ရ့ဒီးတၢ်မိၣ်မံသးဒီး ဖါပျဲၢ်တီၢ်လီၤမံ မံ မံမံဝဲတၢ်တနၤန့ၣ် တၢ်အၢတၢ်သီဒ်တၢ်တကဲထီၣ်သးဒီးနီတမံၤဘၣ်တုၤလၢမုၢ်ဝါထီၣ်န့ၣ် ဘျီဒီးမိၤဆိဖါဖုန့ၣ် ကွၢ်တၢ်ယၤခီယၤခီန့ၣ် ပှၤဒီးပကၠီၤထံလီၤကန့ၣ်ဒီးတၢ်ဂၢၢ်ကဒီးက့ၤ မိၤဆိဖါဖုန့ၣ် ကွၢ်တၢ်ဖဲတၢ်ခိၣ်တၢ်ဃၢၤန့ၣ် လံၤလူၤနိဃဲယုၢ်ဖိဃဲဖိ ဆၣ်ဖိကီၢ်ဖိလၢအဆံးတကလုာ်နီၤ ထိၣ်ဂံၢ်ဆီမံၤ ပှၤနၢ်ဃုအီၣ်အဆၣ်န့ၣ် သီၣ်မၤပြံပြံ ပြံပြံသီၣ်မၤထီထီလီၤလီၤန့ၣ် ဖဲတၢ်ခိၣ်တၢ်ဃၢၤန့ၣ် မ့မ့ၢ်လၢမိၤဆိဖါဒိၣ်ဖါဖုဒီး ကွၢ်တၢ်ဘျါဘျါအၢ နတမၤဃုာ်ဘၣ်. အကစၢ်အီၤဒီးဟဲဃုအီၣ်ဃာ်တၢ်လၢပှၢ်ပူၤဒီက့ညါဒီး န့ၢ်ကွၢ်လၢတၢ်ဟိတၢ်ဃီထီထံထီမံၤ န့ၢ်ဘၣ်လၢဘီသူဘီနၢၤက့ၤ ဟဲလၢပှၢ်ပူၤဒီတက့ညါဒီး တဘျီန့ၣ် မိၤဆိဖါဖုန့ၣ် အဝဲအီၣ်လီၤကဒီးဝဲမ့ၢ်တိၢ်ပံၤန့ၣ် သၣ်ကလၢထီၣ်ဝဲက့ၤ မ့ၢ်တသၣ်ကလၢဘၣ် အတၢ်မၤန့ၣ်တဲဝဲ အဝဲသၣ်ကလၢထီၣ်ဝဲလီၤဒီး အတၢ်ဘၣ်ဒီးမ့ၣ်အူဒီးဆိထီၣ်ဒီး အီၣ်ဝဲဘဲတစဲးဖိ. တဘျီန့ၣ် မိၤဆိဖါဖုန့ၣ်တုၤလၢအီၣ်အီတၢ်ဝံၤန့ၣ် ဖါပျဲၢ်ဒံးဒီးဝဲထံဖဲန့ၣ်တပီၤ, ဒီးအဝဲဝံထီၣ်ဝဲကျိဖိဝၣ်ဖိန့ၣ်လဲၤဝဲဆူညါနၤလဲၤ လဲၤလဲၤလဲၤဝဲကွၢ်ကၠိဝဲလၢ တၢ်မဲာ်ညါန့ၣ် ပှၤအတၢ်န့ၣ်ဖျါထီၣ်ကဒီးကစၢၢ်လူၤဖးဒိၣ်တလူၤနၤ, ကစၢၢ်တလူၤန့ၣ်တဲတသ့လၢၤဘၣ်, သ့ၣ်ဒိၣ်ကျိၤသွါသ့ၣ်ထီဝဲတုၤလၢ တၢ်အၢၣ်ဖီခိၣ်န့ၣ် နပှၢ်တပှၢ်န့ၣ်လီၤမ့ၢ် ယကလဲၤန့ၣ်, တဘျီန့ၣ်မိၤဆိဖါဖုန့ၣ် ကဲဝဲပှၤကညီတဂၤလၢဟးချ့, ပှၤဟးချ့ယၤတချ့ယၤန့ၣ် တၢ်တဲဝဲတလီၤဆီဒီးတံၤမ့ၢ်အ့ပၢ်ဘၣ်နီၤ, ပှၤ လွဲၢ်တၢ်န့ၣ် ဖၠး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 န့ၣ် နကွၢ်ထွဲခံတဖျါလၢၤဘၣ်, ပှၤ ဖါပျဲၢ်န့ၣ်လွဲၢ်လံ, လွဲၢ်ထီၣ်ဃီၤဝဲတၢ်လူၢ်ခိၣ်န့ၣ် လွဲၢ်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 ထီၣ်ဝဲကစၢၢ်ဖဲန့ၣ် တမ့ၢ်လၢကစၢၢ်ဘံစ့ၢ်ဘၣ် ဒီးတုၤလၢထီၣ်ဝဲပာ်န့ၣ် လဲၤထီၣ်လၢကစၢၢ်လူၢ်ပျိၤခိၣ်န့ၣ် ဖါပျဲၢ်ဟးကွၢ်တၢ်ယၤခီယၤခီ, နဖဲလဲၣ်, တၢ်လီၢ်တၢ်ကျဲလၢအံၤတရၢဒုး ယတဟဲဘၣ်နီတဘျီဘၣ်နၤ, အဃိန့ၣ်ဒုး တမံၤဂ့ၤတမံၤဂ့ၤဒုး ဟဲဘၣ်တၢတၢတဘျီဒုး ကမၤညီလၢဝံဘျဲဝံယဲၢ်, အဝဲန့ၣ်ဆိကမိၣ်လၢသးပူၤညါန့ၣ် ပိာ်ဃီၤဝဲတၢ်လူၢ်ခိၣ်ဒီးပိာ်ပိာ်ဒီး အမဲာ်သးချံန့ၣ်လဲၤကျံးလီၤဘၣ်လၢတၢ်လူၢ်လၢလာ် လၢကစၢၢ်ခီၣ်ထံးန့ၣ် အတၢ်ခိၣ်ဖျါကၠိလၢပှၤတဝီဖိတဖျၢၣ်န့ၣ်, နဝဲထံၣ်ကၠိဝဲလၢ ပှၤဟံၣ်ခိၣ်န့ၣ် ကွၢ်ကၠိဝဲဖျါနၤဧၢ, မိၤဆိဖးဘုဆိကမိၣ်တၢ်လၢအသးပူၤ, ပှၤ ဖဲလဲၣ်, ဒီးတၢ်လီၢ်တၢ်ကျဲဝဲအံၤဒီး ကလဲၣ်, ပှၤတဝီအိၣ်လၢတဖျၢၣ် ပှၤဟံၣ်ခိၣ်အိၣ်မးလၢ န့ၣ်မ့ၣ်အူခုၣ်မးလၢလၢ, လၢလၢ, မ့ၢ်လဲၤတၢ်ဒ်ကဘၣ်ဒံးဖးယံာ်ဒံး, တမံၤဂ့ၤတမံၤဂ့ၤ, မနုၤမံၤလဲၣ်, ယကဟးဃုအီၣ်ဃာ်အီၤတၢ်မ့ၢ်ဝံၤမး, ယမ့ၢ်ဘၣ်လွဲၤဒီးလွဲၤဂ့ၤ. တဘျီန့ၣ် မိၤဆိဖးဘုန့ၣ် ဟးဆှၣ်တၢ်ယၤခီ, ယၤခီဖဲန့ၣ်တၢ်လူၤပျိၤခိၣ်တၢ်ပျီန့ၣ် ဟးဆှၣ်တၢ်ယၤခီ, ယၤခီဒီး နထံၣ်လၢမီပူၤတပူၤနၤ, အဝဲထံၣ်လၢမီပူၤတပူၤန့ၣ် ပှၤ ဖးပျဲၢ်ကွၢ်ဝဲန့ၣ်တဲတသ့လၢၤဘၣ်, ဘၣ်ဃးလၢတၢ်ဟိတၢ်ဃီထီၣ်တံၢ်ထီၣ်မံခီၣ်လီၤန့ၣ် အိၣ်ဒၣ်သီသီအိၣ်လီၢ်လီၢ်လံၤအိၣ်လီၢ်လံၤကဲသီသီကဲက့ၤလီၢ်လံၤန့ၣ် တၢ်တဲဝဲခံကထၢသၢကထၢနွံကထၢဃိးကထၢပြး, ဒၣ်ကျိၤန့ၣ် က့ၤလီၤလၢ ပှၤယဲၢ်အပူၤတကပၤန့ၣ် ဒီးတၢ်ပျိၤခိၣ်န့ၣ် တၢ်တဲဝဲ တမ့ၢ်ဒ်သိးလၢတဘိကျိတမ့ၢ်က့ၤဘၣ်, တၢ်ကဲဝဲဒ်သိးဒီးပှၢ်ဖးဒိၣ်ယါန့ၣ်တဘ့ၣ်က့ၤန့ၣ် မိၤဆိဖးဘုန့ၣ်ကွၢ်တၢ်ယၤခီ, ယၤခီအါ, ဘၣ်ဒီးမၢတၢ်တနံၤညါဒီး နကျ့ၣ်တဂ့ၤကျီတဂ့ၤ, ယကခီညီနၤဖဲထံၣ်, မိၤဆိဖးဒိၣ်ဖးဘုန့ၣ်လဲၤတ့ထီၣ်ဝဲဒၣ် အဝဲ ဒဲဖိကၠီတဖျၢၣ် လဲၤတ့ထီၣ်ဝဲဒဲဖိကၠီန့ၣ်လၢသ့ၣ်ခံန့ၣ် မၤဝဲကျီန့ၢ်ဝဲသ့ၣ်ဖဲန့ၣ်နွံဘိ, လဲၤတ့ထီၣ်ဝဲဒဲဖိကၠီဖးပျဲၢ်ခီတၢ်ဃဲ အဝဲခီခီဒီးတုၤလၢမုၢ်ဘၣ်လီၤ, တုၤလၢမုၢ်ဘၣ်လီၤဒီးကဘၣ်မၤအီၣ်တၢ်မၤအီတၢ်က့ၤလီၤ. အဝဲန့ၣ်မၤအီၣ်ဝဲမ့ၢ်တိၢ်ပံာ်, ဘှီဝဲဒီးသံး, အီဝဲဒီးထံ, ပှၤသံးနာ်က့န့ၣ် အီဝဲလၢတခွဲးဒီးခံခွဲးဒီးဝံၤလီၤ, ပှၤတဂၤန့ၣ်, ဒီးတုၤလၢအဝဲအီၣ်အီတၢ်ဟၢဖၢကးဝံၤန့ၣ် ထီၣ်ဝဲလၢသ့ၣ်ခံန့ၣ် အိၣ်ဝဲဃိကဒိ နတသီၣ်တသဲဘၣ်. ဒီးအဝဲန့ၣ်ခီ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 ဒီးန့ၣ် ပှၤမုၢ်ဘၣ်မုၢ်ဟါမုၢ်ခံလီၤန့ၣ်, တုၤလၢမုၢ်ခံလီၤန့ၣ်ဘျီပှၤ တၢ်ဖိလံၤဖိဃၢ်ဆၢဖိကီၢ်ဖိန့ၣ် တၢ်အိၣ်မးဘှ့ၣ်ယုၢ်ကျါ, ဖဲလဲၣ်နၤ, ပှၤတဘ့ၣ်ဒီးယဟဲမုၢ်ဆါကီးဒီးတၢ်, တၢ်ဖိလံၤဖိဃၢ်ကယူၤတရ့ကယူၤပှၤ တၢ်အုးတၢ်တြီၣ်ထိၣ်ခံထိၣ်ကီးဒီးကီးလီၤကဝဲၢ်ပျီၢ်ကဒီးဒီးဖဲလဲၣ်, တၢ်တကတီၢ်အံၤတၢ်အိၣ်မးဘှ့ၣ်ယုၢ်ကျါဒံးကလဲၣ်ခီလဲၣ်, နဝဲန့ၣ်ခီကနၤခီခီတၢ် တၢ်တဲဝဲတၢ်တနၤန့ၣ်ဒီးလါန့ၣ်ကပီၤလီၤကဒီးက့ၤ ဒီးတမ့ၢ်ကဒီးလါပှဲၤဘၣ်ဆၣ်သနာ်က့န့ၣ်, လါန့ၣ်ကပီၤလီၤ မီပူၤကွၢ်လီၤဖျါလီၤ. မိၤဆိဖးဘုကွၢ်တၢ်ယၤခီ, ယၤခီ, တနၤအံၤဒုး, မနုၤကဟဲလဲၣ်န့ၣ်, ခီခီတၢ်တုၤလၢဖးဖီမုၢ်, တၢ်တုၤလၢဖးဖီမုၢ်နကနၣ်နၤ, ပှၤ နၤလၢအယံၤန့ၣ် တၢ်ဟဲကနွံတၢ်သီၣ်နၤဧၢ, ဟဲကနွံတၢ်သီၣ်ဒ်သိးဒီးထီဘိန့ၣ် ဟဲညါမးဘူးထီၣ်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  ပှၤမိၤဆိဖးဘုကွၢ်ဝဲ တၢ်ထီမံၤ နထီမံၤနတၢ်အိၣ်ညါမးဒုတဆံတဆံဘျဲၣ်န့ၣ်, လၢအမဲာ်ညါန့ၣ်, ပှၤ ဟဲဝဲထဲန့ၣ်မိၢ်ပှၢ်ဖးပှၢ်တရၢန့ၣ်, အတၢ်ဟဲလီၤလီၢ်ဝဲဒၣ်မီပူၤတပူၤန့ၣ် တဲတသ့လၢၤဘၣ်. ကုၢ်ကၠီၤကုၢ်ကၠီၤဒီးကပံာ်ဟီၣ်ခိၣ်ဒီးထံဖိနိဖိန့ၣ် ပှၤထီၣ်တံၢ်ထီၣ်မံၤအဲၣ်ဝဲဂ့ၤကတၢၢ်နၤ, မိၤဆိဖးဘုန့ၣ်ကွၢ်တၢ်ယၤခီ, ယၤခီနၤ, တဘ့ၣ်အဖိနၤမဲာ်န့ၣ် လဲၤကျံးဘၣ်လၢတၢ်လီၢ်ခံနၤ အဝဲထံၣ်လၢထီမံၤဖးတံၢ်ဖဲန့ၣ်တဒုန့ၣ်, ထီမံၤဖးတံၢ်တဒုန့ၣ် ဆၢထၢၣ်လၢလၢခိၣ်န့ၣ်, ကွၢ်ဒံးဖိဖိလံနၤဧၢ, အမိၤဆိဖးဘုသ့ၣ်ညါဝဲနၤအါ မ့ၢ်ထီတဒုဒု, ကမ့ၢ်တၢ်ထီမံၤလၢဖးန့ၣ်လီၤ. အဃိဒု, ယကမၤတထံၣ် ထီမံၤတဒုဒုကဘၣ်မ့ၢ်ခိၣ်, ဝဲဖးပျဲၢ်ဂီၢ်လီၤဝဲကျိလံ, ဂီၢ်လီၤဝဲန့ၣ် ဆ့ၣ်လီၤဝဲကျိန့ၣ်လိၤလိၤ, ခဲန့ၣ်ထီမံၤဖးတံၢ်တဒုန့ၣ်, ဘျီဒီးဖးပျဲၢ်ဆ့ၣ်န့ၣ်လိၤလံဧါ, လိၤလံထံၣ်န့ၣ်, မိၤဆိဖးဘုခွဲးလီၤကျိသီၣ်ကျါ ဖဲလဲၣ်, ကျိတကျိးခးတပိာ်, ဖးပျဲၢ်ခွဲးလီၤဝဲကျါ, ကျါ, ခးဖဲန့ၣ်အိၣ်ခံထံၣ်သၢထံၣ် ပှၤကျိန့ၣ်တပိာ်ဘၣ်နၤဧၢ, အါ, ကျိတကျိးကျိမနုၤလဲၣ်, ဖးပျဲၢ်ဟဲဒီးမၤလီၤကဒီးဝဲမဲာ်ဖိလၢသီတဘ့ၣ်, အဝဲပၢလီၤဝဲမဲာ်ဖိလၢသီတဘ့ၣ်န့ၣ်, ဖးပျဲၢ်ခွဲးလီၤကဒီးကျါ, ကျါကျါနၤ ပှၤခးဝဲတထီၣ်ဝဲလၢဒုး နသ့ၣ်ညါဝဲလံ, ထီတဒုဒုဆိကမိၣ်ဒုတကမၣ်နီၤ, ကဲဘၣ်နၤထီမံၤဖးန့ၣ်လီၤ. တဘျီန့ၣ် လၢတၢ်ကစုဒုဖိအပူၤန့ၣ်, ဖးပျဲၢ်တကျိးလီၤက့ၤအကျိန့ၣ် ကျါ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 , တကျိးလီၤက့ၤဘၣ်ဃးဒ်သိးလၢ လိၣ်ချံသ့ၣ်ဘျါအ့ၣ်သ့ၣ်နၤ ဝဲတကျိးလီၤက့ၤဝဲန့ၣ်, တၢ်တကျိးလီၤက့ၤဝံၤနၤ ဝဲတံၤလီၤဝဲဒၣ်ဘျါအ့ၣ်လၢသီန့ၣ်, တံၤလီၤဝဲဘျါအ့ၣ်လၢသီန့ၣ် စုမုၢ်န့ၣ်လွံၢ်ဒူ တံၤလီၤစုမုၢ်လွံၢ်ဒူဒုး ဖးန့ၣ်လီၤ. တံၤလီၤစုမုၢ်လွံၢ်ဒူန့ၣ်, ပှဲၤထးန့ၣ် ကတံာ်တၢ်ဆီၣ်တံၤလီၤဝဲလၢမၤမးန့ၣ်, ဝံၤတဘျီန့ၣ်, ဖးပျဲၢ်ပာ်လီၤဝဲဒၣ် လိၣ်ချံပှၢ်သံတဖျၢၣ်, လိၣ်ချံတဖျၢၣ်န့ၣ် တမ့ၢ်ဒ်သိးဒီးလိၣ်ချံလၢမုၢ်ဆ့ၣ်မုၢ်ဂီၤဝဲခးအီၤတၢ်နီတမံၤအသိးဘၣ်. လိၣ်ချံတဖျၢၣ်န့ၣ် နတၢ်အိၣ်ဒၣ်သးသမူတဲဝဲဒၣ်, လိၣ်ချံတၢ်အူတၢ်ပီကါန့ၣ်သု နတဘျီန့ၣ်န့ၣ်, ဖးပျဲၢ်တံၤလီၤဝဲလိၣ်ချံတမၤစရံးဖိဘၣ်. တံၤလီၤဝဲဘျါအ့ၣ်လိၣ်ချံ, ဒီးတံၢ်လီၤကီဝဲဒီးသူၣ်ဘီဂဲၤတစဲးဖိတမှဲးဖိ လၢကဖီၣ်တံၢ်ဂၤလိာ်ချံဂီၢ်န့ၣ်, တံၢ်လၢဝံၤလံဧါ ဝံၤလံတထံၣ်န့ၣ်, ဖါပျဲၢ်ဂီၢ်လီၤကျိန့ၣ် ဆ့ၣ်ဝဲလိၤလိၤဒီးထီၣ်မံၤဖးတံၢ်တဒုန့ၣ်လဲၣ်, ဒီးအဝဲဒုး မ့မ့ၢ်လၢဂုၤဂၤကျါဒုးတမၤဘၣ်, ကမၤတၢ်ဖးတံၢ်တဒုလီၤ, ဆၢထၢၣ်လိၤလိၤခဲန့ၣ်လၢခိၣ်န့ၣ် ဖါပျဲၢ်ဆ့ၣ်လီၤဝဲန့ၣ် လိၤလံဧါ, လိၤလံထံၣ်န့ၣ်, ဖါပျဲၢ်ကိးကသါလၢဘၣ်ဘၣ်န့ၣ် ခွဲးလီၤထံၣ်န့ၣ် ကျိပအိၣ်ဒီးဖဲန့ၣ်ထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးထံၣ်ခီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်, တဘျီန့ၣ်တဲတသ့လၢၤဘၣ်, မ့ၢ်ဘၣ်ဃးလၢထီၣ်မံၤဖးတံၢ်တဒုန့ၣ် လီၤတကူၣ်ညါမးလၢဟီၣ်ခိၣ်ခိၣ်န့ၣ် ဘၣ်အိၣ်ဖဲန့ၣ် ပှၤကိးပသူငွဲၣ်လူၤဂဲၤပျုၢ်တထံၣ်န့ၣ်, မ့ၢ်ဘၣ်ဃးလၢအဒံၣ်အဖိအဖိအလံၤဖဲန့ၣ်တၢ်ခိၣ်တၢ်ဃၢၤန့ၣ် ပှဲၤတၢ်ထံၣ်န့ၣ်လီၤမၢ်လၢာ်စှၢၤ, တၢ်ထံၣ်န့ၣ်လီၤမၢ်လၢာ်ပျီ, ပှၤမ့မ့ၢ်လၢ မိၤဆိဖါဘုန့ၣ် တ့ၢ်လီၤကဒီးဝဲလိာ်ချံဘျါအ့ၣ်လၢအသီန့ၣ် ဃဲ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 ဝံၤန့ၣ် နၢ်ဆိကမိၣ်ဝဲဒုး ထီတဒုဒုး ကမၤဝဲတထံၣ်ဒံး, ဒီးဘၣ်ဒီးတၢ်န့ၣ် ဘၣ်ဒီးတၢ်တဟ့ၣ်ဒုးအီၤက့ၤဘၣ်သၢ, ပှၤထီၣ်မံၤဖးတံၢ်တဒုန့ၣ် ဂဲၤပျုၢ်ဂဲၤပျုၢ်ဒီး ပှၤလီၤဝဲလၢလၢ်တကပၤန့ၣ်, လီၤဝဲလၢလၢ်တကပၤန့ၣ် ဖါပျဲၢ်ကွၢ်ထွဲဝဲအခံတဖျါဒီး တဘျီန့ၣ်ထီၣ်ဒုန့ၣ် ကိးပသူလီၤပတီၢ်သီၣ်လီၤကဒၢကဒၢကဒၢဒီးလီၤမၢ်နီၤ, ဖဲ ဒီးမိၤဆိဖါဘုန့ၣ် ဆိကမိၣ်ဒၣ်လၢအသးပူၤ, ဖဲလဲၣ်, တၢ်လၢထီၣ်မံၤဖးတံၢ်တဒုဒုး ကခးအီၤန့ၣ် ဘၣ်ဒိလၢလၢကဒၢဒီး မ့ၢ်တဲလၢကျိချံ မ့ၢ်တဲလၢလိာ်ချံမုၢ်ဆ့ၣ်မုၢ်ဂီၤဒုး တတဲနီတမံၤဘၣ်. ဒီးအံၤဒီးလိာ်ချံအိၣ်ဒီးအသးသမူဒီး မ့ၢ်ကဘၣ်လူၤအီၤနၤ, အဝဲဆိကမိၣ်ဝဲလၢကလူၤထီၣ်ဝဲနၤ, ဒီးဒ်သိးလၢအကစၢ်န့ၣ်, ဒ်သိးလၢမိၤဆိတၢ်သိၣ်တၢ်သီန့ၣ် အဝဲသ့ၣ်ညါဝဲ နီၢ်ဟံးဃာ်ပၢၤဃာ်ဝဲ, တၢ်ကကွဲန့ၢ်လွဲန့ၢ်အီၤကန့ၣ် တၢ်မၤတန့ၢ်ဘၣ် အသးန့ၣ်လံဒီတန့ၢ်ဘၣ်. ဆိကမိၣ်ထီၣ်ဝဲ, ယသးအံၤန့ၣ် မ့ၢ်ဘၣ်သးလူၤနာ်က့န့ၣ် တဘၣ်တၢ်နီတမံၤဘၣ်, ယကလူၤလၢခဲဂီၤလီၤ. အဝဲဒုး မ့မ့ၢ်လၢတၢ်ဟ့ၣ်ဒုးအီၤယၤဒုး စံၣ်ယၤတပူၤဘၣ်, ထီတဒုန့ၣ်, တဘျီန့ၣ် ဝဲနၤဖါပျဲၢ်န့ၣ် ခီခီတၢ်န့ၣ် တၢ်ဒီဒီတနၤန့ၣ် ဆၣ်ဖိကီၢ်ဖိလၢအဂုၤအဂၤတၢ်ဟဲနီတမံၤလၢၤဘၣ်နၤ တုၤလၢမုၢ်ဝါထီၣ်န့ၣ် နတုၤလၢမုၢ်ဝါထီၣ်န့ၣ် အဝဲတအီၣ်မ့ၤအီထံအီၣ်တၢ်နီတမံၤ တအီၣ်လၢမ့ၢ်တိၢ်ပံၤပံၤဘၢလၢၤဘၣ်. ဖါပျဲၢ်စံၣ်လီၤန့ၣ် ပှၤဘိလီၤဖဲန့ၣ် တခွဲးဖိဒ်သိးလၢတၢ်ကကိၢ်သးအဂီၢ်န့ၣ်သု တၢ်မၤသးတၢ်စံၣ်ကၠီၣ်စံၣ်ကၠီၣ်ယါန့ၣ်, ဒီးကလံၤန့ၣ် အူပၠးကသုးကသုးဒီးချံချံချံဒီး ပကၠီထံလီၤပၠးန့ၣ် တၢ်ဂၢၢ်အဃိန့ၣ် ဖါပျဲၢ်ဘိလီၤဖဲန့ၣ် တခွဲးဖိ အီထီၣ်ဂံၢ်ထီၣ်ဘါဒီး အဖါပျဲၢ်လူၤပၠးဝဲထီၣ်တဒုန့ၣ်အကျိန့ၣ်, ပှၤကွၢ်ဝဲထီၣ်မံၤဖးတံၢ်တဒု, နကွၢ်ဒီးဂ့ၤတဲဝဲ, သွံၣ်န့ၣ်လီၤကပြုၢ်ပာ်, အဖါပျဲၢ်န့ၣ် လူၤဒီးလူၤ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  လူၤလီၤဝဲဖဲန့ၣ် အတၢ်လီၤတၢ်ဆၢလၢ်ဖဲန့ၣ်တတီၤဖိဒီး, ဒီးထီၣ်တဒုဒီး လဲၤက့ၤဖျီၣ်, အတၢ်လီၤမၢ်, ဒ်သိးလၢသွံၣ်လီၤကၠီသ့ၣ် သွံၣ်သွ့သ့ၣ်အတၢ်လီၤမၢ်လၢာ်ကၠီ တဘျီန့ၣ် ဖါပျဲၢ်ခိၣ်သးဃံန့ၣ် ကဖီထီၣ်ဖးဒိၣ်ကံ တၢ်တဲဝဲ, အတၢ်ဆိကမိၣ်ထီၣ်လံ, ဒီးထီၣ်တဒုဒု နတမ့ၢ်ထီၣ်မုၢ်ဆ့ၣ်မုၢ်ဂီၤဘၣ်န့ၣ်သ့ၣ်ညါလံ, ဒီးထီၣ်တဒုအံၤဒီး ခးလၢလၢကဒၢဒီး အဘၣ်ဒိကိးပသူလီၤပတီၢ်မၤတမီၢ်မီၢ်အံၤဒုး လီၤမၢ်သ့ဒံးကလဲၣ်နီၤ, အဝဲကွၢ်ဖဲန့ၣ်တၢ်ခိၣ်တၢ်ဃၢၤန့ၣ် တထံၣ်ဝဲခီလီၤဘၣ်အပှၤ နဘၣ်မၤကလဲၣ်နီၤ, တဘျီန့ၣ် ဖါပျဲၢ်ကွၢ်တၢ်ယၤခီ, ယၤခီ ယၤခီ, ယၤခီဟးဆှးတၢ်ဖဲတၢ်ခိၣ်တၢ်ဃၢၤဖဲန့ၣ်တဘံအဃိဒီး အဝဲဒုးတမ့ၢ်လၢတၢ်ဒုးအီၤယၤလၢၤဘၣ်, ဘၣ်ဒီးထံကစၢ်ကီၢ်ကစၢ်အံၤ တဒုးအီၤယၤဘၣ်, ဒုးတမံၤဂ့ၤတမံၤဂ့ၤဒုးဘၣ်ဒီးပှၢ်တဘ့ၣ်ဒုး ဒီးယဃုအီၣ်တၢ်တအါတတိတအါယၤဘၣ်, တမံၤဂ့ၤတမံၤဂ့ၤ, ဟးလၢခူပူၤပှၢ်ပူၤဒီး အိၣ်ဒီးကအီၣ်ဘၣ်တဘျီဘျီ, တအီၣ်ဘၣ်တဘျီဘျီ, ကအီၣ်ဘၣ်တဒီယုၢ်ဒုးတမ့ၢ်က့ၤဘၣ်, ဒီးတအီၣ်ဘၣ်တဒီယုၢ်ဒုးတမ့ၢ်က့ၤဘၣ်, ကအိၣ်ဒီးအီၣ်ဘၣ်တဘျီဘျီ တအီၣ်ဘၣ်တဘျီဘျီန့ၣ် အဝဲဟဲက့ၤထီၣ်လီၤ မၤအီၣ်မၤအီတၢ်တကဲးဖိတမှဲးဖိန့ၣ် ကွၢ်ကၠိလီၤတၢ်လၢ လၢခီန့ၣ် ကွၢ်လီၤတဝီဖိတဖျၢၣ်န့ၣ်, တမံၤဂ့ၤတမံၤဂ့ၤဒီး ယကလဲၤလီၤကွၢ်လၢတဝီတဖျၢၣ်န့ၣ်ပူၤဒံး, ယတလဲၤဘၣ်တဝီတဖျၢၣ်န့ၣ်နီတဘျီဒီး, အတၢ်တဲဝဲဘၣ်ဒီးကစၢ်န့ၣ် အဃုအီၣ်ဃာ်တၢ်လၢယတပၤန့ၣ် ကစၢၢ်တဖျၢၣ်န့ၣ် တဟဲဘၣ်နီတဘျီဘၣ်သ့နီၤ, တဘျီန့ၣ်အဝဲလဲၤ လဲၤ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 လီၤဒုး ပှၤကွၢ်ကၠိလီၤဝဲ တဝီတဖျၢၣ်တမ့ၢ်နဝီဖိမုၢ် နဟံၣ်ခိၣ်လၢဖျၢၣ် 10 ဘျဲၣ် ဘူးထီၣ်ဘး 20 ညါက့ၤဒီး, ကွၢ်န့ၣ်ပှၤဒူဖိတဝီဖိန့ၣ် ပှၤတဲတၢ်ပှၤစံၣ်ထီထီလီၤလီၤဒီး ဖိဒံဖိသၣ်ဒီးဆွံမီၤထီၣ်ကုန့ၣ်, တဘျီန့ၣ်အဝဲလဲၤလဲၤလဲၤတုၤလၢ တဝီခိၣ်ထီၣ်န့ၣ် တၢ်တဲဝဲဒ်သိးလၢပျၢၤလၢညါန့ၣ်န့ၣ်, ဒူသဝီန့ၣ်အိၣ်ဒီးအခိၣ်ထီၣ် ပှၤဟဲကျဲပှၤကဟဲလၢသဝီကပိာ်ကပၤတသ့ဘၣ်, သဝီဘၣ်တဖျၢၣ်ဖျၢၣ်န့ၣ် အဝဲသုသ့ၣ်န့ၣ် ဒူၣ်ဝဲယံၤလီၤ. ဒူၣ်ဝဲန့ၣ်ပာ်ဝဲဒၣ်တၢ်ဆၢ, ပှၤလၢလဲၤယီၢ်ကပၤဘၣ်ခါကပၤန့ၣ်န့ၣ် မ့မ့ၢ်ဒ်သိးသဝီလၢပှၤဆးလီၤအိၣ်ဒီးတၢ်အူတၢ်ပီ, ပှၤပၢလီၤပှၤကတီၤဃာ်ဝဲန့ၣ်, ပှၤလၢမၤကမၣ်တၢ်သိၣ်တၢ်သီကန့ၣ်တဂၤန့ၣ် အါလၢဘျးလီၤ. အဃိန့ၣ်ဒီးကဘၣ်ပိာ်လၢကျဲ, ကျဲအိၣ်န့ၣ် ကဘၣ်လဲၤလၢကျဲ သဝီဘၣ်တဖျၢၣ်ဖျၢၣ်မး. အဃိန့ၣ် အဝဲလဲၤဝဲလၢသဝီထီၣ်နါန့ၣ်, လဲၤဝဲလၢသဝီထီၣ်နါလီၤဒုး ပှၤတိၢ်ဝဲလၢပှၤဖါတံၢ်ဖဲန့ၣ်တဂၤဒီး, ဖါတံၢ်ဂၤဒီးထံၣ်ဒီး, ဟဲ ဖိဒိၣ်, ဘၣ်လီၤတံၢ်, အီ တၢ်တီ ဖိဒိၣ် နကဲမိၤဆိဧါ. ဒီးယကဲမိၤဆိလီၤမ့ၢ် တၢ်တီဖါတံၢ်, အီ နမ့ၢ်ကဲမိၤဆိလံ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  ဟဲလံတထံၣ်, ပှၤကိးဒၣ်အဝဲလဲၤဝဲန့ၣ်, အဝဲလဲၤလီၤဒ်န့ၣ် ပှၤဖါတံၢ်ဂၤန့ၣ်တၢ်တီ ဒီးဖိဒိၣ် ပှၤနၤအံၤ ဖါတံၢ်ကွၢ်နၤဖးန့ၢ်နၤ, နဟးတဂၤအံၤလီၤနီၤ, ဒီးနအိၣ်သဝီဖျဲၣ်, ယအိၣ်သဝီန့ၣ်လၢန့ၣ်လၢန့ၣ် ဒီးပှၤကိးမံၤကိးသၣ်နၤကလီၤ, ပှၤကိးမ့ၢ်ယၤမိၤဆိဖါဘုလၢမ့ၢ်, အီ နကဲမိၤဆိဧါ, အါ တၢ်တီတံၢ်, မ့ၢ်တဲလၢမိၤဆိဖးဒိၣ်ဒ်တမ့ၢ်က့ဘၣ် ကဲဒၣ်မိၤဆိလီၤ, ညါဒီးဘီဒ်က့လီၤ, အီ နကဲမိၤဆိ ဘၣ်ပိာ်, ကဲတၢ်တီဖိဒိၣ်, ဒီးနဟဲလီၤကျဲဖဲလဲၣ်ဖးလီၤ, ယဟဲလီၤလၢပှၢ်ကစၢၢ်လူၢ်ဖၢပျိခိၣ်တတီၤန့ၣ်မး, ဟါ ဒီးဖိဒိၣ်, နဟဲလၢပှၢ် လၢတၢ်လူၢ်ပျိခိၣ်တၢ်ပှၢ်တဘ့ၣ်န့ၣ် ပှၤတလဲၤဃုအီၣ်ဃာ်တၢ်နီတဘျီ နလဲၤအီၤ, ဒီးယလဲၤမ့ၢ် တၢ်တီဖါတံၢ်, ယဒူယသဝီဒီးကစၢၢ်လူၢ်ပျိခိၣ်န့ၣ် ယဘၣ်ဟဲအီၤတသီကျဲလီၤ, အီ ကကန့ၣ် ဘၣ်ပိာ်တၢ်တီဖိဒိၣ်, တမံၤဂ့ၤတမံၤဂ့ၤ, ဒီးဖါတံၢ်သဝီသးပှၢ်အံၤန့ၣ် အတၢ်လိၣ်ဘၣ်ပာ်လၢပှၤမိၤဆိဝဲ, အတၢ်လိၣ်ဘၣ်ပှၤမိၤဆိအံၤန့ၣ် တၢ်တီဖိဒိၣ် ပဒူပသဝီအံၤန့ၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ, ပဘၣ်ကွၢ်ဆၢၣ်မဲာ်ဒီးတၢ်ဒူတၢ်ကိၢ်, အဃိန့ၣ် ပဒူပသဝီဒ်မိၤဆိတအိၣ်ဘၣ်ဒ်တမ့ၢ်ဘၣ် မိၤဆိန့ၣ်အိၣ်, ဘၣ်ဆၣ်သနာ်က့န့ၣ် ပှၤမၤတဘူၣ်ပှၤမၤတန့ၢ်ဘၣ်, ထဲန့ၣ်ပှၤထံၣ်ဒီးန့ၣ် ပှၤဝံဃ့ၢ်ကလါဟးလၢာ်လီၤ, အဃိန့ၣ်ဒီးတမံၤဂ့ၤတမံၤဂ့ၤ, နလဲၤကွၢ်လၢပသဝီသးပှၢ်အိၣ်တဘျီဖိဝဲ, ဒီးလၢန့ၣ်ခီဒီးတၢ်အၢၣ်လီၤဝံၤန့ၣ် အဝဲလဲၤပျးဝဲဒၣ်ဖါတံၢ်ဂၤန့ၣ်ခံန့ၣ် လွဲ လွဲလွဲလွဲတုၤလီၤကိး ဒိးဖု, ဒိးဖုသဝီသးပှၢ်, မတၤဂၤဟးကိး, မတၤဂၤဟးဖျိးလၢဒီးခီၣ်ထံးဂၤလီၤ, အါ လၢအံၤနဒိးဖုလဲၣ်နၤ ဟဲကိးလၢနၤမိၤဆိဝဲ, ဟါ မိၤဆိ, မိၤဆိဝဲ, သဝီသးပှၢ်ဟဲယီၢ်ဖံဒါသီၣ်ညါ ဖြါဖြါဖြါ ဟဲကွၢ်လီၤဝဲအါ, အါ တၢ်ဒီးဒိးဖု, ယတဲနၤတၢ်မိၢ်ဂီၤကၢၢ် ယမၢနဃုမိၤဆိဒီးနလဲၤဃုမိၤဆိဂဲၤဖျဲၣ်, ဖိသၣ်လီၤမးဒီး, နတၢ်အံၤနဖိခွါဧါ, နမိၤဆိဂဲၤဖိသၣ်ဒီးတဲလိာ်ကွဲယၤတဂ့ၤအီၤ, နလဲၤဃုလၢနဒၢးန့ၣ်, အမၢနတၢ်မိၢ်ဂီၤဒီးပှၤလဲၤလီၤမၢ်ဖးယံာ်ဒီး, နလဲၤလီၤနခီၣ်တၢ်တဒၢတနဟဲက့ၤပာ်ဒီးလံတၢ်တီဖးဒိၣ်ဖု မ့မ့ၢ်လၢမိၤဆိဖးဘုကနၣ်ဒီးယၤခီယၤခီ အတၢ်တီဖါတံၢ်, တဲယၤကန့ၣ်တဂ့ၤ, နတဲယၤကန့ၣ်သ့ဝဲလဲၣ်, သဝီတဖျၢၣ်ယတဟဲဘၣ်နီတဘျီဒီး, ပှၤ, တဘျီန့ၣ်ဖးပျဲၢ်ကိးဒီးဝဲဒိးဖုန့ၣ်, ဝဲဒိးဖု, လ့လ့လ့ ဟဲထီၣ်လံထံ, ပှၤနၤတဂၤနတကျီနကျံ, ဒိးဖုဝဲန့ၣ်လဲၤထီၣ်ဒီး ပှၤဖးဘုန့ၣ် အဝဲတယာ်တၢ်ခိၣ်တၢ်ခံတဘၣ်ဒီး, အိၣ်ဝဲလၢတၢ်ပျီပူၤန့ၣ် ပှၤတကိးထီၣ် အဝဲလဲၤထီၣ်တုၤလီၤဒီး တၢ်သဝီသးပှၢ်တဲအီၤဒိးဖု, ပှၤတဂၤအံၤလဲၤဃုဖျဲၣ်, ပှၤ, နတနီၣ်ဘၣ်လၢၤအီၤ, ယတဲလီၤတၢ်လၢ တဘၣ်ဟးနာ်ကြီပာ်ခိၣ်ပာ်ဃၢၤတဂ့ၤန့ၣ်, မ့တမ့ၢ်ပှၤဒူဖိတဝီဖိဘၣ်န့ၣ် တလိၣ်ဘၣ်နာ်ကြီဘၣ်ဒီး နဟဲကွဲမတၤဂၤလဲၣ်. လၢန့ၣ်အခါဒိးဖုဒီးတၢ်တဲအီၤမိၤဆိဝဲဒိးဖု, နလိၣ်ဘၣ်မိၤဆိဒီး, အါ တၢ်တီဒိးဖု, လိၣ်ဘၣ်မိၤဆိဂ့ၤ ကဲကဲကဲ ကိးထီၣ်တထံၣ်မ့ၢ်န့ၣ် ကိးထီၣ်လီၤဒ်ဖးဘုန့ၣ်လဲၤထီၣ်ဒီးဖးဘုန့ၣ် လဲၤထီၣ်ဒ်ပှၤတၢ်ကးသံကွၢ်ဒီး, ဒီးဖးဘုတဲ, ဒီးဖါတံၢ်ဧၢ, ယအိၣ်မ့ၢ်သဝီလၢကစၢၢ်တဖျၢၣ်နၤချၢဃံ, အီ နအိၣ်သဝီဖျၢၣ်န့ၣ်ဧါ, မ့ၢ်ယၤဒီးတၢ်ဖိဒိၣ်, နသဝီသးပှၢ်မံၤယၤလီၤ, ဝဲဝဲကၠါကၠါကၠါ, တုၤလၢတဲလီၤသးမုၢ်နီၢ်ပှၤနၢ်သ့တဘျီန့ၣ်, သဝီသးပှၢ်တဲအီၤပှၤဖိဒိၣ် မ့ၢ်ကဲနဲဒၣ်အံၤ နတကဲတၢ်အၢတၢ်သီက့ၤဘၣ်မးနီၤ, အါ တၢ်တီဖါတံၢ်, ကဲတၢ်အၢတၢ်သီကလဲၣ်, ဒီးနဒူနသဝီဘၣ်လီၤ ဖါတံၢ်ကတဲဘၣ်နၤ, တဘျီန့ၣ် သဝီသးပှၢ်တၢ်တီပှၤတၢ်တီဖိဒိၣ်ဧၢ, ထီၣ်ဘးတဘျုးလါသီလံ ပှၤကညီဒုးသံတဂၤခံဂၤလံ, ပှၤဖိဒံဖိသၣ်ဝံဃ့ၢ်ကလါဟးခံဂၤသၢဂၤလံ, ပှၤက့ၤလၢလီၢ်တဘၣ်ဆၢတပူၤကဲမၤတသ့မၤတဘၣ်ဘၣ်ပသဝီအံၤန့ၣ်, မုၢ်နၤခီမုၢ်နၤခီအံၤန့ၣ်န့ၣ် အိၣ်ဒီး တၢ်မဲာ်သးချံဖးဒိၣ်န့ၣ် အိၣ်ဝဲလွံၢ်ဖျၢၣ်, တၢ်မဲာ်သးချံဖးဒိၣ်လွံၢ်ဖျၢၣ်န့ၣ် ပှၤဟးလၢပှၤဟံၣ်ဖီခိၣ်ဟံၣ်ဖီလာ် ဟးလၢပှၤဟံၣ်ခိၣ်ဟံၣ်ဃၢၤန့ၣ်, ပှၤမ့ၢ်ထံၣ်န့ၣ် ပှၤမ့ၢ်ကွၢ်ဘၣ်န့ၣ် အါလၢပှၤဝံဃ့ၢ်ကလါဟးလီၤ. မနုၤမ့ၢ်မနုၤမ့ၢ်ဒုးပတသ့ၣ်ညါက့ၤဘၣ်, ဟးအံၤတၢ်မဲာ်သးချံဖးဂီၤလွံၢ်ဖျၢၣ်န့ၣ်, မ့ၢ်ဒ်သိးလၢလါကပူၤလါကပီၤန့ၣ်တမၤဘၣ်, မၤဝဲလၢမုၢ်တဝါလါတဝါလၢမုၢ်ခံတၢ်နါန့ၣ်, တၢ်မဲာ်သးချံလွံၢ်ဖျၢၣ် ဖိဒိၣ် ပှၤ မိၤဆိဖါဘုကနၣ်ဒီး အါ တၢ်တဲအီၤဖါတံၢ် တၢ်လၢတၢ်မဲာ်သးချံလွံၢ်ဖျၢၣ် ကနၢ်ဟူဘၣ်နီတဘျီ ကဲ, ဒီးတမံၤဂ့ၤတမံၤဂ့ၤ, ကကခိးစၢ်ကွၢ်ထံမး, မ့ၢ်နဆိကမိၣ်ဆိကမးယါလီၤ တၢ်တဲအီၤဖါတံၢ်, အါ တၢ်တဲအီၤဖိဒိၣ်, နမ့ၢ်ခိးဒုးနမၤစၢၤဖါတံၢ်မ့ၢ်န့ၢ်ဒုးပြး တၢ်တဲအီၤ တဘျီန့ၣ် မ့မ့ၢ်လၢဖါတံၢ်အန့ၣ် အဝဲက့ၤဝဲလၢဟံၣ်အဃီန့ၣ် မိၤဆိဖါဘုန့ၣ် အဝဲအိၣ်ဒီးဝီသးပှၢ်န့ၣ် လဲၤဘျးလီၤဝဲအကျိလၢပှၤဒၢးကပၤန့ၣ်, ဘျးဝဲမၤဝဲပတီၢ်ထီမး, ဝံၤတဘျီန့ၣ် တဝီသးပှၢ်န့ၣ် ပှၤတၢ်ဖီကဲၤသံအီၤစၢၤဆၢဖးကီၢ်ကိးဖဲန့ၣ်တဘ့ၣ်န့ၣ်, အတၢ်မၤအီၣ်မၤအီစၢၤတၢ်ဝံၤန့ၣ် ကနၣ်မုာ်ဘၣ်လီၤအီၤ, သကိးမ့ၢ်န့ၣ် တဝီသးပှၢ်ဟံၣ်ဖိဃီဖိန့ၣ် နအီၣ် အီၣ်တုၤလၢအီၣ်မ့ၤဝံၤန့ၣ်, တၢ်တုၤလၢအီၣ်မ့ၤဝံၤလီၤဒီး ပှၤမိၤဆိဖါဘုန့ၣ် တၢ်ဘိလီၤဝဲဒီးသံးဖဲန့ၣ်တခွဲးခံခွဲးအီကိၢ်လီၤသး ပှၤဘိသံးဒီးတဝီသးပှၢ်မုၢ်ယဲ တဝီသးပှၢ်န့ၣ် ဘိသံးမုၢ်ယဲနၤဧၢ, ပှၤဘိသံးဖဲန့ၣ်ဝံၤန့ၣ် တုၤလၢသွံၣ်ကိၢ်ထီၣ်ကိၢ်လူတဘျီန့ၣ် ပတုာ်လီၤ, သုသ့ၣ်န့ၣ်ခိးကွၢ်နၤ ခိး ခိးလဲၤဆ့ၣ်နီၤလၢဃီတူၢ်နၤန့ၣ်, လဲၤခိးခိးတၢ်ဘှဲဘှဲ, မ့မ့ၢ်လၢမိၤဆိဖါဘုန့ၣ် ကပၤန့ၣ်ထၢၣ်ဖျၢၣ်စုဒ့န့ၣ်ကျိန့ၣ်ခိး, ခိးခိးနၤန့ၣ် ပှၤတဒၢ န့ၣ်ပှၤမ့ၣ်အူလီၤပံာ်စှၤလီၤတဆူ, တဒၢဒီးပှၤမ့ၣ်အူလီၤပံာ်စှၤလီၤတဆူ ပှၤမံန့ၣ်န့ၣ်, ပှၤဟံၣ်ပူၤန့ၣ် တၢ်တဲဝဲနီၤ တမၤကပီၤမ့ၣ်အူဘၣ် ဘၣ်တဖျၢၣ်ဖျၢၣ်န့ၣ် မၤကပီၤဝဲလၢဒၢးမဲာ်ညါ, ဒၢးကပိာ်ကပၤလီၤ. မ့မ့ၢ်လၢကိးပူၤန့ၣ် တမၤကပီၤဝဲဘၣ်, တဲဝဲလၢတၢ်ကပီၤမံတန့ၢ်ဘၣ်. အဃိန့ၣ်ဒီး ဒ်သိးလၢပှၤအိၣ်လၢန့ၣ် မုၢ်နၤခီလၢပှၤပ့းမံလိန့ၣ်, မုၢ်နၤခီနမံနအိးဒီးမံလိအစ့ၣ်တပ့ၤဘၣ်. အဃိန့ၣ် တၢ်တဲဝဲဒၢးဘၣ်တဖျၢၣ်ဖျၢၣ်န့ၣ် ပ့းသံက့ၤဝဲမ့ၣ်အူ, မၤလီၤပံာ်က့ၤဝဲဆိခံဒီး မၤကပီၤဝဲလၢဒၢးခိၣ်ဒၢးဃၢၤလီၤ. တဘျီန့ၣ် အသုသ့ၣ်ခီခီတၢ်ကဘၣ်လၢ ဖးဖီမုၢ်တကွၢ်လီၤလီၤဒုး ဒီးမိၤဆိဖါဘုန့ၣ် အဝဲတဲဒၢးဖဲလဲၣ်ဖါတံၢ်, နတဲမ့ၢ်တၢ်မဲာ်သးချံလွံၢ်ဖျၢၣ်လွံၢ်ဖျၢၣ် ကဘၣ်ထံၣ်မ့ၢ်တၢ်မဲာ်သးချံနီတဖျၢၣ်လဲၣ်. အါ တၢ်တဲဖိဒိၣ်, ပှၤသးပှၢ်တဲဝဲကိးထံဒုအီၣ်ဘၣ်ထံ ဟံးထွံၣ်မ့ၢ်တၢ်ထၢအီၣ်ဘၣ်တၢ်ဃံန့ၣ် ခိးဘှီဘှီ ခိးဘှီဘှီ, ဝဲတဝီသးပှၢ်န့ၣ် ဖးပျဲၢ်ခိးတၢ်မံစူၣ်မံခ့အံၤလီၤနၤဧၢ, ကဒူးကဒ့ၣ်ဒီးတၢ်တဂၤန့ၣ် တၢ်မဲာ်သးချံလွံၢ်ဖျၢၣ်ဒီး ဟဲကွၢ်ဃဲဃဲဒ်အံၤ, ဖးပျဲၢ်ခိး ခိးတၢ်တဘ့ၣ်အဖိန့ၣ် နကလံၤန့ၣ်ဟဲအူထီၣ်ဝဲဝူ ဝူ လၢကလံၤဟဲအူထီၣ်န့ၣ် ပှၤ မိၤဆိဖါဘုန့ၣ် ထိၣ်ကံၢ်ထီၣ်ညါမးရၤရၤန့ၣ် သ့ၣ်ညါဝဲလံ. နဝဲဒုးတၢ်ဒူတၢ်ကိၢ်ကၠိန့ၣ် ကဲတၢ်ဒီးဖါတံၢ်ဧၢ, တမံၤတမံၤဂ့ၤဒ်အံၤ, ဘၣ်ဒီးယကဘၣ်မၤမူနီၢ်တစဲးဖိဝဲန့ၣ် တၢ်ဒူတၢ်ကိၢ်ဟဲလံ နတဲန့ၣ်, ပှၤဖါတံၢ်တဝီသးပှၢ်ဆ့ၣ်နီၤရီၣ်, ပှၤဖးပျဲၢ်ကွၢ် တၢ်တဘ့ၣ်အဖိန့ၣ်လၢ အယံၤန့ၣ် တၢ်မဲာ်သးချံလွံၢ်ဖျၢၣ်န့ၣ် ဟဲလီၤဝဲလၢ မုၢ်နုာ်တကပၤန့ၣ်, နီၢ်ဟဲဝဲလၢလ့ဖးဒိၣ်တကပၤန့ၣ် ဟဲလံ. တၢ်မဲာ်သးချံလွံၢ်ဖျၢၣ်န့ၣ် ဟဲကပီၤမး ဖျါဆံး ဖျါဆံး, မိၤဆိဖါဘုကွၢ်ဃီဝဲဖျါလံလံဖျါကၠီကၠီန့ၣ် ပှၤမတၤဒုးလဲၣ်နၤဆၢထၢၣ်လၢတဒီကၠိန့ၣ်, အတၢ်ထီအတထီန့ၣ် တၢ်မဲာ်သးချံလွံၢ်ဖျၢၣ်န့ၣ် ကွၢ်တၢ်လၢတဒီကၠိန့ၣ် နဖျါလံလံဖျါကၠီကၠီန့ၣ်, မဲာ်သးချံန့ၣ်ဒိၣ်ဧါတဒိၣ်ဧါန့ၣ်, တၢ်တဲဝဲဒၣ်နဲသိးညါမး မီကဲသၣ်တပဲာ်တပဲာ်န့ၣ်, မီကဲသၣ်ဒီဖျၢၣ်ဒီဖျၢၣ်န့ၣ် ပှၤ တၢ်ကဒိၣ်ဒုကဒိၣ်န့ၣ် မီကဲသၣ်တစဲးဖိ, အတၢ်ဟဲညါမးဘူးထီၣ်ဘူးထီၣ် ပှၤအတၢ်န့ၣ်ကွၢ်တၢ်လၢပှၤဟံၣ်ဖီခိၣ်ဟံၣ်ဖီလာ်, မိၤဆိဖါဘုန့ၣ် တမၤဟံၣ်မၤနီၢ်သးဘၣ်, ဖးပျဲၢ်တကျီလီၤက့ၤလိာ်ချံန့ၣ် ကျါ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  ဘျါအံၤန့ၣ် ကျါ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  တကျီလီၤက့ၤလိာ်ချံပူၤန့ၣ် အဝဲတၢ်အံၤလီၤကဒီးဘျါအံၤလၢအသီနၤ, ဖဲန့ၣ်တံၢ်လီၤဘျါအံၤခါန့ၣ် တချုးလၢတံၢ်လၢၤဘၣ်န့ၣ်, ထုကဖၣ်သးကမဲအရူၢ်ဒီးတၢ်အူတၢ်ပီန့ၣ် နံၤနူၤ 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 နံၤနူၤန့ၣ် တုၤလၢရူၢ်ဒီးတၢ်အူတၢ်ပီဝံၤန့ၣ်, နတၢ်အံၤလီၤကဒီး အဝဲလိာ်ချံန့ၣ်, တၢ်အံၤလီၤလိာ်ချံန့ၣ် ပှၤအဝဲဒီးထူမုၢ်ထူပဲာ်ဝဲဒီးအူသူၣ်အူဖး ပှၤမၤလီၤဝဲလၢကနၤက့ၤလီၤ. တုၤလၢမၤဝဲဝံၤတဘျီန့ၣ်, ဖးပျဲၢ်ဂီၢ်ကျိလံ. ဒီးတဝီသးပှၢ်တဲအီၤ ဒီးဖိဒိၣ်, နကခးန့ၣ်မ့ၢ်ဒီးလွံၢ်ဖျၢၣ်ညါန့ၣ် နတၢ်န့ၣ် နခးကဘၣ်က့ၤအီၤ, မ့ၢ်ဘၣ်ဒုးကဘၣ်တဖျၢၣ်လၢသု. တၢ်တဲအီၤ မိၤဆိဖါဘုဒီးတၢ်အဖါတံၢ်, တၢ်ဝဲလၢဒုးဟဲတမ့ၢ်လၢဖျၢၣ်, နကွၢ်မ့ၢ်ထံသု, တၢ်ဖးလါလံလံဖျါကၠီကၠီအမ့ၢ်န့ၣ် ကဘၣ်မ့ၢ်တၢ်ဖးဒိၣ်, ကဲ, ကကဘှီတထံၣ်. တဘျီန့ၣ် မိၤဆိဖါဘုန့ၣ် ဂီၢ်ထီၣ်ဝဲကျိလၢတဒီကၠိန့ၣ်, လိၤလိၤဒီးတၢ်မဲာ်သးချံခံဖျၢၣ်န့ၣ် ကဆူးဒီးကဆူးန့ၣ် မ့ၢ်မဒုးမဲာ်ချံ မဒုးမဲာ်ချံသ့ၣ်ညါဘၣ်နၤ. မိၤဆိဖါဘုဆ့ၣ်ဝဲန့ၣ် လိၤလံဧါ လိၤလံထံၣ်န့ၣ်, တဘူးတယံၤန့ၣ် ဖးပျဲၢ်ခိးဝဲလီၤထံၣ်န့ၣ် ကျိပအိၣ်ဒီးဖဲန့ၣ်ထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးဖဲန့ၣ်ထံၣ်ဃီန့ၣ်, ဘျါအ့ၣ်န့ၣ်ခုးလံလူဝါကလၢ်ပာ် တဘျီန့ၣ် ပှဲၤတၢ်ကလုၢ်ကိးပသူပှၢ်သံဝဲလၢသဝီပူၤန့ၣ်, ကိးပသူလီၤကလၢာ်ဝဲန့ၣ် ပှဲၤ တဲတသ့လၢၤဘၣ်. မ့ၢ်ပှၤကူမ့ၢ်ပှၤကညီ မ့ၢ်ပှၤဖိဒံဖိသၣ်သူၣ်က့သးပှၢ်သ့ၣ်ညါဘၣ်နၤ ပှၤဂၢၢ်ထၢၣ်မၤကိးဂၤဒဲး ပရၣ်ပှၤဖုသံပျီၢ်ဂီၤဝံဃ့ၢ်ကလါဟးအိၣ်မးတနီၤက့န့ၣ် အိၣ်ပှၤဖိဒံဖိသၣ်န့ၣ် ပှၤတဲတသ့လၢၤဘၣ်. အမိၢ်အပၢ်န့ၣ် အတၢ်ပာ်ကးဘၢက့ၤဝဲအကိာ်ပူၤန့ၣ် မ့မ့ၢ်လၢပိာ်တ့ၢ်ပိာ်ခွါတရၢန့ၣ် ပှ့ၤထးအုးထီၣ်ကျိဖိဝၣ်ဖိန့ၣ် ထးအုးဒီးဃဲၤဖိကွၢ်ဖိန့ၣ် နကျိသီၣ်ဒီးတၢ်ကလုၢ်သီၣ်မနုၤလဲၣ်. ပှၤ တဘျီန့ၣ် မ့မ့ၢ်လၢမိၤဆိဖါဘုန့ၣ် ပှၤဖးပျဲၢ် တၢ်ဆဲးထီၣ်ကဒီးကျိနၤ လၢဆဲးထီၣ်ကျိန့ၣ် မၤသးတၢ်ဟဲစံၣ်ဝဲလၢအမဲာ်ညါန့ၣ် ဟဲစံၣ်ညါမးထးအုး ထးအုးထုးန့ၣ် ပှၤတၢ်မိၢ်ပှၢ်ဒိၣ်နီၢ်ထီဒီးစံၣ်ချ့ နမိၤဆိဖါဘုန့ၣ်န့ၣ် ဆဲးထီၣ်ဝဲအကျိတချုးဒီး ဆဲးထီၣ်ဝဲအကျိတချုးဘၣ်လီၤဒုး ပှၤ တၢ်ဟဲစံၣ်ဝဲလၢအမဲာ်ညါန့ၣ် တၢ်သူသူဖးဒိၣ်ဝဲတဒုန့ၣ် နဆိခံဒုလၢကဖျါဘၣ်ဝဲန့ၣ် မ့ၢ်မနုၤမတၤဒုးသ့ၣ်ညါဘၣ်နၤ တမ့ၢ်မုၢ်ဆါခီဘၣ်န့ၣ် အတၢ်ပှီၤညါမးမိၤဆိဖါဘုန့ၣ် ဝဲတၢ်မ့ၢ်သးလၢနဂၤဘၣ်လၢဒိၣ်ထီၣ်သီဒီး နဒီးကွဲးဂ့ၤန့ၣ် တဘျီအံၤဂီၢ်ဝဲသးလၢဘၣ်ခီတကပၤန့ၣ် ပှၤတၢ်ပှီၤတဘၣ်နၤ ဘၣ်မၤဃီဖဲန့ၣ် အတၢ်ကၢ်ပရၣ် ပှၤတၢ်ဟဲဂီၢ်လီၤကဝဲခိၣ်သးခံန့ၣ် ဘၣ်ဒီးလၢလံလၢကျိာ်ဒုး ကအီၣ်သမူဒံးဝဲမိၤဆိဖါဘုယၤသၢ မိၤဆိဖါဘုတၢ်ဃုထၢကျဲဒီးအိၣ်ဖးပျဲၢ်ထးအုးထီၣ်ဒီလၢကပၤန့ၣ် ဒီတဘ့ၣ်ခီဒီးကဲဝဲဒီမုၢ်ဆ့ၣ်မုၢ်ဂီၤလီၤ. ဒီတဘ့ၣ်န့ၣ် အကနၣ်ထီတၢ်တဲဝဲ အကနၣ်န့ၣ်ကဘၣ်ခံထါညါ ဖါဘုထးအုးထီၣ်တၢ်လၢပဟဲဂီၢ်လီၤကခိၣ်သးခံဒီးမ့ၣ်အူပံာ်ဖးဆါပံာ်န့ၣ် တထံၣ်တၢ်သ့တၢ်န့ၣ် ဖးပျဲၢ်ဂီၢ်ထီၣ်မးမဲာ်သးချံကပီၤကီၢ်န့ၣ် ကၠိကၠိန့ၣ် တၢ်ဖးသူတၢ်တဒုန့ၣ် ပကိးပသူညါမး ကိးပသူလၢကဒၢဝဲတထံၣ်န့ၣ် ဃၣ်က့ၤလီၢ်ခံက့ၤစံၣ်ညါမးတၢ် တၢ်တၢ်တၢ် လၢလ့ဖးဒိၣ်တကပၤ ခံကဒၢလီၤမၤပၢၢ် ပှၤ နမိၤဆိဖါဘုကသါညါ ဖါတံၢ် တၢ်ဘူၣ်ဂ့ၤ တၢ်ဘူၣ်ဂ့ၤ ကလါဧၢ, မၤတကဲတၢ်တဒုအီၣ်ယၤကချုးန့ၣ် မဒုမံၤလဲၣ်. ပှၤဒူဖိတဝီဖိပှၤသီၣ်ဘူၣ်လိာ် တုၤလၢမုၢ်ဝါန့ၣ် ပှၤတဝီဖိဟဲဒီဖှဲးန့ၣ် တၢ်တဲအီၤဒီးတဝီသးပှၢ် ဝဲ တၢ်ကိးပသူလီၤပတီၢ်ဒီးကျိတပိာ်ပှၤပိာ်ဒီး မဒုကဲထီၣ်သးမနုၤလဲၣ်. မိၤဆိဖါဘုန့ၣ်ကၠိလၢန့ၣ် တၢ်မံလီၤဖဲန့ၣ်ကျဲခၢၣ်သးဖဲန့ၣ် သိယၢၤတဒုန့ၣ် ပှၤဖိဒံဖိသၣ်မုၢ်လံၤမုၢ်ပှၢ်သ့ၣ်ညါဘၣ် ပှၤလဲၤကွၢ်ဒီဖှဲးန့ၣ် ပှၤလဲၤကွၢ်ဝဲ ပှၤထံၣ်တုၤပသံဝဲတၢ်ထီခီၣ်တဒုန့ၣ် တၢ်တဒုန့ၣ်ခီၣ်ဒ့တဖုဘၣ် ခီၣ်ဒ့ဖးထီပျီ, စုဒ့ဖးထီပျီ, ခီၣ်ဒ့ဖးထီပျီ, အစုန့ၣ် တၢ်တဲဝဲတကပီၤတကပီၤန့ၣ် ဘူးအိၣ်ညါမး လွံၢ်ပျၢ်ယဲၢ်ပျၢ်အီၤနၤဧၢ, စုဒ့ကပီၤန့ၣ်ဖးထီပျီ, ဒီးအဆူၣ်တဘိတဘိန့ၣ် တၢ်တဲဝဲအဘၣ်ညါမးခံထါသၢထါန့ၣ်, သူဒီဒီတဒု, ပှၤဒီးမဲာ်သးချံန့ၣ်အိၣ်ညါမးဂီၤအု လၢဒီးဟၢဖၢန့ၣ်ဃဲၤပဲ ပှၤသုသ့ၣ်န့ၣ်ထံၣ်ဘၣ်ဝဲနီတဘျီဘၣ်နၤဒီး မဒုမံၤလဲၣ်, ပှၤဒူဖိတဝီဖိပှၤသံကွၢ်လီၤဝဲသးန့ၣ်, မ့ၢ်လၢမိၤဆိဖါဘုဃီဒုး ပှၤဖးပျဲၢ်ကနၣ်ဝဲဒုး တၢ်တမံၤဝဲဒုး ကဘၣ်မ့ၢ်ဒၣ်တၢ်ဝံတၢ်နါလၢကစၢ်လ့ကစၢ်, တဘျီန့ၣ် ပှၤမုၢ်ဂၤသ့ၣ်ဖါတံၢ်သ့ၣ်, ကဲ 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 ယကတဲန့ၢ်နသုတထံၣ်, တၢ်မံၤဝဲအံၤန့ၣ် အကဲဝဲဒၣ်တၢ်ဝံတၢ်နါ ကဲဝဲဒၣ်လၢၢ်ကစူၤလၢၢ်ကစၢ်လၢၢ်ဃူလၢၢ်ဃာ်, တၢ်ဝံတၢ်နါတၢ်အၢတၢ်သီတစိၤက့ၤလီၤ. အဃိန့ၣ် ဒီးသုဒုးအိၣ်တ့ၢ်တဒုဒံး, အိၣ်တ့ၢ်ဒံးတဒုဒီး ကဆါယၤမဲာ်သးချံဒုးဘျီၣ်လံ, မ့ၢ်ပှဲၤကပၤပှဲၤကပၤသ့ၣ်ညါဘၣ်နၤ ယၤညီမနၤက့ၤ, အဃိန့ၣ်ဒီး တမံၤဂ့ၤတမံၤဂ့ၤ, န့ၣ်သုကဘၣ်အိၣ်ပလီၢ်ပဒီသုသး တဲဆှါဝဲပှၤတဝီဖိဃဲးဃဲးန့ၣ် ပှၤနကနၣ်န့ၣ် ကွဲလီၤဝဲသးဒီးပိာ်တ့ၢ်ပိာ်ခွါန့ၣ် ပာ်လဲၤဝဲလၢလၢၢ်ဖးဒိၣ်လ့ဖးဒိၣ်ကျါန့ၣ်, နပာ်လဲၤဝဲတၢ် တၢ်တဲဝဲတဝီခံလီၤဖဲန့ၣ်တကွဲးန့ၣ်, လၢၢ်ဒိၣ်လ့သဝါကန့ၣ်ဒီးအပူၤန့ၣ်ဆူအါဒီးပှၤလဲၤဝဲတဘူးက့ၤမးနၤ, မ့မ့ၢ်လၢမိၤဆိဖါဘုန့ၣ် ဖးပျဲၢ်ကွၢ်ဒီးယၤခီ, ယၤခီပှၤ လွဲၤဒုးလွဲၤတဘူးက့ၤဘၣ်နၤဧၢ, နအိၣ်ဒီးတၢ်အူတၢ်ပီသ့ၣ်ဂ့ၤ တၢ်တဲဝဲကဆီဒူအကွါအိၣ်, အဃိန့ၣ် အကစၢ်နာ်က့ပလီၢ်သးအံၤလီၤ, မၤဘူးတဘူးဘၣ်. ဒီးဟးဆှၣ်ဝဲတဝီဒ်န့ၣ် ဖဲန့ၣ်လၢၢ်ခိၣ်လ့ကျါန့ၣ် ဆှၣ်ဝဲတၢ်ဒီဒီတနံၤမုၢ်ဘၣ်န့ၣ်, တထံၣ်ဝဲမိၢ်လံၤမိၢ်ပှၢ်နီတမံၤဘၣ်. မၤတသ့တဘၣ်တဘျီနၤသုသ့ၣ်န့ၣ် ဟဲက့ၤန့ၣ် ဟဲက့ၤ, ဟဲက့ၤ ဟဲက့ၤ မ့ၢ်တဲလၢဖုၣ်န့ၣ် ပှၤဟဲက့ၤဝဲတုၤ, ပှၤတုၤလၢဟဲက့ၤဝဲတုၤတဘျီဒ်န့ၣ်, ပှၤသဝီသးပှၢ်န့ၣ် ကိးဖှိၣ်ကဒီးဒံၣ်ဖိဖိလံန့ၣ်, ကဲဒံၣ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, နဘၣ်ဒီးတၢ်တနၤညါဒုး, ဘၣ်ပကထံၣ်ဘၣ်တၢ်ဆံၣ်တၢ်ခါတကဲးဖိနီၤ. အဃိန့ၣ်ဒီး အိၣ်ပလီၢ်ပဒီသုသးမ့ၢ်မူနီၢ်နီၤ, ပြံမဲာ်မ့ၢ်မူနီၢ် တဘၣ်မံနီတဂၤတဂ့ၤ, ကတီၤပာ်သုကျဲတၢ်နါမ့ၢ်ဂ့ၤ, ကတီၤပာ်သုတၢ်စုကဝဲၤမ့ၢ်ဂ့ၤ တဘျီန့ၣ် ဘၣ်ဃးလၢပိာ်တ့ၢ်ပိာ်ခွါန့ၣ် ဒၢးကပၤန့ၣ် ပှၤတၢ်တဲဝဲပှၤလၢပျၢၤလၢညါ ဘီအိၣ်, ဘီန့ၣ်အါ, ထးဒီးဝဲလၢဃဲကၠူနါ လၢဃဲတီၢ်နါန့ၣ်, ပှၤကျဲတိၢ်နါန့ၣ် အဝဲဘီဆဲးခူၣ်ထီၣ်ဝဲဘီဖဲန့ၣ် အိၣ်မးသၢဘ့ၣ်လွံၢ်ဘ့ၣ်န့ၣ်, ပှၤလဲၤကလီကလး ပှၤလဲၤဘူးဘၣ်နၤ, ပှၤလဲၤဒ်ဘၣ်ဘၣ်ဖှီၣ်သံ တၢ်တဲဝဲ, ဂီၢ်ထီၣ်ဝဲလၢတဒီကၠိန့ၣ် တဘျီန့ၣ်, မ့မ့ၢ်လၢ မိၤဆိဖါဘုန့ၣ်, ဖးပျဲၢ်တ့လီၤကဒီးလိာ်ချံပှၢ်သံလၢကၠါနါဖဲန့ၣ်တဖျၢၣ်န့ၣ်, ခီ, ခီ, ခီခီလီၤဒ်န့ၣ်, တၢ်ဒ်သိးလၢအီၣ်မ့ၤအီထံသ့ၣ်ဒ်ပတတဲလၢညီဘၣ်, ပှၤတၢ်အီၣ်မ့ၤအီထံဝံၤဒီးခီဝဲဒၣ်တၢ်ခီဟါမုၢ်န့ၣ် မုၢ်ဟါန့ၣ်ခီ ဖဲန့ၣ်တၢ်ခိၣ်တၢ်ဃၢၤဟံၣ်လ့ၤပူၤဃီလ့ၤပူၤန့ၣ် ထွံၣ်တမီၤထီၣ်တကၢဘၣ် တၢ်ဖိလံၤဖိဃၢ်တၢ်အိၣ်မၤဘှ့ၣ်ယုၢ်ကျါန့ၣ် သုသ့ၣ်န့ၣ်ခီခီတုၤလၢမုၢ်ဟါန့ၣ်, တုၤလၢမုၢ်ဟါတုၤတဘျီန့ၣ် တဲတသ့လၢၤဘၣ်. တဝီဃၢၤလၢခံလီၤတကပၤန့ၣ်, ပှၤတၢ်ကိးပသူသညါ အိၣ်ဝဲတၢ်ကိးပသူလီၤပာ်တီၤန့ၣ်, မ့မ့ၢ်လၢဖိဒံဖိသၣ်တရၢန့ၣ် နမိၢ်ပၢ်န့ၣ်, ပှၤဘၣ်ဆွံတံၢ်ဝဲအနၢ်ပူၤလၢဘဲ, မ့ၢ်တဆွံတံၢ်ဝဲဘၣ်ဒီး ပှၤနၢ်ဟူတၢ်မံဝဲဒီး ပှၤနၢ်ကလ့ၢ်သဲးဖးကၠီလီၤ. ပှၤဆွံတံၢ်နၢ်ပူၤလၢဘဲ, တဲဝဲဒၣ်န့ၣ်, ပှၤမိၤဆိဖါဘုဒုကနၣ်ဒၣ်, မ့ၢ်တၢ်တဒုဒုဘၣ်ဒီး, ပှၤကဘၣ်ဟဲ တၢ်တနၤညါ မ့ၢ်တဟဲဘၣ်ဒီး ကိးတမီၤမီၤတသ့ဘၣ် ကဘၣ်ဟဲ, ဒီးတၢ်တဲဝဲလၢအရံးမ့ၢ်ဆါဒုန့ၣ်ဒုး, ဒီးပှၤဒူဖိတဝီဖိန့ၣ် ဃူလိာ်သးဒီဖှဲးန့ၣ် ပှၤကအုထီၣ်ဒ်နကွၢ်ဒီးဂ့ၤ တၢ်တဲဝဲတၢ်တဒုန့ၣ် ပှၤကုၢ်ဒ်န့ၣ်ကဲဒီးဝဲ မံၤအူအ့ၣ်ဖးဆါသွါလၢကၠီ, ဒီးအိၣ်တ့ၢ်လၢနၢ်ကမူၣ်ဖဲန့ၣ်, တဘျီန့ၣ်, ပှၤမိၤဆိဖါဘုန့ၣ် ခီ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 နၤ, ပှၤခီတၢ်န့ၣ်, နတၢ် ပှၤကစံၣ်လီၤလဲၤဝဲဒုးလဲၤဝဲတဘူးက့ၤဘၣ်နၤ, ခီဝဲဒၣ်လၢသဝီသးပှၢ်ဟံၣ်ပူၤန့ၣ် မ့ၢ်ဟဲမးလီၤ. တဘျီဖိန့ၣ်, ပှၤတၢ်တဲဝဲမ့မ့ၢ်လၢ တၢ်ဖးသူတၢ်ဖးဒိၣ် တၢ်တၢ်စုဖးထီခီၣ်ဖးထီဒုန့ၣ်, အဝဲကဟဲဝးလီၤဝဲလၢတဝီခၢၣ်သးန့ၣ် ဟဲဝဲတဘူးဘၣ်နၤဧၢ, တဘျီန့ၣ် ဖးပျဲၢ်ဟဲလၢ တဝီဃၢၤန့ၣ် ဟဲတိဝဲပှၤဒၢးဖဲန့ၣ်တဖျၢၣ်နၤ, တိဝဲပှၤဒၢးဖဲန့ၣ်တဖျၢၣ်န့ၣ်, လၢန့ၣ်ခီဒၢးလၢခိၣ်ပှၤဘီဒီး ပှၤဘီတကဲထီၣ်ဝဲဘီန့ၣ် တသ့ၣ်ညါဝဲဒၣ်, အီဒၣ်ဝဲဟဲန့ၣ်ကိးပသူညါ ဟဲကအုသီၣ်န့ၣ်, ပှၤလၢန့ၣ်ပှၤဒၢးကစၢ်နာ်က့ခီက့ၤလီၤ, ကိးပသူဒုးခးဘံၣ်မဲာ်စ့တပျ့က့ၤဘၣ်နၤ, ပှၤဒၢးဖဲန့ၣ်တဖျၢၣ်န့ၣ် အိၣ်ဒီးဖါတံၢ်ဖဲန့ၣ်တဂၤ, ဖါတံၢ်ဖဲန့ၣ်တဂၤန့ၣ် ကဲဝဲမိၤဆိပှၤကညီလၢပှၤသူၣ်ဒူသးဒူက့ၤလီၤ. နဖိမါဒုး အတၢ်အိၣ်ဝဲလၢအလီၢ်ခံန့ၣ်, အမ့ၢ်အကဲဟံၣ်ခိၣ်ပိာ်ခွါဒုး တၢ်အၢတၢ်သီတၢ်ဒူတၢ်ကိၢ်မ့ၢ်တိဆိဒုး ကဘၣ်တိဆိလၢနီၢ်ကစၢ်သ့မ့ၢ်ဧါ, အဝဲန့ၣ်ပိာ်ခွါစ့စ့, အနဖးပျဲၢ်ခီလီၤဝဲခိၣ်ဒီးကျိန့ၣ်, အတၢ်ဟဲကိးသီၣ်လၢအဒၢးဃီခိၣ်န့ၣ်, ကိးဝဲအါထံၣ်အါထံၣ်ဖဲန့ၣ်တဘျီဖိလီၤနၤ, တၢ်ဖးသူန့ၣ်ထးထီၣ်ဝဲပှၤဟံၣ်လၤခိၣ်န့ၣ်, လၢထုးထီၣ်ဝဲပှၤဟံၣ်လၤခိၣ်န့ၣ် ဘီတခူၣ်လီၤဝဲန့ၣ် တၢ်ပှၤဘီထီၣ်ဘီဟဲ နပှီၤလီၤန့ၣ် စုဒ့ဘၣ်ဒီးဘီန့ၣ်, အစုညါသးဘၣ်ဆူဒီးဘီန့ၣ် ပာ်ကိးပသူညါမး ဝ့ၢ်ကိးပသူန့ၣ် လၢန့ၣ်တၢ်ဒၢးလၢခိၣ်ဖျိလီၤဒုး, လၢန့ၣ်ဂၤကွၢ်ဒီးဆၣ်ဖျါဝဲန့ၣ်, ကွၢ်ဒီးဝဲန့ၣ် ပထံၣ်ဝဲတၢ်မဲာ်သးချံဖးဂီၤဖဲန့ၣ်ခံဖျၢၣ်ဒုး, နတဘျီန့ၣ် မိၤဆိဂၤန့ၣ် ဂီၢ်ထီၣ်ကျိယံာ်လီၤ. ဂီၢ်ထီၣ်ကျိန့ၣ် တမ့ၢ်ဒ်သိးလၢ အဝဲန့ၣ်အတၢ်ဂ့ၤတၢ်ဝါတအိၣ်တမ့ၢ်ဘၣ် ဖါတံၢ်ဂၤန့ၣ် အတၢ်ဂ့ၤတၢ်ဝါန့ၣ်အိၣ်က့ၤ, တၢ်မ့ၢ်သးလၢတၢ်အၢတၢ်သီ ဒုးလၢဒိၣ်ဒိၣ်မုၢ်မုၢ်ဒုး အဝဲတလဲၤခီဖျိဝဲနီတဘျီက့ၤဘၣ်, ဒ်သိးလၢအဝဲမၤဝဲလိာ်ချံတရၢန့ၣ်န့ၣ်, ကဲဝဲလိာ်ချံတၢ်အူတၢ်ပီက့ၤလီၤ. ဒီးတမ့ၢ်လၢအကစၢ်မၤဝဲဘၣ်တမ့ၢ်ဘၣ်, အသရူးသရၣ်ပှၤသူၣ်က့သးပှၢ်လၢပျၢၤလၢညါန့ၣ် အတၢ်မၤပာ်န့ၢ်အီၤန့ၣ် အတၢ်အိၣ်ဒံးက့ၤ, အဖျၢၣ်တဆံတဆံဘျဲၣ်န့ၣ်, ဖးပျဲၢ်တ့လီၤဖဲန့ၣ်တဖျၢၣ်န့ၣ် ဂီၢ်ထီၣ်ဃီဝဲကျိလၢဒၢးလၢခိၣ်န့ၣ် နလၢန့ၣ်ဘၣ်လၢတၢ်ဖးသူန့ၣ်ကိးပသူန့ၣ်, ဖးပျဲၢ်ဆ့ၣ်ဝဲလိၤလိၤမဲာ်သးချံဒီးမဲာ်သးချံက့ၤလီၤ. အတၢ်ကပီၤဒံးဖဲန့ၣ်တဖျၢၣ်, အဝဲတဖျၢၣ်ဒံးတကပီၤလၢၤဘၣ်. အဝဲတဖျၢၣ်န့ၣ် မိၤဆိဖးဘုဆါအဲၣ်ဒၣ်န့ၣ် ကဲဒီးဟဲဒံးခဲလံ. အဝဲတဖျၢၣ်ဒုးထံၣ်တၢ်ဒံး, အလၢန့ၣ် ပှၤဂီၢ်ထီၣ်ခိၣ်သး ပှၤဂီၢ်ထီၣ်ကီးမဲာ်သးချံလိၤလိၤဒီးလိၤလိၤန့ၣ် ဖါတံၢ်မိၤဆိန့ၣ် ခီအဲၣ်ဒၣ်န့ၣ် ကျိပအိၣ်ဒီးဖဲန့ၣ်ထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးဖဲန့ၣ်ထံၣ်န့ၣ် ဘျါအံၤန့ၣ် ခုၣ်လံလူဝဲကလၢ်ပာ်ဂဲၤဝဲဒၢးပူၤန့ၣ် တဘျီန့ၣ် ဘၣ်ဃးလၢတၢ်ဖးသူတၢ်မဲာ်သးချံဖးဒိၣ်ဖဲန့ၣ်တဖျၢၣ်န့ၣ်လီၤပံာ်ဆွံ ဝဲနၤလၢန့ၣ် ဖးပျဲၢ်ကိးပသူထံန့ၣ် နကွၢ်ဒီးဂ့ၤတၢ်တဲဝဲ, ဝဲကိးပသူထံန့ၣ် နၤလၢတၢ်သူၣ်ဒိၣ်သးဖျိးပူၤန့ၣ် ဖးပျဲၢ်အဒၣ်လီၤညါမး ပှၤဒၢးတဖျၢၣ်န့ၣ် ဘျါ ဘျါန့ၣ် ဖိသ့ၣ်လံၤသ့ၣ်ဧၢ တခွ့မ့ၢ်ချ့ ဖါတံၢ်မိၤဆိဂၤန့ၣ် ကိးဝဲဒၣ်ဝဲဖိလံၤန့ၣ် တၢ်လီၤညါကၠီ ဝဲ လဲၤလၢတဝီသးပှၢ်ဒၢးမ့ၢ်ချ့, လဲၤလၢတဝီသးပှၢ်ဒၢးမ့ၢ်ချ့ ဝဲစံၣ်နၤ, ထူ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  လဲၤစံၣ်န့ၣ်ခံကဒၢပူၤ, ကၠီဝဲလၢတၢ်ခံကျါန့ၣ်, နတဘျီန့ၣ်န့ၣ်, ပှၤမ့မ့ၢ်လၢတၢ်ဖးသူတဒုန့ၣ် တၢ်မဲာ်သးချံဘျီၣ်ခံပၤဒဲးလီၤဒုး, တထံၣ်တၢ်လၢၤဒီး, ဝဲကိးပသူဂဲၤပျုၢ်ငွဲၢ်လူၢ်န့ၣ်န့ၣ်, ယၤထံၣ်ပသ့န့ၣ်န့ၣ် မ့ၢ်ပှၤကျူနၢ်ကျူနၢ ပှၤဒၢးမုၢ်ဒၢးခိၣ် ပှၤဟံၣ်ထူၣ်ဃီထူၣ်သ့ၣ်ညါဘၣ်နၤလီၤကၤလၢာ်ကျါ ဘီန့ၣ်ဆဲးဘၣ်စုဘှဲဘှ့ဘဲဘ့ၣ်, ဖးပျဲၢ်တသ့ၣ်ညါဝဲလၢၤ, နတဘျီန့ၣ်, ပှၤမၤဝဲပှၤဒၢးလီၤပှီၢ်န့ၣ် ဝ့ၢ်ဂဲၤပျုၢ်ဒ်န့ၣ် ပှၤထိၣ်ဖိဆီဖိကတၢၢ်, လၢန့ၣ်လၢန့ၣ်တဖှဲးန့ၣ် လဲၤစံၣ်တုၤလၢဒၢးခီၣ်ထံးန့ၣ် ဝဲဒိၣ်ဖု, ဝဲဒိၣ်ဖုတဝီသးပှၢ်ဧၢ, မၤစၢၤ, မၤစၢၤနၤ, လၢန့ၣ်မိၤဆိဖါဘုဒီးဖါတံၢ်တဝီသးပှၢ်န့ၣ် ဒီးမတၤတဂၤလဲၣ်, လၢမုၢ်ခံတၢ်နၤန့ၣ်, ယၤလီၤယၤလီၤ လဲၤထီၣ်ဒံးဒီးပြံကဒံပြီကဒီးလၢန့ၣ် အမါန့ၣ် တီဝံၤဝဲအဖိဖဲန့ၣ်ခံဂၤ, ကၠီၣ်ဝဲတဂၤ, မ့မ့ၢ်လၢမိၤဆိဖါတံၢ်မိၤဆိဂၤန့ၣ် ပာ်ဝဲလၢကီၢ်ကျၢၢ်ခံန့ၣ်တဂၤ, ကၠီၣ်ဝဲလၢစုဒ့လိၤတဂၤနၤဧၢ, ပှၤတဂၤန့ၣ် ပှၤခုဒဲးဝဲ, အဖိပြံလံၤပြံ, တဘျီန့ၣ်မိၤဆိဖါဘုန့ၣ် တၢ်ကၢ်ဟၢဒီးဖါတံၢ်ဖါတံၢ်, ဝဲ, ဒီးနဘၣ်မတၤလဲၣ်, ဒီးကျိပိာ်ဝးပာ်အိၣ်ဒီးတၢ်ဖးသူတၢ်ဖးဒိၣ်န့ၣ် ကိးပသူန့ၣ်, တၢ်တဲအီၤဖိဒိၣ်လၢန့ၣ်, အမဲာ်သးချံလီၤပံာ်ခံပၤဒဲးလံ, ပှၤတၢ်မဲာ်သးဖါတံၢ်တၢ်န့ၣ် နကွၢ်ဒီးဂ့ၤက့ၤလီၤ, အဟဲကွၢ်လီၤတၢ်လၢဖါတံၢ်ဒၢဃီခိၣ် ဖါတံၢ်ယါတံၢ်မဲာ်သးချံဘျီဒီးဝဲတကပၤန့ၣ်, မိၤဆိဖါဘုဒီးဖါတံၢ်, မဲာ်သးချံဘျီဒီးခံပၤဒဲးဧါ တၢ်တဲအီၤဖိဒိၣ်, မဲာ်သးချံဒုးကဘၣ်လီၤပံာ်ခံပၤဒဲးဒၣ်ဃီ, ဘၣ်မနုၤအဃိလဲၣ် ပဟဲစံၣ်လၢကျဲန့ၣ် တလူၤဘၣ်လၢၤဒီး ဂဲၤပျၢ်ဖဲန့ၣ်လီၤဒီး, မိၤဆိဖါဘုန့ၣ်ကနၣ်ဝဲ, လီၤတံၢ်လီၤတံၢ်, ကဲကဲကဲ တၢ်တဲအီၤတံၤသဝီသးပှၢ်, ကကလဲၤဒ်အမ့ၢ် နပျၢ်ယခံဘူးယၤနၤ, တၢ်တဲအီၤဖိဒိၣ် နမ့ၢ်လဲၤဒုး အမဲာ်သးချံမ့ၢ်တထံၣ်တၢ်နီတပၤဘၣ်ဒုး လဲၤပျၢ်နခံဘူးဝဲသု, မ့ၢ်လူၤဘၣ်ဒုး ပစံၣ်ကျဲဘၣ်ဒံးမး ဖးပျဲၢ်တဖုလီၤ, အလဲၤကိးန့ၢ်ဝဲဒိၣ်ဖုဖဲန့ၣ် တအိၣ်ခံဂၤသၢဂၤ တဝီသးပှၢ်ဒီးအဖှဲးစံဖဲန့ၣ် အိၣ်မးလွံၢ်ဂၤယဲၢ်ဂၤခဲလၢာ်ခဲဆ့န့ၣ်, အလဲၤပျၢ်ဝဲန့ၣ်လွဲ, လွဲတုၤလၢတၢ်ကိးပသူအလီၢ်န့ၣ်, အလဲၤတုၤလၢတၢ်ကိးပသူအလီၢ်န့ၣ် ဝ့ၢ်တၢ်တဒုန့ၣ်ဂဲၤပျုၢ်န့ၣ် ဝ့ၢ်ပှၤဒူဖိတဝီဖိဖဲန့ၣ် ပှၤအိၣ်ဘူးအိၣ်ခွံဖဲန့ၣ်တခွဲတခွါန့ၣ် ပှၤတီၢ်ပြၢသးလၢာ်ကၠီ ပှၤအိၣ်မးလၢတၢ်လၢတၢ်လီၢ်လၢအယံၤလီၤ ပှၤလဲၤမၤဘူးဘူးဘၣ်နၤဧၢ, အတၢ်ဖးသူန့ၣ်ဂဲၤပျုၢ်ဒီးကိးပသူ ကိးပသူဒီးဂဲၤပျုၢ် ဝ့ၢ်သူၣ်ဂဲၤဖးဂုၤဝဲန့ၣ်, နတဘျီန့ၣ်, မိၤဆိဖါဘုန့ၣ် တဲဝဲဒၣ်ပှၤဒူဖိတဝီဖိဒီးတဝီသးပှၢ်နၤဧၢ ကဲတၢ်တဲအီၤဖါတံၢ်သ့ၣ်, အန့ၣ် တၢ်ဖးသူဒုးယကခးတထံၣ်, ယကခးအံၤန့ၣ်, အမ့ၢ်ဟဲလူၤပှၤ အမ့ၢ်တသံဘၣ်န့ၣ် သုကွၢ်ကျဲကဒီးဖဲန့ၣ်နၤဝဲ, ဒီးမ့မ့ၢ်လၢယခးအီၤမ့ၢ်ရံးကွံာ်ဒုး, တလိၣ်သုမၤဘူးဘၣ် တဘျီန့ၣ် မိၤဆိဖါဘုန့ၣ် ပညိၣ်ဒီးကျိလံ, ဆံးဝဲလၢလိၤ တၢ်ဖးသူဒုန့ၣ် ပှၤဂဲၤပျုၢ်ဒုးဂဲၤပျုၢ်, တၢ်တဲဝဲန့ၣ်ဂဲၤပျုၢ်ဒုးလီၤဘှံးယံၤလီၤ. အဃိန့ၣ် အကစၢ်န့ၣ် ပှၤကသါမးကူၣ်နံၤကူၣ်နံၤ ဂဲၤပျုၢ်ဒုးဂဲၤပျုၢ်တကဲအါလၢၤဘၣ်. မိၤဆိဖါဘုဂီၢ်ဒီးကျိလိၤလိၤ နၢ်တကးထံၣ်ဒီးနၢ်တကးထံၣ်န့ၣ်, ဖးပျဲၢ်ခိးဝဲလီၤထံၣ်န့ၣ် ကျိပိာ်ဒီးဖဲန့ၣ်ထံၣ်လံနၤဧၢနၤ ဒီးတုၤလၢကျိပိာ်ဒီးဖဲန့ၣ်ထံၣ်န့ၣ်, ဘျါအံၤန့ၣ်ခုၣ်လံလူဝါကလၢ်ပာ်, တဘျီန့ၣ်ဘၣ်ဃးလၢတၢ်ဖးသူန့ၣ် အိၣ်ကိးပသူပှၢ်သံဖဲန့ၣ်ထံၣ်န့ၣ်, လီၤအီကြၢးတဆ့ခိၣ်ရံးလီၤဘၣ်ဖဲန့ၣ် ဘၣ်န့ၣ်, ဝ့ၢ်ငွဲၣ်လူၤလံ, နတတဲဝဲခီန့ၣ် ဖြီဖြါ, ဖြီဖြါန့ၣ်, သ့ၣ်ဖိဝၣ်ဖိန့ၣ် သီၣ်လီၤကလၢာ်ဝဲန့ၣ်တၢ်ကၢ်မၤပြး, ပြးပြးန့ၣ်, တဘျီန့ၣ် နပှၤဒူဖိတဝီဖိတကွၢ်လံနၤဧၢ, ဂဲၤထၢၣ်ဒီးဟဲလူၤပှၤတဂ့ၤ, ဂဲၤထၢၣ်ဟဲလူၤပှၤဒုး, ကျိလ့ဒုးအိၣ်ဒ်လွံၢ်ကျီၢ်ယဲၢ်ကျီၢ်ညါဒုးကဘၣ်ပာ်အိၣ်မူဆဲးဆ့ဒၣ်ဃီ, မိၤဆိဖါဘုတံၢ်လီၤဝဲကျိချံဝံၤန့ၣ်, ခိးကွၢ်ဝဲဖဲန့ၣ်နၤ, ခိးကွၢ်ဝဲန့ၣ်တၢ်အိၣ်မးဘှံးယုၢ်, လၢနတၢ်ဂဲၤပျုၢ်ဖဲန့ၣ် ကအိၣ်မးတတီၤဖိက့ၤ နတုၤလၢတၢ်ဘှံးလီၤဒုး, ပှၤခိးဝဲန့ၣ်, ခိးတၢ်ဒီးတနၤမုၢ်ဝါဒုးတၢ်တသီၣ်တသဲလၢၤဘၣ်နၤဧၢ, တၢ်အုးလၢမုၢ်ဝါန့ၣ်, ပှၤလဲၤကွၢ်ထံၣ်န့ၣ် သ့ၣ်ဘျ့ဝၣ်ဘျ့ပှၤဒၢးဘျၢလီၤပှီၢ်လၢာ်ကၠီဒီး, ပှၤ, မ့မ့ၢ်လၢဖါတံၢ်မိၤဆိနီၢ်ပှၤဒၢးကစၢ်ဒီး ပှၤကစၢ်တၢ်ဖိတၢ်လံၤန့ၣ် ဟးဂီၤဒီဒူၣ်ဘၣ်ဆၣ်နာ်က့ မၤတဘၣ်ဘၣ်, တၢ်လၢတၢ်ကဲထီၣ်သးဒီးကဲထီၣ်သးလီၤ, မၤတသ့မၤတဘၣ်ဘၣ် နပှၤဒူဖိတဝီဖိဃီဒုး, အဟ့ၣ်ဂံၢ်ဘါလိာ်သးတၢ်ဂ့ၢ်ကီဘၣ် တၢ်တဲဒိၣ်ဖု, ပတိၢ်ဘၣ်တၢ်ကီတၢ်ခဲတၢ်ကိၢ်တၢ်ဂီၤကဲန့ၣ် လီၤဂာ်ဒ်သိးဒီးဘၣ်ပှၤကိးဂၤဒဲးလီၤ. ကဲ, တၢ်ဖးသူတဒုမၤညါလီၤ တဝီသးပှၢ် ဘၣ်ကးအုးထီၣ်လီၤအသး နၢ်ဖိသ့ၣ်လံၤသ့ၣ်ဧၢ, ကးအုးထီၣ်ကုၢ်ထီၣ်, ပှၤတဘျီန့ၣ် တၢ်တဒုန့ၣ် ပှၤကးအုးထီၣ်န့ၣ် နကွၢ်ဒီးဂ့ၤတၢ်တဲဝဲ ဝ့ၢ်နၢလီၤကလၢာ်လၢတဝီပူၤန့ၣ်, တုၤလၢပှၤကုၢ်ထီၣ်ဝဲဝံၤန့ၣ်, မိၤဆိဖးဘုန့ၣ် ဟဲက့ၤဝဲလၢတဝီသးပှၢ်ဒၢးန့ၣ် ပှၤဒူဖိတဝီဖိ ပှၤဟဲစံးဘျုးစံးဖှိၣ်နၤဧၢ နပှၤဟဲစံးဘျုးစံးဖှိၣ်န့ၣ် ပှၤဖးပျဲၢ်ဒုးကစၢ်ဒုး ပာ်မဲာ်တဘၢလၢၤဒီး, တၢ်တဲမုၢ်ဂၤသ့ၣ်ဖါတံၢ်သ့ၣ်, ယဲဒၣ်အံၤဒုးနီၤ တၢ်သ့တၢ်ဘၣ်လၢအိၣ်ဒီးယၤဒုးတမ့ၢ်တၢ်ဒိၣ်အထီဘၣ် မ့ၢ်ဒၣ်တၢ်တစဲးဖိတမှဲဖိ ဖဲန့ၣ်မၤစၢၤပှၤကူပှၤကညီလီၤ ဘၣ်ဃးလၢတၢ်သူၣ်ဒူသးဒူတကပၤန့ၣ်, ဒီးတဝီသးပှၢ်ဒီးကၢ်အီၤ, ဒီးဖဲလဲၣ်ဖိဒိၣ်, နတၢ်န့ၣ်နဟဲကျဲ လၢတၢ်လူၤခိၣ်လၢန့ၣ်တကပၤဒုးဘၣ်ဒီး နဟဲဃုအီၣ်ဃာ်အီၤတၢ်သ့, တၢ်လီၢ်ဝဲန့ၣ် ပှၤတဃုအီၣ်ဃာ်အီၤတၢ်နီတဘျီဧါ တၢ်တဲအီၤဖိဒိၣ် နဖါတံၢ်ဧၢ, ယဟဲဃုအီၣ်ဃာ်အီၤတၢ်ဒီး, ယဟဲဖဲန့ၣ်ယတိၢ်ထီၣ်တဒုန့ၣ်, ထီၣ်တဂီၢ်ဒီးယခးလၢအခိၣ်တဒုန့ၣ် ယခးတသံန့ၣ်, ယခးဘၣ်န့ၣ်ဘၣ်, န့ၣ်ဘၣ်ဘၣ်ဆၣ်သနာ်က့န့ၣ်, ယခးအီၤတသံဒီး, စံၣ်ယဃုက့ၤတဘၣ်လီၤ. တဝီသးပှၢ်တဲအီၤ ဖိဒိၣ်, ထီၣ်တဒုန့ၣ်န့ၣ် ကဲဝဲတၢ်ခူကစၢ်ကီၢ်ကစၢ်ဧါ ထီၣ်တဒုန့ၣ်, အကွၢ်ဒံးဖိဖိလံဒီး တၢ်တဲအီၤ ဖိဒိၣ်ဧၢ, နတၢ်န့ၣ်တလီၤဆီဒီး နလဲၤဆဲးပှၤညီ, နလဲၤဆဲးသံပှၤ, နလဲၤဆဲးဆါပှၤညီဘၣ်, လၢခံဒုနတၢ်န့ၣ် ဖိဒိၣ်လဲၤလၢၤတဂ့ၤ, မ့ၢ်နလဲၤဒုး နဘၣ်ဒီးပှၢ်တဘ့ၣ်န့ၣ်ဒုး ကဂဲၤနၤလၢကတၢၢ်. တၢ်တဲအီၤဖါတံၢ်ဧၢ ဂဲၤဂဲၤတဂဲၤသ့ၣ်ညါဘၣ် ဆိကမိၣ်အံၤအိၣ်ဒီးတသီဖဲအံၤ ဘၣ်က့ၤကဒီးလဲၣ်. ဒီးဖိဒိၣ်, အိၣ်ဝံသးစူၤနၤလီၤ, က့ၤတဂ့ၤ, မ့ၢ်ပှၢ်တဘ့ၣ်န့ၣ်, ဒီးက့ၤတဂ့ၤဘၣ်လဲၣ်. တၢ်တဲအီၤဖိဒိၣ်, တၢ်လီၤဆူၣ်တၢ်လီၤကိးတၢ်မး, တုၤလၢနမၤဘၣ်ဒိဆါဘၣ်သုသ့ၣ်ကဲဘျီဒုးပှၢ် နကဂဲၤနၤ, ဒီးတမံၤဂ့ၤတမံၤဂ့ၤ, နဟဲဃုအီၣ်ဃာ်အီၤထီဒီး နဟဲမၤစၢၤမးလၢပဒူပသဝီဒုး ဖါတံၢ်ကဒိသံန့ၢ်နၤထီတဒုနၤ, နဆိကမိၣ်ဆိကမးဒ်လဲၣ်, က့ၤဝံအီၤလၢနဒူနသဝီ, က့ၤဝံဒီဒုအီၤန့ၣ်, မိၤဆိဖးဘုဒီးတဲအီၤအါ ဖါတံၢ်, နမၤဒ်န့ၣ်သ့ဝဲလဲၣ်, ပဟဲဃုအီၣ်ဃာ်အီၤတၢ်ဒီးတမ့ၢ်လၢပကဟဲအီၣ်နတၢ်ဖိတၢ်လံၤဧါ, တၢ်တဲအီၤနထိၣ်ဖိဆီဖိထိၣ်ဖိထီၣ်ဖိဒီး, တၢ်တဲအီၤဖိဒိၣ် နမၤဘျုးဘၣ်ဖါတံၢ်ဒီးအဒူအတဝီန့ၣ်ဒီဒူၣ်ညါ, ဖါတံၢ်ကဒိသံအီၤကနၤထီတဒုလီၤလိၣ်ဘၣ်တဲဘၣ်, ကဲ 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 ကဲ, ဖိသ့ၣ်လံၤသ့ၣ်, ပာ်ဖိသၣ်ပာ်ဖိသၣ် အံၤန့ၣ် ကကဒိသံအီၤ ကဖိဒိၣ်ထီဖိတဒု ကကဒိသံအီၤဒီးကဖိဒိၣ်ထီတဒု, အဃိန့ၣ် ထီတဒုမၤလၢဝံဘျဲဝံတဂၤက့ၤလီၤ. ပှၤဒိသံအီၤန့ၣ်ထီဖဲန့ၣ်တဒု, ပှၤဒိသံအီၤဖဲန့ၣ်ဝံၤန့ၣ် ဝံၤန့ၣ်ပှၤကးန့ၢ်အီၤနၤ, ပှၤကးန့ၢ်အီၤတလိၣ်တလိၣ်ဒ်သိးဒီးဃုအီၣ်ဃာ်ဝဲလၢခူပူၤပှၢ်ပူၤအသိးန့ၣ် အါဒၣ်အါလၢပှၤအဲၣ်ဘၣ်က့ၤလီၤဒီး, လဲၤမၤဘျုးမၤဖှိၣ်ပှၤဒူဖိတဝီဖိ, မ့မ့ၢ်လၢဖါတံၢ်မိၤဆိဂၤန့ၣ် ပှၤ ဒီးတၢ်ကအုကကွါန့ၣ်တ့ထီၣ်က့ၤဝဲအဟံၣ်အဃီန့ၣ်, ပှၤလဲၤမၤစၢၤအီၤက့ၤလီၤ တဲဝဲတၢ်ဂ့ၢ်ကီတအိၣ်ဘၣ်. ပှၤတဘျီန့ၣ် ပှၤမၤန့ၢ်အီၤဒီးဃၣ်ဖးဒိၣ်ဖဲန့ၣ်တဃၣ်, ပှၤတ့ကုလံ, တ့ဃၣ်လံ, တ့လၢကဲထီၣ်ကနၣ်ဝံဘျဲဝံဝံမုၢ်ပူၤလၢပှၤနီၢ်တဂၤပှၤန့ၣ်, ကယဲၢ်မ့ၢ်တၢ်ဖိ ထီၣ်မံညၣ်ဃ့, ထီၣ်ဒၢညၣ်ဃ့န့ၣ် နပှၤတၢ်လီၤန့ၢ်အဖဲန့ၣ်, ပှၤတၢ်လီၤန့ၢ်အဖဲန့ၣ် ဝဲကုတဒု, နီၢ်ဃၣ်တဒု, တၢ်တဲဖိဒိၣ်, က့ၤက့ၤက့ၤဝံအီၤ, က့ၤကျဲလၢတၢ်အီၣ်လၣ်တပၤန့ၣ် မ့ၢ်တၢ်လူၢ်ခိၣ်က့ၤတဂ့ၤ, နက့ၤဒုး နကတိၤတၢ်ကိၢ်တၢ်ဂီၤ ပှၤဖးပျဲၢ်မၤတဘၣ်ဒီး လီၤဝဲတဝီသးပှၢ်ဒီးတၢ်တဲဝဲ မုၢ်ဆ့ၣ်ဒီးဝဲက့ၤ, က့ၤ, က့ၤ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 န့ၣ်, မ့ၢ်တဲလၢဖုၣ်န့ၣ် ပှၤဝဲက့ၤတုၤလၢဒူသဝီနၤ, က့ၤဝဲတုၤလၢဒူသဝီလီၤဒီး ပှၤဖးပျဲၢ်လဲၤဒုးအီၤဝဲဒၣ်ဖုသးပှၢ်န့ၣ် ထီၣ်မံညၣ်ဖဲန့ၣ် ထီၣ်ဒၢညၣ်ဖဲန့ၣ်တလိၣ်, လဲၤဒုးအီၤဝံၤန့ၣ် ဒုးအီၤပှၤဒူဖိတဝီဖိဂၤပၢၤဂၤပၢၤ ပှၤဟ့ၣ်ဒုးအီၤဒီးဘုဘ့ၣ်ဟုသးန့ၣ် နဒီးတၢ်မ့ၢ်သးမ့ၢ်ထီၣ်မံညၣ်ထီၣ်ဒၢညၣ်ဒုး ပှၤတကးဝဲက့ၤဘၣ် တၢ်တဝီပူၤဒီးပှၤသ့ၣ်ညါဝဲမိၤဆိဂၤအံၤ မ့ၢ်ဟးဒၣ်အီၣ်ဘၣ်တၢ်မံလၢ်ညၣ်ဒီး ပှၤဆိကမိၣ်လၢတၢ်မံလၢ်န့ၣ် ပှၤတလဲၤကးအီၤက့ၤဘၣ်. တၢ်တဲဝဲတၢ်လၢထီၣ်ဒၢဒီးထီၣ်မံန့ၣ် အညၣ်န့ၣ်လီၤဆီတစဲးဖိ, မၤသးလၢထီၣ်ဒၢန့ၣ်အညၣ်တမျိုး ထီၣ်မံန့ၣ်အညၣ်မၤသး နၢဆူၣ်ထီၣ်တစဲးဖိ, ဘဲဒိၣ်ထီၣ်တစဲးဖိ, ဆၢထီၣ်တစဲးဖိ, အီတဘျီဒ်န့ၣ် နဒီးလၢ ဖုသးပှၢ်လၢအိၣ်ဒီးအလံၤမုၣ်ဖုဒိသံဂၤန့ၣ်, အီပှၤတဂၤန့ၣ် ပှၤခိၣ်နူာ်လါလုၢ်ယံၤလီၤနၤဧၢ, အီနဝဲဖးပျဲၢ်မၤအီၣ်မၤအီတၢ်န့ၣ်, အဝဲအီၣ်ဝဲထီၣ်ညၣ်အ့ဟ့ဒီးဖျဲၣ်, လံၤမုၣ်, ဒီးကလံၤဖိ, ဖးမိၤဆိဖးဘုတဂၤ ကမၢအလဲၤဃုအီၣ်ဃာ်အီၣ်တၢ်ဒီး, လဲၤဃုအီၣ်ဃာ်တၢ်ဟဲက့ၤဒီးယၤလၢထီၣ်ဒၢညၣ်အါအါ ထီၣ်ဒၢညၣ်အီၣ်ဘဲဝဲလဲၣ်. ပှၤဖးပျဲၢ်န့ၢ်ဒီးဝဲထီၣ်မံညၣ်န့ၣ် ထီၣ်ဒၢညၣ်န့ၣ်လဲၤညါမးပူၤပူၤ, ဝဲဖုလံၤ, ဝဲဖုလံၤ, မတဂၤဟဲကိးလဲၣ်, အ့ ဖုဒိသံ ဖုဒိသံ နလံၣ်အီၣ်သးပှၢ်ဖုယါလဲၣ်, ဖးပျဲၢ်လဲၤထီၣ်လၢပှၤဒၢးပူၤ ဝဲဖုလံၤ, အ့ ဒီးနလံၣ်အီၣ်ပှၢ်သံထံပသံ, ဖ ဖုတထံၣ် နလံၣ်အီၣ်ဖုတဘၢဘၢန့ၣ်ဘၣ်လဲၣ်, နဆိကမိၣ်လၢဖုလီၤဖိသၣ်ယါန့ၣ်န့ၣ် ထီမံညၣ်ဒီးထီဒၢညၣ်န့ၣ် ဖုသ့ညါက့ၤအံၤ, တၢ်ဝဲန့ၣ်ထီဒၢညၣ်နီၤ နလံၣ်အီၣ်ဖုတသ့ဘၣ်နဟါ, လံၣ်အီၣ်ပှၤသးပှၢ်တဂ့ၤ နကဒဲးဘး. ဒီးမိၤဆိဖါဘုတဲအီၤ ဒီးဖုကတတဲမနုၤလၢထီမံညၣ်မုၢ် တၢ်တဲအီၤဒီးဖုလံ, နကဲမိၤဆိနၤဃုအီၣ်ဃာ်ဒၣ် နဟဲက့ၤကၠီၤလၢထီဒၢညၣ် နတၢ်န့ၣ် နလဲၤအီၣ်ဟုၣ်လၢပှၤတဝီဃီလၢအသု, တၢ်တဲအီၤဖုတမ့ၢ်ဘၣ်, ဒီးတမ့ၢ်ယါလီၤ. တဘျီန့ၣ်ပှၤ မိၤဆိဖါဘုန့ၣ် ဝးလီၤခိၣ်သးခုကဲကဲ တၢ်တဲအီၤဖု, မ့ၢ်ကဲန့ၣ် ဒီးထီညၣ်လၢယဒုးအီၣ်နၤခါန့ၣ် အီၣ်တဘဲအီၤ, တၢ်တဲအီၤဖုလံ အီၣ်ဘဲဝဲလဲၣ် ပမ့ၢ်အီၣ်ပကအီၣ်လၢထီမံညၣ်သု, ဒီးဖု, နအီၣ်မ့ၢ်တဘဲဘၣ် ဟဲဟဲကၠီၤက့ၤယဲလံ ဖု, ဖုလံဟ့ၣ်က့ၤနၤဒ်ဝဲလဲၣ် ဒီးကဲကဲကဲ တဲပျးဖုတထံၣ် နလဲၤအီၣ်ဟုၣ်ပှၤထီန့ၣ် အကဲလဲၣ်ပိာ်လဲၣ်. ဒီးမိၤဆိဖါဘုန့ၣ်တဲဖု, အနီၢ်ကီၢ်ဒ်တမ့ၢ်လၢယလဲၤအီၣ်ဟုၣ်ပှၤထိၣ်ပှၤဆီပှၤထီဘၣ်. အဝဲတဲပျးဝဲတၢ်ဂ့ၢ်တၢ်ကျိၤတဆီ တဆီတဆီတဆီန့ၣ် ဖုသးပှၢ်ကနၣ်နၤ ဖုလံ, ထံဆးထံဆး အီၣ်အီၣ် ကန့ၣ်နတတဲဆိဖုဒီး, ဆိကမိၣ်ဖုဆိကမိၣ်လၢနလဲၤအီၣ်ဟုၣ်ပှၤထီဒၢဒီး, မ့ၢ်ကဲန့ၣ်ဖုက့ၤလီၤနီၤ, ဖုနၢ်ပၢၢ်လံ, မ့မ့ၢ်ထီလၢတၢ်မ့ၢ်တၢ်တီဒီး ဖုအီၣ်ဘဲဝဲသု, လဲၤအီၣ်ဟုၣ်ပှၤထီဒၢဖုအီၣ်ဘဲဝဲလဲၣ်, တဲခံအူ, ဖုသးပှၢ် ဖုဒိသံန့ၣ်, စံၣ်လီၤက့ၤဝဲနၤ, မိၤဆိဖါဘုကွၢ်ထွဲခံနံၤမးကမူကမူ, နတၢ်လၢဖုသးပှၢ်ဂၤအံၤ, သူၣ်က့သးပှၢ်နာ်က့န့ၣ် ပှၤသူၣ်ဖှံသးဖှံထီဘိနီၤ, တဘျီန့ၣ်, မိၤဆိဖါဘုန့ၣ် ဟဲက့ၤအိၣ်ဘှံးအိၣ်သါဝဲလၢအဟံၣ်အဃီန့ၣ် ပှၤဖးပျဲၢ်တိၢ်အါထီၣ်ဘျါအံၤလံနၤဧၢ, အဝဲန့ၣ်မၤအါထီၣ်ဘျါအံၤန့ၣ် မၤဖဲန့ၣ်တၢ်အိၣ်မးဖဲန့ၣ် ခံစှၢၤသၢစှၢၤ, တဘျီန့ၣ် ဖးပျဲၢ်ကတဲာ်ကတီၤထီၣ်ဝဲလိာ်ချံနၤ, ကတဲာ်ကတီၤထီၣ်ဝဲလိာ်ချံသ့ၣ်, ဒ်သိးလၢကျိချံပှၤသးလိာ်ချံဘျါအံၣ်စရံးဖိန့ၣ် ကတဲာ်ကတီၤထီၣ်ဝံၤန့ၣ် နပှၤမိၤဆိဖါဘုန့ၣ်, အဝဲန့ၣ်န့ၣ် ဖးပျဲၢ်တိၢ်မ့ၢ်တိၢ်ပံၤနၤဧၢ, ပှၤတိၢ်ညါမးမ့ၢ်တိၢ်ပံၤန့ၣ် တိၢ်ဒီးတိၢ် တိၢ်ဒီးတိၢ် တိၢ်တပျ့ၤ, တပျ့ၤတပျ့ၤတပျ့ၤဝဲမ့ၢ်တိၢ်ပံၤန့ၣ်, ပှၤတၢ်ကဲထီၣ်မးဖဲန့ၣ် အိၣ်ညါမးဖဲန့ၣ် ယဲၢ်ဘ့ၣ်ဃုဘ့ၣ်ညါနၤဧၢ, တဘ့ၣ်တဘ့ၣ်ဒ်တၢ်တဲဝဲကနဲဝဲ စုညါန့ၣ် လွံၢ်ညါလွံၢ်ညါညါ, တဘ့ၣ်တဘ့ၣ်န့ၣ်ဖးလဲၢ်ညါ, တဘ့ၣ်န့ၣ် အီၣ်ဝဲကသ့တသီဘျဲၣ်ခံသီညါ မ့ၢ်အီၣ်ဝဲလၢတဂၤပှၤယါန့ၣ်, အီၣ်ဝဲလၢ ကဲသးသမူကၢသးသမူယါန့ၣ်မး, တဘ့ၣ်န့ၣ်အီၣ်ဝဲကတူၢ်ဖဲန့ၣ်ခံသီညါ, မ့မ့ၢ်ဒ်သိးလၢပှၤအီၣ်တၢ်ဆူၣ်ဒ်သိးဒီး စီၤခရၢဒု တဘ့ၣ်ဒုအီၣ်တဘျီလီၤ, တသီတအိၣ်ဘၣ်တဘျီလီၤ. အဃိန့ၣ်ဒီး ဒ်သိးလၢပှၤဟးခူပူၤပှၢ်ပူၤတနီၤနီၤအီၣ်တၢ်န့ၣ် တမ့ၢ်လၢအီၣ်ဟၢဖၢကးဘၣ်, အီၣ်တၢ်န့ၣ်အီၣ်ဆွံတးဝဲလီၤ. ဒီးတဘျီန့ၣ် တုၤလၢအဝဲကတဲာ်ကတီၤဒီးမ့ၢ်တိၢ်ပံၤခဲလၢာ်ခဲဆ့ဝံၤန့ၣ်ဒွးန့ၣ် ခဲမိၢ်ဂီၤဒု ယကဘၣ်လဲၤလၢကစၢၢ်လူၤတဖျၢၣ်န့ၣ်လီၤ, ယတလဲၤဘၣ်ဒုအိၣ်တမုာ်ဘၣ်. ပှၤတဘျီန့ၣ် မိၤဆိဖါဘုန့ၣ် ပှၤနၢ်ဝဲမံမံမံမ့ၢ်တဲလၢဖုန့ၣ်တုၤလၢမုၢ်ဝါထီၣ်န့ၣ် ဒီးတုၤလၢထိၣ်အိၣ်အိၣ်ဆီအိၣ်တဘျီန့ၣ် အကစၢ်န့ၣ်ဝံထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိ အီၣ်တၢ်အီတၢ်ဝံၤ ပှၤဖးပျဲၢ်န့ၣ်လၢကပၤန့ၣ်မၤက့ၤ ဒီးသံးဖဲန့ၣ်တကပီၤ တဘျီန့ၣ် ဖးပျဲၢ်ထွဲဒီးခီၣ်လွဲထီၣ်ဝဲလၢဒၢးချၢဃံတပၤန့ၣ် ထီၣ်ဒီးထီၣ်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 ဝဲဖဲန့ၣ်တၢ်တုၤလၢတၢ်လူၤပျိၢ်ခိၣ်န့ၣ်တဲတသ့ဘၣ်. နဖးပျဲၢ်ကွၢ်ဝဲ တၢ်လီၢ်တၢ်ကျဲဝဲအံၤ လီၤဂာ်မၤသးဟဲတုၤကဒီးဖဲမဟါဖဲတဟါလဲၣ် တၢ်အံၤ ဟဲန့ၣ်ဆၢလီၢ်ခီဒု ထီၣ်ဘၣ်တဘျုးသီညါက့ၤဒီး တၢ်သံယုၢ်လီၤဒီး အမိၤဆိဖးဘုန့ၣ် အဝဲလွဲ လွဲလွဲဝဲန့ၣ် ဆိကမိၣ်ဝဲကလဲၤအိၣ်ဘှံးဒီးလၢ ညါအဝဲလဲၤမံတ့ၢ်ဝဲအလီၢ် သ့ၣ်ခီၣ်ထံးတၢ်ပျီမၤသးတၢ်လီၢ်မုၢ်တတီၤန့ၣ်သၢ အဝဲဆိကမိၣ်ဝဲကလဲၤမံအိၣ်ဘှံးအိၣ်သါကဒီးဖဲန့ၣ်တနၤ လၢမုၢ်ဝါထီၣ်မးကလဲၤလၢပှၢ်ဖးဒိၣ်တဘ့ၣ်န့ၣ်မး လၢပှၢ်တၢ်လူၢ်တဘ့ၣ်န့ၣ် တဘျီန့ၣ် ဝဲဖးပျဲၢ်လွဲလွဲလွဲလီၤဒီး အဝဲကွၢ်ကၠိဝဲလၢတၢ်မဲာ်ညါန့ၣ် အဝဲထံၣ်လၢ ဖုသီခါတပၤဒီး ဖုသီခါတပၤန့ၣ် ပှၤတၢ်ဆ့ၣ်နီၤလၢ အဝဲအိၣ်ဝဲအလီၢ်လၢညါဟဲမံဟဲဂဲၤဝဲအလီၢ်န့ၣ် အတၢ်ဆ့ၣ်နီၤ ပှၤအတၢ်ဆ့ၣ်နီၤအါထိၣ်ဃဲ ဃဲဃဲနၤ ယီၤယၢ်ဒီးကဝဲဒီးတၢ်ဘီဘီဖိဖဲန့ၣ်တက့ခံက့န့ၣ် တဘျီလီၤဒုး မိၤဆိဖးဘုန့ၣ် လဲၤဘူးထီၣ်ဘူးထီၣ်လၢစုဒ့လိၤဒုးကၠီၣ်ကျိလီၤ. ဖုသီခါအံၤန့ၣ် မ့ၢ်အဂ့ၤဧါ မ့ၢ်အအၢဧါဒုး မိၤဆိဖးဘုသ့ၣ်ညါဝဲဘၣ်. ဒီးတုၤလၢလွဲဝဲဘူးထီၣ်တဘျီန့ၣ် ပှၤဖုသီခါတပၤန့ၣ် ကၠီၣ်ဒီးမဲာ်လံ. ဖုသီခါတပၤန့ၣ်ကွၢ်ဃီၤ တၢ်တဲအီၤဖဲလဲၣ်, တကးဖးဘု, နဟဲတုၤလံမ့ၢ်လံၤဖိ. မိၤဆိဖးဘုန့ၣ် ဖးပျဲၢ်ယူၢ်လီၤမၤထူပျဲၢ်ထံကြီ အဝဲဖုဘၣ်ဆၢဖုနၤဝဲ, ဒီးဖုသီခါတပၤအံၤသ့ၣ်ညါဒီးယမံၤသးယလဲၣ်. ဒီးတဘျီန့ၣ် အဝဲကးဝဲဖုသီခါန့ၣ် တၢ်ဒီးဖဲလဲၣ်ဖုသီခါ, ဒီးနသ့ၣ်ညါလၢယမံၤသးယလဲၣ် မတၤတဂၤတဲပျးန့ၢ်နၤလဲၣ်. ဖုသီခါတဲအီၤ တၢ်တဲအီၤတကးဖး အဝဲ နၢ်ဘု အသ့ၣ်ညါဝဲသ့, နမံၤနသၣ်သ့ၣ်ညါတကဲအိၣ်ဘှံးအံၤန့ၣ်, နဟဲလံဒီးပှၤဖုဒုးအိၣ်ခိးနၤန့ၢ်ဖးယံာ်လံ, ဒီးတၢ်လိၣ်တၢ်လဲး တၢ်ဘၣ်ပိာ်ဘၣ်တဲတၢ်တနၤဒုးအိၣ်တစဲးကွဲဖိ, န့ၣ်နီၤ, နနကူၣ်ထီၣ်ဖးလီၤလၢ နကလဲၤခးထီၣ်မံၤဖးတံၢ်တဒုန့ၣ်မ့ၢ်ဧါ, ပှၤတဘျီလီၤဒုး နပှၤမိၤဆိဖးဘုန့ၣ်, အဖါပျဲၢ်န့ၣ် ကမၢကမၣ်မိၢ်ထံမၤသးတဘျီဖိနၤ, အဆိကမိၣ်ဝဲကစၢ်ကီးဝဲဒ်နၤ, ဖုသီခါတပၤအံၤမ့ၢ်တၢ်ဂ့ၤယၤ, မ့ၢ်တၢ်မူၤတၢ်နီၢ်ယၤ, တဘျီန့ၣ် ဖါပျဲၢ်ထုးဒီးဝဲလၢၢ်ဆံးလၢအထၢၣ်ပူၤန့ၣ်ခံဖျၢၣ် နီၢ်တၢ်တဲဝဲတၢ်လၢပျၢၤလၢညါ, ပှၤတတီလီၤတီၤဒီးဒၣ်မ့ၢ်စံးမ့ၢ်အူဖးဆါပနဲတၢ်ကျါန့ၣ်ဘၣ်, ပှၤမၤလၢလၢၢ်ဆံးလီၤ. တဘျီန့ၣ် ဖါပျဲၢ်ဟံးဒီးဝဲလၢၢ်ဆံးလၢအထၢၣ်ပူၤခံဖျၢၣ်န့ၣ် ကွံာ်ဃီၤဝဲ ကျူကျူကျူ, ကဲဖု, အန့ၣ် နမ့ၢ်မိၣ်သးမးလၢယစူၢ်နာ်နကလုၢ်ဒုး, ကဲ နထံၣ်ဝဲလၢၢ်ဆံးခံဖျၢၣ်န့ၣ် ကဲယၤ ဖုသီခါဟံးဒီးဝဲဃဲ, တၢ်ဖုသီခါန့ၣ် ကဲပှၤကူပှၤကညီစ့ၢ်စ့ၢ်လီၤဧဲ, ဖုသီခါထံၣ်ဝဲ ခြဲခြဲ, လဲၤမၤဂီၤဂီၤ, အအံၤနနာ်ဖုလံဧါ တၢ်တဲအီၤလံၤဖိ, တကးဖိ, တဘျီန့ၣ် ဝဲလဲၤဆ့ၣ်နီၤလၢ ဖုသီခါကပၤန့ၣ် ကလီၤလီၤဝဲဖုသီခါဃဲ, ဃဲနၤ ဖုသီခါန့ၣ် နံၤနီၢ်ကမူၣ်ကမူၣ်န့ၣ်, တဘျီန့ၣ် ဖုသီခါန့ၣ်တဲအီၤကဲ တကးဖးဘုဧၢ, အန့ၣ် နီၢ်ယအိၣ်ခီလီၤဘၣ်နတီၤအံၤလီၤ. အနီၢ်ကီၢ်ဒ်တမ့ၢ်လၢယကဟဲဖဲတၢ်လီၢ်တၢ်ကျဲဖဲဘၣ်, ယဆိကမိၣ်န့ၣ် ယကလဲၤအီၣ်တၢ်, ယကလဲၤအီၣ်ပှၤ, ယကလဲၤဃုတၢ်ဂ့ၤတၢ်ဝါ ယကလဲၤကိးကွဲး, အဝဲယကလဲၤဃုတၢ်ဂ့ၤတၢ်ဝါလၢ ပှၤမုၢ်သီထိပူၤဒီး တၢ်ကိၢ်တၢ်ဂီၤဘၣ်ယၤ နလၢကစၢၢ်တဖျၢၣ်နၤဒီခိၣ်န့ၣ်, အိၣ်ဒီးထီၣ်မံၤဖးတံၢ်ဖဲန့ၣ်တဒုန့ၣ်, အိၣ်ဒီးအကစူၤဒီးအကစၢ်, ခီဖျိလၢ နမၤဘၣ်ဒိဆါဘၣ်လၢညါအဃိန့ၣ်, ကကူၣ်ထီၣ်ဖးလီၤနၤတုၤလၢတၢ်သံတၢ်ပှၢ်လီၤ. အဃိဒီး ဖုဒီးပလၢၢ်ဘၣ်လၢတၢ်ဂ့ၤတၢ်ဝါအကျိၤ, အဝဲန့ၣ်ကဘၣ်မၤတၢ်ဘူၣ်တၢ်တီၤက့ၤ ယဲအံၤန့ၣ်, ယကဘၣ်ဟဲကဲနသးသမူ, ယမ့ၢ်တကဲနသးသမူဒီး ယတူၢ်ဘၣ်တမုာ်ဘၣ်, ယတန့ၢ်ဘူၣ်ဘၣ်. ပှၤဒီးဖါပျဲၢ်ကနၣ်ဒီးယၤခီယၤခီဘျီန့ၣ်န့ၣ်, ဒ်သိးလၢအကစၢ်န့ၣ်အိၣ်ဒီးတၢ်အူတၢ်ပီန့ၣ် ဖုသီခါသ့ၣ်ညါဝဲလီၤ. ဖုသီခါန့ၣ် တၢ်တဲအီၤကဲတကးဖးဘုဧၢ, တၢ်အူတၢ်ပီလၢအိၣ်ဒီးနၤတဆံးတက့ၢ်လၢခူပူၤပှၢ်ပူၤ လၢတၢ်ဟးထီၣ်ဟးလီၤတၢ်ကးကွဲးလီၤသးကစၢ်တဂၤအဂီၢ်န့ၣ်, တမ့ၢ်လၢ နကွၢ်ဆၢၣ်မဲာ်ဒီးထီတဒုန့ၣ်ကန့ၢ်ဘၣ်. မ့မ့ၢ်မးလၢ နကွၢ်ဆၢၣ်မဲာ်ဒီးထီတဒုန့ၣ်န့ၢ်န့ၣ်, လါခီၣ်ထံးခီၣ်ဘိလၢညါန့ၣ် နမၤသံလံ. အဃိန့ၣ်ဒီး တမံၤဂ့ၤတမံၤဂ့ၤ အအံၤန့ၣ် ဖုဒုး အဲၣ်ဒိးဟ့ၣ်နၤတၢ်ဂ့ၤတၢ်ဝါနီတမံၤခံမံၤ, တၢ်တဲအီၤမ့ၢ်ဧါဖုသီခါ, နဘၣ်သးဟ့ၣ်ယၤတၢ်ဂ့ၤတၢ်ဝါန့ၣ်, ဒီးဖုသီခါတဲအီၤလံၤဖိ, ဖုဒုးဘၣ်သးဟ့ၣ်နၤတမံၤခံမံၤမး ခံဖျၢၣ်သၢဖျၢၣ်ဖဲန့ၣ်, လၢနကလဲၤကွၢ်ဆၢၣ်မဲာ်ဒီးထီတဒုန့ၣ်အဂီၢ်န့ၣ် တဘျီန့ၣ် ဖုသီခါန့ၣ် တၢ်ရူးပယီၤတၢ်အူတၢ်ပီတဖျၢၣ်နၤဧၢ, အတၢ်ရူးပယီၤတၢ်အူတၢ်ပီတဖျၢၣ်န့ၣ် တၢ်တဲဝဲဒၣ်ဒ်သိးလၢ ပှၤကိးထီၣ်တၢ်သးသမူန့ၣ်, အဖုသီခါန့ၣ် ရူးပယီၤဒီးရူးရူးရူးဝဲဖဲန့ၣ် ခံဝီသၢဝီလီၤဒုး တၢ်န့ၣ်တၢ်အိၣ်ခံဖျၢၣ်သၢဖျၢၣ်လဲၣ်, အဃိန့ၣ် အကစၢ်န့ၣ်တိၢ်နီၣ်ဝဲန့ၣ်န့ၣ်, အဖုသီခါဟ့ၣ်လီၤလၢ တၢ်ဂီၤဖိတဒုနၤဧၢ နတၢ်ဂီၤဖိတဒုန့ၣ် ပှၤတၢ်တဲဝဲတ့ဝဲလၢသ့ၣ်ကၠးနးလီၤ. သ့ၣ်တရၢန့ၣ် တမ့ၢ်ဒ်သိးသ့ၣ်မုၢ်ဆ့ၣ်မုၢ်ဂီၤက့ၤဘၣ်. အဖုသီခါန့ၣ် အတၢ်ဟ့ၣ်လီၤတၢ်ဂီၤဖိဒုန့ၣ် ပှၤတ့ဝဲဒၣ်လၢ တၢ်ဂီၤဖိဒုမ့ၢ်မတၤဒုအဂီၢ်မနုၤဂီၢ်ဒုသ့ၣ်ညါဘၣ်နၤဂၤလၢပှၤကူပှၤကညီအဂီၢ်က့ၤလီၤ. နကပၤန့ၣ်အ့ၣ်ကွဲးလဲၣ်လဲၣ်, ဝံၤန့ၣ် ဖုသီခါတဲအီၤကဲဒီးလံၤဖိ, တကးဖိဧၢ, အဃိအံၤန့ၣ် ဖုဒုးမၤလိနၤတၢ်အူတဖျၢၣ်အံၤန့ၣ် တၢ်ဂီၤဖိလၢဖုဟ့ၣ်လီၤနၤတဒုအံၤန့ၣ် ဒီးနမ့ၢ်လီၤဘၣ်တၢ်ကီတၢ်ခဲ လၢနတထံၣ်မိၢ်လံမိၢ်ပှၢ်ဘၣ်လၢ တၢ်နးတၢ်ဖှီၣ်ဘၣ်နၤလၢနတိအကစူၤကစၢ်ဘၣ်န့ၣ်, ဒီးနမၤဒ်သိးဒီးဖုမၤန့ၢ်နၤန့ၣ်, နရူးလီၤ, နအူလီၤဖဲန့ၣ်သၢထံၣ်ဝံၤန့ၣ် နကွံာ်လီၤန့ၣ် အမၤစၢၤနၤသ့လီၤ, အကစူၤကစၢ်န့ၣ်လိၣ်ဒီးလီၤ. ပှၤဘျီန့ၣ် တဲတဲသကိးဒီးဖုသီခါဝံၤန့ၣ်, ဖုသီခါန့ၣ် တၢ်တဲအီၤတကးဖိ သးပ့ၤနီၣ်တၢ်တမံၤဧါ ဖုသီခါန့ၣ် အဝဲဘုးလီၤတၢ်လၢအထၢၣ်ဘီပှၢ်ပူၤန့ၣ်, ဟးအုးထီၣ်ဝဲပစီၤဖးအဂီၢ်တဘိန့ၣ်, ဟးအုးထီၣ်ပစီၤဖးအဂီၢ်တဘိန့ၣ် သၣ်န့ၣ်အိၣ်နွံဖျၢၣ်တဲဝဲ, နွံကမီၣ်န့ၣ်, ဖုသီခါဟ့ၣ်လီၤဃဲ တၢ်တဲအီၤကဲ, တကးဖးဘုဧၢ, အန့ၣ် နမ့ၢ်လဲၤဘၣ်ကွၢ်ဆၢၣ်မဲာ်ဒီးထီတဒုန့ၣ်, တမ့ၢ်လၢနမၤအီၤကန့ၢ်ဘၣ်, ဘၣ်ဆၣ်သနာ်က့ဒ်မ့ၢ်ပာ်ဒီးဖုပစီၤတဘိဒီး နကဲထီၣ်ကိးထံ, နကဘၣ်ဘံအီၤလၢ နကျိပျီခိၣ်ထီၣ်, နဘံအီၤဝံၤန့ၣ်, နကဘၣ်ယၢၤထီၣ်ဘၣ် မိၢ်တပၢ်ဘျုးဖှိၣ်က့ဆူ, ဒီးနဘၣ်ယၢၤထီၣ်ဘၣ်လၢ ဖယါတယါ, အဝဲငါးပါးသီလလၢတၢ်ဂ့ၤတၢ်ဝါန့ၣ်, နကဘၣ်ယၢၤဘၣ်ပှ့ၤဘၣ်မံၤန့ၣ်, တၢ်ဖိတၢ်ဖိဘၣ်တၢ်လီၤ တၢ်တဲအီၤဖုကံ, တ တၢ်မၤသးဒ်လဲၣ်န့ၣ် ဒ်ယၤကဘၣ်လီၤ. ဝဲတဘျီန့ၣ် အဝဲလၢတၢ်သူၣ်ခုသးခုပူၤန့ၣ် ကလီလီၤဝဲဖုသီခါဝံၤန့ၣ် နဒီးတၢ်တနၤန့ၣ် တဲသကိးဒီးဖုသီခါဖဲန့ၣ်ဒီနၤနီၤ, တဲတဲတၢ်တုၤလၢဘၣ်သးမံလီၤဒုး ပှၤဖးပျဲၢ်တီၢ်လီၤဒီးမံ မံ မံ မံဝဲတၢ်န့ၣ်တုၤလၢမုၢ်ဝါထီၣ်လီၤဒုး နဖးပျဲၢ်ဂၢၢ်ဒီးမဲာ်ဘှံးကါမဲာ်ချိၣ်ကါဒီးဖုသီခါဂၤတၢ်လီၤမၢ်နီၤ, အဝဲတထံၣ်ဆှၢဝဲဖုသီခါဒီး မ့ၢ်ဖုသီခါဂၤန့ၣ် စ့အလီၢ်ကျဲ, မ့ၢ်ဟးထီၣ်ခဲလၢာ်ခဲလီၤသ့ၣ်ညါဘၣ်နၤ တၢ်တဲဝဲနီၤ တၢ်လၢ ပှၤမၤတၢ်ဂ့ၤတၢ်ဝါဒ်န့ၣ် အကၠိကမီၤဆူၣ်တၢ်မး, ဖုသီခါပှၢ်တပၤန့ၣ် ကၠိကမီၤဆူၣ်တၢ်မး, ထွဲထီၣ်ဖဲလဲၣ်န့ၣ် နတလီၤဆီဒီး တၢ်တဲဝဲတဟဲတုၤဖဲတၢ်လီၢ်တကွဲးဘၣ်န့ၣ် မိၤဆိဖးဘုကွၢ်ဝဲအခီၣ်လီၢ်တထံၣ်ဘၣ်, အပာ်လီၤတၢ်ကံးညာ်ဘီနီၤ ဆှီဝဲကဲဝဲ ထံၣ်ဝဲနီတမံၤဘၣ်. ဖးပျဲၢ်သ့ၣ်ညါဝဲန့ၣ်နၤဧၢ, ပှၤမ့ၢ်ဖုသီခါတပၤဒုး လူၤဃုတၢ်ဂ့ၤတၢ်ဝါအဃိန့ၣ်ဒီး တၢ်ဂ့ၤတၢ်ဝါပိာ်ခံမုၢ် ပှၤဒုး နကနါလီၤဝဲန့ၣ် ကဲထီၣ်ဝဲတၢ်မၤလိတခါ, တဘျီန့ၣ် အဝဲထုကဖၣ်သးကမဲာ်ထွဲက့ၤဝဲဖုသီခါအခံန့ၣ် လဲၤစံးဘျုးစံးဖှိၣ်က့ၤဝဲလၢအတၢ်ဟ့ၣ်အီၤတၢ်ဂ့ၤတၢ်ဝါန့ၣ်, တဘျီန့ၣ် မၤအီၣ်မၤအီတၢ်ဝံၤဒီး အဝဲန့ၣ်လဲၤကဒီးဆူညါနၤ, တၢ်ဂီၤဖိလၢဖုသီခါဟ့ၣ်အီၤတဒုန့ၣ်န့ၣ် အဝဲန့ၣ် ပှၤဘိၣ်ဝဲပာ်ဝဲလၢအထၢၣ်ပူၤကနၤလီၤ. မ့မ့ၢ်ပကၠီၣ်တဘိန့ၣ် အဝဲလံာ်လၢအကိာ်ဘိလီၤန့ၣ်, ပှၤဖးပျဲၢ်လဲၤ နလဲၤ လဲၤလဲၤတုၤလၢတၢ်လူၢ်ခီၣ်ထံးန့ၣ် ထီၣ်ကဒီးဝဲတၢ်လူၢ်ဖဲန့ၣ်တလူၢ်န့ၣ် ထီၣ်ထီၣ်တုၤလၢတၢ်လူၢ်ပျိခိၣ်န့ၣ် မုၢ်ဟဲထီၣ်တုၤန့ၣ်, ဟးကွၢ်ဒၣ်ယၤခီ ယၤခီအါ, လဲၤကဒီးဆူညါတစဲးဒ်တိၢ်မီပူၤပူၤန့ၣ်လီၤမၢ်. နတဘျီန့ၣ်လဲၤနၤ, ဖးပျဲၢ်လဲၤ လဲၤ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 လီၤဒုး တီလၢမီပူၤပူၤန့ၣ် တီလၢမီပူၤန့ၣ် ဖးပျဲၢ်ကွၢ်ဝဲသ့ၣ်န့ၣ်ယၤခီ ယၤခီအါ, သ့ၣ်န့ၣ်ခဲလၢာ်ခဲဆ့ အဝဲကွၢ်ဝဲလၢဘၣ်သူၣ်ဘၣ်သးဝဲန့ၣ် တၢ်အိၣ်သၢခိၣ်, သ့ၣ်ဖးဒိၣ်ဖဲန့ၣ်သၢခိၣ်လၢမီတမီန့ၣ်အကပၤန့ၣ် မ့ၢ်တ့ဒဲဖိကၠီၣ်ဒုးဂ့ၤကိးခိၣ်, ဘၣ်ဆၣ်သနာ်က့န့ၣ် အဝဲကွၢ်တၢ်ယၤခီ ယၤခီအါ ဘၣ်သးလံတခိၣ်နၤဧၢ, ဘၣ်သးန့ၣ် အဝဲထးအုးထီၣ်ဒီလၢကပၤန့ၣ်, ထးအုးထီၣ်ဒီလၢကပၤန့ၣ် ဒီဒုတမ့ၢ်လၢဒီတၢ်အူတၢ်ပီဘၣ်, အဝဲလဲၤကျီဝဲသ့ၣ်နၤကပၤ ကျဲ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  လဲၤကျီဝဲအသ့ၣ်တခိၣ်ဒုး နအဘ့ၣ်န့ၣ်ကပုာ်လုာ်ကုာ်လီၤမၢ်, ကနၣ်, လဲၤကျီန့ၢ်ဝဲသ့ၣ်ဖိဝံၤန့ၣ် တၢ်ထီၣ်တ့ဝဲဒဲဖိကၠီလၢသ့ၣ်ခံန့ၣ်, ဒုးထီၣ်ဝဲအခိၣ်ကကနနါက့လီၤ. ဒ်သိးလၢမူခိၣ်မ့ၢ်စူၤတၢ်န့ၣ် တမ့ၢ်လၢမူခိၣ်စူၤကျါဘၣ်, ဘၣ်ဆၣ်နာ်က့ဒီး အိၣ်လၢတၢ်ပလီၢ်ပဒီ, ဒီးအဒ်မူခိၣ်မ့ၢ်စူၤဒ်တနၤဂီၢ်န့ၣ်အိၣ်သ့လီၤ. ထီၣ်ပာ်ဝဲတၢ်ဖိတၢ်လံၤဒုးဒီးဝဲအခိၣ်ဝံၤန့ၣ် ဖးပျဲၢ်လဲၤလီၤလၢဟီၣ်ခိၣ်ခိၣ်န့ၣ်, လဲၤမၤအီၣ်မၤအီတၢ်အီၣ်မ့ၤအီထံဝံၤတဘျီန့ၣ် နထီၣ်ဝဲလၢသ့ၣ်ခံန့ၣ်, ထီၣ်ဝဲလၢသ့ၣ်ခံန့ၣ် ဝဲ တၢ်အိၣ်လၢသ့ၣ်ခံတၢ်ပကၠီၣ်ထီလီၤဒုးကွၢ်ကၠိတၢ်ယံၤနၤ, အဝဲကွၢ်ကၠိကွၢ်ကၠိလီၤဝဲလၢ တဝီလၢလဲၤမၤစၢၤဘၣ်ဝဲလၢ အဝဲ ပှၢ်လၢလာ်ခီလၢအဝဲလဲၤမၤစၢၤဝဲလၢညါ တဝီတဖျၢၣ်လၢအတၢ်ဟ့ၣ်ဒီးထီၣ်ဒၢတဒုန့ၣ်, နကွၢ်လီၤဝဲဒုးပှၤဟံၣ်ခိၣ်ပှဲၤဖျၢၣ်လဲၣ်သ့ၣ်ညါဘၣ်နၤ, ကွၢ်လီၤဝဲဖျါလၢာ်ကၠီ, တၢ်အိၣ်လၢပှၢ်ခီၣ်ထံး လၢကစၢၢ်ခီၣ်ထံးန့ၣ်, ကွၢ်ဝဲယၤခီ ယၤခီ, ဒီးအဝဲကွၢ်ကဒါက့ၤတၢ်လၢအလီၢ်ခံတပၤန့ၣ်, ကွၢ်ကဒါက့ၤတၢ်လၢအလီၢ်ခံလၢမုၢ်နုာ်တကပၤန့ၣ်, ကွၢ်ကွၢ်ဒီး အဝဲတိဝဲပှၢ်ဖဲန့ၣ်တဘ့ၣ်, ကွၢ်ဝဲဖျါပှၢ်ဖဲန့ၣ်တဘ့ၣ်န့ၣ်, ပှၢ်တဘ့ၣ်န့ၣ်ဒုးဒွးဝဲဒုးမ့ၢ်လဲၤဒုးကထီၣ်ဘၣ်ဒီသီကျဲယါက့ၤသ့ၣ်ညါဘၣ်, ဘၣ်ဆၣ်သနာ်က့ဒုးဒီသီဒုးတအိၣ်ဘၣ်. ကွၢ်ဝဲပှၢ်တဘ့ၣ်န့ၣ် လၢအမဲာ်ညါန့ၣ် မ့ၣ်အူခုၣ်တခါနၤဧၢ, နမ့ၣ်အူခုၣ်လၢလၢလၢန့ၣ်, ပှၤတၢ်တမံၤန့ၣ်ဒုးတမ့ၢ်တၢ်အၢဘၣ်လဲၣ်. အဝဲကွၢ်ကွၢ်ဒီးအါအါ, နီတဘျီဝဲလဲၣ် ပှၤတဝီအိၣ်ကဒီးဖဲန့ၣ်တဖျၢၣ်နၤ, တဝီဖဲန့ၣ်တဖျၢၣ်နၤ အဝဲကွၢ်ဝဲဟံၣ်ခိၣ်န့ၣ် ဖျါဒၣ်သၢဖျၢၣ်လွံၢ်ဖျၢၣ်လီၤ. ဒီးမိၤဆိဖးဘုဆိကမိၣ်ဒီးဝဲလၢအသးပူၤအပှၤ, ယၤဃုအီၣ်ဃးအီၣ်တၢ်နံၣ်ပှဲၤလါပှဲၤအံၤ, တဝီအိၣ်ကၠိပြိအိၣ်စဲးပြဲးလၢအံၤဖျၢၣ်လၢန့ၣ်ဖျၢၣ်, တဝီခံဖျၢၣ်အံၤ နအံၤတဖျၢၣ်ဒီးယဟဲဘၣ်ဖဲမဟါထါတီၤ, လၢအံၤတဖျၢၣ်ယတဟဲဘၣ်နီတဘျီ, တမံၤဂ့ၤတမံၤဂ့ၤ, ယမူယဒါမ့ၢ်လၢပဂဲၤယစ့တၢ်ဝဲမ့ၢ်ဝံၤခဲလၢာ်ခဲဆ့ဒုး, ဘၣ်ဒီးတဝီတဖျၢၣ်န့ၣ်ဒုး, ယကဘၣ်လဲၤဟးတဘျီဖိဝဲ, တလဲၤဟးဘၣ်ဒုးစ့တပံးဘၣ်, ကဘၣ်လဲၤရ့မူရ့သကိးသ့ၣ်ညါလိာ်သးဒီးပှၤကူပှၤကညီ နဝံၤလီၤန့ၣ်, ဖးပျဲၢ်ခီဝဲနၤခီ, ခီဒၣ်န့ၣ်မုၢ်ဟါလီၤတုၤ, နမုၢ်ဟါလီၤကဒၢကဒၢန့ၣ် မုၢ်ဟါလီၤကဒၢကဒၢလီၤဒုးပှၤ, ဖဲန့ၣ်တၢ်ခိၣ်တၢ်ဃၢၤန့ၣ် တၢ်တဲဝဲတၢ်ဖိလံၤဖိဃာ်န့ၣ် အိၣ်ညါမၤဘှ့းယုၢ်ကလာ်, တၢ်တသဲတၢ်နီတမံၤဘၣ်န့ၣ်, ဘျီန့ၣ်ကစၢ်န့ၣ်သ့ၣ်ညါဝဲလံ, အဝဲဒုးတၢ်ဒူတၢ်ကိၢ်ဒုး, ကဘၣ်ဟဲဘူးဒီးယၤတၢ်ခီ အဝဲ တၢ်တံၤလီၤဝဲလိာ်ချံပှၢ်သံတဖျၢၣ်စရံးဖိပှဲၤဝဲအပူၤန့ၣ်, တံၤလီၤဝဲဘျါအံၤန့ၣ်လၢကးကၢယံၤလီၤ. တဘျီန့ၣ် အဝဲထုးလီၤဝဲပစီၣ်လၢအကိာ်ဘိလိၤန့ၣ်, ထုးလီၤဝဲပစီၣ်လၢကိာ်ဘိလိၤဝံၤန့ၣ် ဝံၣ်ဘံထီၣ်ဝဲလၢကျိပျီခိၣ်ထီၣ်န့ၣ် တဝီတဝီတဝီဘံဝဲလၢဃံဃံဝံၤတဘျီန့ၣ်, ဖးပျဲၢ်ထုကဖၣ်သးကမဲယၢထီၣ်မး မိၢ်ပၢ်ဘျုးဖှိၣ်တၢ်ဂ့ၤတၢ်ဝါထံကစၢ်ကီၢ်ကစၢ်နးငါဘၣ်သံလါန့ၣ်, တၢ်ဘူၣ်တၢ်ဘါန့ၣ်သ့ၣ်ညါဘၣ်နၤထုကဖၣ်သးကမဲဝဲပှၤ အူလီၤဝဲယၤခီ ယၤခီဖဲန့ၣ်ဝံၤတဘျီန့ၣ်, နကနၣ်ဒ်ယဲၢ်, မိၢ်လံမိၢ်ပှၢ်မလဲၣ်န့ၣ်, အဝဲခိးခိးတဘျီဖိန့ၣ်, လၢအယံၤန့ၣ်, တၢ်ဟဲတခါနၤဧၢ, ဟဲယီၢ်သဒ့န့ၣ်သီၣ် ပြဲးပြး, ပြဲးပြးဟဲဆွဲဝဲတၢ်န့ၣ် ဒ်သိးလၢပှၤကူပှၤကညီပှၤဟးလၢသ့ၣ်လီၤအူကျါတၢ်သီၣ်ညါန့ၣ်, နဟဲဘူးထီၣ်, ဘူးထီၣ်လီၤဒုး, ဖးပျဲၢ်ကွၢ်ဝဲန့ၣ်တၢ်ဖျါသူ သူမနုၤလဲၣ်နၤ, အတၢ်ဟဲဘူးထီၣ် ဘူးထီၣ်ဘူးထီၣ်လီၤဒုး ဟဲတုၤနၤ, ဟဲတုၤနၤတၢ်အိၣ်လၢဟီၣ်ခိၣ်ခိၣ်န့ၣ်, အတၢ်အိၣ်လၢဟီၣ်ခိၣ်ခိၣ်န့ၣ် အတၢ်ကွၢ်ထီၣ်န့ၣ်, နမဲာ်သၣ်ချံဒုးအိၣ်ညါမးဂီၤအုကျါ, တဘျီဖိန့ၣ် အတၢ်တဲထီၣ်လံနၤဧၢ, ဝဲဖုလံၤ နပၢၢ်ထီၣ်လံမးနီၤ, ခီလီၤနခိၣ်အံၤန့ၣ်တဘျုးနံၤတဘျုးသီလံဒီး, နပၢၢ်ထီၣ်လံမး ဖး, ထံဆးထံဆးနၤအံၤ, တၢ်လီၤသးနးလီၤသးဘူးယံၤမး, နၤအံၤနၤအံၤ ပီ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 , တကဘၢယံၤမး, မိၤဆိဖးဘုကွၢ်လီၤဝဲ, အထံၣ်လၢပာ်သးပှၢ်တဂၤနီၤ နပာ်သးပှၢ်ဂၤဒုး, အတၢ်ကဘၣ်လၢ 80 90 လံ, ခိၣ်သးဃံဆူၣ်ဝါဟၢ, ကျါမိၤဆိဖးဘုကွၢ်လီၤတဲတၢ်ဘၣ်နၤ, ဖးပျဲၢ်အိၣ်ဃိဒိဃဲ, ဘျီန့ၣ်, ဖုသးပှၢ်န့ၣ်တဲတဲတၢ်တဂၤဒီး, တဲဖဲန့ၣ်တဘျီဝံၤလီၤဒုးန့ၣ် ကိးဝဲနၤ, ဖုလံၤ ဒီးတချုးလၢစးထီၣ်တၢ်ရဲၣ်တၢ်ကျဲၤဒံးဘၣ်ဒီး ခီလီလီလဲၣ်နၤနဟဲအံၤန့ၣ်, ဟဲက့ၤလီၤအီၣ်တဘျုးတၢ်ယါဒီးဖုလၢအံၤန့ၣ်, မၤလၢသ့ၣ်ခီၣ်ထံးလၢန့ၣ်, ဟဲက့ၤလီၤ လိၣ်ဘၣ်ပျံၤတၢ်ဖုးတၢ်ဘၣ်ဖုတဲ, တၢ်တနၤညါန့ၣ်, နကပီၤဘၣ်ကျဲဘျၢတၢ်ဃီ, ဟဲက့ၤလီၤဃီဖုတဲ, ပှၤနၤ တဘျီန့ၣ်, အလဲၣ်န့ၣ်ဖုသးပှၢ်န့ၣ် မၢဝဲမိၤဆိဖးဘုန့ၣ်က့ၤလီၤန့ၣ်, မိၤဆိဖးဘုတသ့ဘၣ်, အဖးပျဲၢ်ကိးဒီးကိး ကိးဒီးကိး ကိးတပျ့ၤ, တပျ့ၤတပျ့ၤဖဲန့ၣ်န့ၣ်, ပှၤကိးတၢ်န့ၣ် ပှၤပာ်သးပှၢ်တဂၤန့ၣ် ကိးကဲတၢ်တဲဝဲ, ပှၤမိၤဆိဖးဘုန့ၣ်က့ၤ အလၢန့ၣ်ဖးပျဲၢ်ပှၤ ခးဝဲတပ့ၢ်လၢယံၤနၤ, ပှၤတဂၤပှၤကိးတၢ်ဖးကဲညါနၤ နတဘျီန့ၣ်, မိၤဆိဖးဘုန့ၣ် ဝဲဂီၢ်လီၤဝဲခိၣ်သးဃံန့ၣ် ကွၢ်လီၤဝဲဖု, ဒီးဖုဒီးမ့ၢ်တၢ်ကိးဒီးနကိးဖးထုးပသံနကိးန့ၣ် နမ့ၢ်တဘၢဘၢန့ၣ်မ့ၢ်ဟု, တၢ်အီနခါတၢ်ဖီနခါတၢ်ထဲနပျ့ၤဂီၢ်တၢ်ဒီးဖု, တၢ်ကိးဒီးနကိးထုးတဘၢဘၢန့ၣ်, နဖုသးပှၢ်ကွၢ်ဒီး, ဝါလံၤဖိ, နၤအံၤခါတံၢ်တံၢ်လီၤမၢ်, နကသံလီၤဒီး, နကလုၢ်ဆၢထးခိၣ်ဆၢနၤအံၤပှၢ်နလံၤတကံနၤ, ဒၣ်ဝဲဒၣ်ဝဲ, ဟဲဒၣ်တၢ်လံၤဖိ, နမ့ၢ်တဟဲက့ၤလီၤဘၣ်ဒီး ဖုကလဲၤထီၣ်လၢနအိၣ်ဒံး, ပှၤတဘျီန့ၣ် ပာ်သးပှၢ်ဂၤန့ၣ် အဝဲကထီၣ်သ့ၣ်ထီၣ်ဝဲတသ့ဒီးသ့ၣ်တခိၣ်န့ၣ် နတၢ်တၢ်ဘ့ၣ်ကပုာ်လီၤဒီး, နပာ်သးပှၢ်တဂၤန့ၣ်, အဝဲဝးဝဲဖဲန့ၣ် ကိးဃီကိးဃီန့ၣ် ဝးတၢ်န့ၣ်တလီၤဆီဒီးသးမံညီဝးသ့ၣ်ကပၤယံၤဘၣ်, ဝးဝးဝဲတၢ်န့ၣ် နသ့ၣ်ဘ့ၣ်န့ၣ်တပှၢ်န့ၣ်အရူၢ်န့ၣ်, မိၤဆိဖးဘုန့ၣ်ဆိကမိၣ်လီၤ, တၢ်တဒုမ့ၢ်မဒုမယိလဲၣ်နၤ, လၢဖုသီခါဖးဒိၣ်တပၤန့ၣ်တဲယၤဃီဒီး, ထီၣ်တဒုန့ၣ်အိၣ်ဒၣ်ကစူၤကစၢ်မ့ၢ်ပာ်သးပှၢ်တဂၤယၤကဲထီၣ်ကစၢ်ဟီဧါ, နတယာ်ဘၣ်ဘၣ်လဲၣ်, ဝဲဘၣ်ဆၣ်သနာ်က့ဒုး, ကိးဒံးကိးသးကိးသး, အဖးပျဲၢ်န့ၣ် ကိးဝဲသးန့ၣ်အိၣ်ဃိဒိၣ် အဖုသးပှၢ်လၢသ့ၣ်ခီၣ်ထံးန့ၣ် အပှၤတပျ့ၤ တပျ့ၤတပျ့ၤတပျ့ၤလီၤဒုး ပှၤတန့ၢ်ဘၣ်လံတက့ၢ် တုၤလၢဖးဖီမုၢ်တကွၢ်လီၤန့ၣ်န့ၣ်, ပှၤဖးပျဲၢ်သးပှၢ်တရၣ်မဲာ်သးချံအိၣ်ဂီၢ်အုန့ၣ်, ဝဲဖုလံၤ, အနၤအံၤနနၢ်ပူၤတအၢဒၢမးနီၤ, ဒၣ်ဝဲ, နဟဲက့ၤလီၤမ့ၢ်တမုာ်ဘၣ်ဆိ, ကကမၢယဒံၣ်ယဖိယဖိယလံၤဟဲတရူးနၤတုၤလၢနသ့ၣ်ဒီးကၢ်ဒီခိၣ်ဒံး, သ့ၣ်မ့ၢ်လီၤကၢ်ဒီခိၣ်ဒုး, နဒွးလီၤနသးကဘၣ်ယၢ, ဖိသ့ၣ်လံၤသ့ၣ်, ဟဲရၤမ့ၢ်ကျဲ, ဝဲတုၤလၢအဝဲကိးဖးဒီးကလုၢ်န့ၣ် နဖဲန့ၣ်တၢ်ခိၣ်တၢ်ဃၢၤန့ၣ် ပှၤထီၣ်တ့ၢ်န့ၣ်အိၣ်ညါမးတဒု တဒု တဒု တဒုန့ၣ် အိၣ်ညါမးဖဲန့ၣ်အဒု 10 10 ဘျဲၣ်န့ၣ်, လါကျါန့ၣ် ဟဲထီၣ်ဒီးဖးတ့ၢ်ဒုန့ၣ် ပှၤထီၣ်မံၤဖးတ့ၢ်ဒုန့ၣ် ဟဲထီၣ်န့ၣ်သီၣ်လီၤကလၢာ်လၢပှၢ်ပူၤန့ၣ်, နမိၤဆိဖးဘုကွၢ်လီၤဝဲဒုး ပှၤထီၣ်တရၢဒုးဂ့ၤအီၣ်တၢ်, တဘျီန့ၣ်ထီၣ်မံၤတရၢန့ၣ် တၢ်ဟဲဝးလီၤဖဲန့ၣ် ဒီးမိၤဆိဖးဘုန့ၣ် တဆါလီၤကဒီးစံကွီၤယံၤဘၣ်, ထီၣ်န့ၣ်ဝးလီၤန့ၣ် ကနွံဝဲသ့ၣ်တခိၣ်ဒီးသ့ၣ်တခိၣ်န့ၣ် ဒိၣ်ထီၣ်ဂံၢ်မး, အဃိန့ၣ် ကနွံဝဲန့ၣ် တၢ်ကီက့ၤနၤ, ဖုသးပှၢ်န့ၣ် လဲၤထီၣ်လၢထီၣ်မံၤဖးတၢ်အံၤဖဲန့ၣ်တဒုနၤခိၣ်န့ၣ်, နထီၣ်မံၤတဒုန့ၣ်န့ၣ် ဖုသးပှၢ်ဒိးဝဲနၤဧၢ, မိၤဆိဖါဘုကွၢ်လီၤဝဲဖျါဆှၢကျါ, မိၤဆိဖါဘုကွၢ်လီၤဝဲအါ, ပှၤသးပှၢ်တဂၤအံၤဒိးလၢထီၣ်ဒုး ကဘၣ်ကဲထီၣ်ကစၢ်လီၤ. တမံၤဂ့ၤတမံၤဂ့ၤဒုး မၢထီၣ်တ့ၢ်တဒုဒုး ယကမၤတထံၣ် ပှၤဖးပျဲၢ်ဂီၢ်လီၤဝဲကျိန့ၣ်လိၤလိၤ, လၢထီၣ်တ့ၢ်တဒုန့ၣ် တခးဝဲလၢအကစူၤကစၢ်ဘၣ်. နဖးပျဲၢ်ယါဝဲလၢထီၣ်တ့ၢ်တဒုန့ၣ်, ထီၣ်တ့ၢ်ဒုးအဝဲသ့ၣ်ညါဝဲ, လၢညါန့ၣ်ခးဘၣ်ဒိဝဲတဘျီဒုးသ့ၣ်ညါဝဲလီၤ. တၢ်တဒုလီၤ, တမ့ၢ်လၢအဂုၤအဂၤနီတဒုဘၣ်. တဘျီန့ၣ်ဖးပျဲၢ်ဂီၢ်လီၤကျိလံ, နဆ့ၣ်လီၤဝဲလိၤလိၤ, ဒီးထီၣ်တဒုန့ၣ်, မ့မ့ၢ်လၢဖုသးပှၢ်န့ၣ် ကွၢ်တၢ်နမဲာ်သးချံဂီၤအုၣ်ကလာ်ဒုး အအါနးလီၤသးဘူးက့ၤလီၤ. နတဘျီန့ၣ် မိၤဆိဖါဘုန့ၣ် ပှၤဆ့ၣ်လီၤဝဲလိၤတီတီဒီးခိၣ်ကဒိပှၢ်ဒီးကဒိပှၢ်န့ၣ် လိၤလံဧါ လိၤလံစံးန့ၣ်, ဖးပျဲၢ်ပြဲဒီးမဲာ်ကွၢ်ကီၤကသါတထံၣ်န့ၣ် ခိးဝဲလီၤထံၣ်န့ၣ် ကျိပအိၣ်ဒီးဖဲန့ၣ်ထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးဖဲန့ၣ်ထံၣ်န့ၣ်, ဘျါအံၤန့ၣ်ခုၣ်လံလူဝါကလၢ်ပၢ်န့ၣ် တဘျီန့ၣ်ဘၣ်ဃးလၢသ့ၣ်ခီၣ်ထံးထီမံၤဖးတၢ်အံၤတဒုန့ၣ်, ကီးပသူဂဲၤပျၢၢ်တထံၣ်န့ၣ်, နစံၣ်ခွ့ခွီတထံၣ်န့ၣ် နကွၢ်ဒီးဂ့ၤ, တဘျီန့ၣ်မ့ၢ်ဘၣ်ဃးထီမံၤထီတံၢ်လၢ ကနွံဝဲသ့ၣ်တရၢန့ၣ် နတၢ်တဲဝဲတၢ်အၢဒ်န့ၣ် နကွၢ်ဒီးဂ့ၤ, ပှၤစံၣ်ပှံစံၣ်ပြါစံၣ်ဝဲလၢအံၤဒုလၢန့ၣ်ဒုန့ၣ်, ထီမံၤဖးတံၢ်တဒုန့ၣ် ငွဲၣ်လူၤလံ, ငွဲၣ်လူၤငွဲၣ်လူၤဖဲန့ၣ်တဘ့ၣ်အဖိဒီး, အကစၢ်န့ၣ်ထ့ဝဲတကျၢၤလၢၤနၤ, ပှၤဖုသးပှၢ်ဂၤန့ၣ် အိၣ်လၢထီခိၣ် ပှၤထီငွဲၣ်လူၤဒီးဖးပျဲၢ်လီၤအီၣ်ကြၢးညါဘၣ်အိၣ် နလီၤအီၣ်ကြၢးဘူးလီၤန့ၣ်, အကစၢ်န့ၣ်က့ၤလၢလၢကျိာ်န့ၣ် ကးကွဲးလီၤသးက့ၤလီၤ. ပဒူပဒ့ဒီးတၢ်န့ၣ်သီၣ်ညါမး, မ့ၢ်တဲမနုၤမနုၤဒုးသ့ၣ်ညါဘၣ်. ဘၣ်ဆၣ်သနာ်က့တၢ်တဘျီညါန့ၣ်, ဖုသးပှၢ်ဘှီဝဲတန့ၢ်လၢၤနၤ. ထီတဒုန့ၣ်ဂဲၤအပျၢ်ဒီးဂဲၤပျုၢ်ဂဲၤပျုၢ်ဖဲန့ၣ်တဘ့ၣ်အဖိဒီးရံးလီၤမးဖဲန့ၣ်ဘၣ်အိၣ် ပှၤတဲတဲဝဲအခီၣ်ထံးဖဲန့ၣ် ခံထံၣ်သၢထံၣ်ဒီး အိၣ်ညါမးဆိထီၣ်ကျီ, နတဘျီန့ၣ်, ပှၤဖုသးပှၢ်ဂၤန့ၣ် တုၤလၢထီတဒုန့ၣ်ခီၣ်ညိၣ်လီၤဒုး ဖးပျဲၢ်ဟဲဃီစံၣ်ညါ ဖုဖုဖု, ဖုလံၤ, ဖုလံၤ, ဖုလံၤဧၢ, ဝဲဟဲဟီၣ်ကီဖးဟီၣ်ပှၢ်သံဘၣ်ဝဲထီတဒုန့ၣ်, နတဘျီန့ၣ်, မ့ၢ်ဘၣ်ဃးလၢ မိၤဆိဖါဘုန့ၣ်, ဖးပျဲၢ်တၢ်အံၤလီၤကဒီးဝဲလိာ်ချံပှၢ်သံလၢအသီတဖျၢၣ်န့ၣ်, လိာ်ချံတဖျၢၣ်နာ်က့န့ၣ် အဝဲတံၢ်လီၤဝဲလၢ တၢ်အူတၢ်ပီလၢအိၣ်ဒီးအသးသမူက့လီၤ. နဝဲဆိကမိၣ်ထီၣ်ဝဲလၢအသးပူၤန့ၣ်, အထီတဒုဒုး အိၣ်ဒၣ်ကစၢ်ဒုး, ပှၤပသးပှၢ်တဂၤနာ်က့ ယကဘၣ်စ့လီၤ. တၢ်လၢ နတၢ်သံတၢ်မုၢ်တၢ်ဘိန့ၣ်န့ၣ်, နကဘၣ်ထဲးထီၣ်ဒီးအဂံၢ်အဘိလီၤ. နတထဲးထီၣ်ဒီးအဂံၢ်အဘိဘၣ်ဒုး မဲထီၣ်ဝဲသ့လီၤ. တၢ်တမျိုးတၢ်ဒူတၢ်ကိၢ်မျိုးဝဲဒုး ကဘၣ်ဘှီလၢအခီၣ်ထံးလီၤ. တဘှီလၢအခီၣ်ထံးဘၣ်ဒုး စ့တပံးဘၣ်. အတဘျီန့ၣ် ဖးပျဲၢ်တၢ်အံၤလီၤဝဲလိာ်ချံဝံၤန့ၣ် မၤဝဲတဘျီညါဒုး မၤဝဲလိာ်ချံတလိဒိတဖျၢၣ်လီၤ. နတုၤလၢတံၢ်လီၤဝံၤန့ၣ်, ကွၢ်ဝဲဖုသးပှၢ်န့ၣ်, မ့ၢ်ဟဲဘူးလၢသ့ၣ်ခီၣ်ထံးတကဲဘၣ်လံ, ဖးပျဲၢ်ဂီၢ်ဒီးကျိန့ၣ်ဃဲ ပှၤပသးပှၢ်ဂၤန့ၣ် တၢ်တဲဝဲဟီၣ်ကီးဖးကီးပသူဝဲန့ၣ်, နီၢ်သီၣ်လီၤကလၢဝဲလၢပှၢ်တဘ့ၣ်န့ၣ်အပူၤန့ၣ်, နဖဲန့ၣ်တၢ်ခိၣ်တၢ်ဃၢၤန့ၣ်, ထီၣ်လၢအဂၤတရၢန့ၣ် တၢ်တဲဝဲအိၣ်ညါမးဘှ့ၣ်ယုၢ်ကျါ, တသီၣ်ဘၣ်တသဲဘၣ်, ကွၢ်စူၣ်တၢ်ဖျါလံလံဖျါကၠီကၠီလၢတၢ်ခိၣ်တၢ်ဃၢၤန့ၣ် ပှၤဘၣ်ညါမးဒုတဆံတဆံဘျဲၣ်န့ၣ် အဖုသးပှၢ်ဂၤန့ၣ် ဟီၣ်ကီးဖးဒီးဟီၣ်ကီးဖး ဟီၣ်ကီးဖး တပျ့ၤ တပျ့ၤတပျ့ၤလီၤဒုးတုၤလၢဟီၣ်ဘျဲဟီၣ်နၤ, တဘျီန့ၣ် အဖုသးပှၢ်န့ၣ်ဂဲၤဆၢန့ၣ်, တဘျီညါဒုး တၢ်ဆီၣ်လီၤသူၣ်ဆီၣ်လီၤသး တၢ်သူၣ်ဂ့ၤသးဝါဒုးအပျံၤသီၣ်တဲာ်လံ. ဖုသးပှၢ်န့ၣ် ဟဲဃီညါဒီး ဟဲဃီဘူးထီၣ်ဘူးထီၣ်န့ၣ်, ဝဲ လံၤဖိ တၢ် ယကမၤတပှၢ်တၢ်အၢနၤတထံၣ်နၤ, နတၢ်လီၤမၤနသးဒီးယၤတဘၢဘၢန့ၣ် ယတတဲဘၣ်. အအံၤဒီးမ့မ့ၢ်မးလၢနမၤဆူးမၤဆါဒီးယတတဲဘၣ်. အအံၤန့ၣ် နဘှီမၤတထံၣ်န့ၣ် ယလံၤခွါအံၤန့ၣ် က့ၤဆိလၢနမဲာ်ညါဒုး နဘၣ်ဒီးနနၤဒုး တချုးနက့ၤဘၣ်ဒုး နကဘၣ်ထံၣ်ဘၣ်တၢ်ကီတၢ်ခဲတၢ်နးတၢ်ဖှီၣ်ဒၣ်ခီ ပှၤဖးပျဲၢ်န့ၣ် ကဒူးကဒ့ၣ်ဒၣ် လၢန့ၣ်မိၤဆိဖးဘုဂီၢ်လီၤကျိလိၤလိၤဒီးဖုသးပှၢ်တဂၤန့ၣ် အသးနါပှၢ်ဒီးသးနါပှၢ်န့ၣ်, ဖုသးပှၢ်တဂၤန့ၣ် တဲဒီးတဲ တဲလီၤဒ်န့ၣ်, ဖးပျဲၢ်ဆ့ၣ်ပာ်ဝဲလိၤလံဧါ, ကိးကၠိလီၤဝဲဝဲဖု, နကဒူကဒ့ၣ်တၢ်နတဲဒၣ်လၢတၢ်ခံသူကျါ တၢ်လၤကပီၤလီၤတတုၤဘၣ်တထံၣ်နၤဘၣ်, မၤမ့ၢ်ဘူးတကဲးလၢသ့ၣ်ခီၣ်ထံးန့ၣ် န အါ ကၠါအံၤဟီဧါ, ဖုသးပှၢ်ဂၤန့ၣ် ဟဲဂီၤညါတီယုၤတီယုၤ ဟဲကိးဃါန့ၣ် ဝဲဖုလံၤ, ပှၤ နၤဒ်တချုးနက့ၤဘၣ်ဒ်န့ၣ် နကဘၣ်တူၢ်တၢ်နးတၢ်ဖှီၣ်လၢန့ၣ် ပှၤဂီၢ်လီၤသးနၢပှၢ်ဒီးကျိန့ၣ် လိၤလံအလိၤလံထံးန့ၣ် ကိးကသါဖးပျဲၢ်ခီလီၤထံးန့ၣ် ပှၤ ကျိပီထီၣ်ဖဲန့ၣ်ထံၣ်လံနၤဧၢနၤ. ဒီးတုၤလၢကျိပီထီၣ်ဖဲန့ၣ်ထံးဃီန့ၣ် လၢသ့ၣ်ခီၣ်ထံးန့ၣ် ပှၤဖုသးပှၢ်တဂၤန့ၣ် တၢ်တဲဝဲဒၣ်တၢ်နးလီၤဝဲသးနၢပှၢ်ဖဲန့ၣ် လီၤအီထီၣ်ခိၣ်ပကီပသူတထံၣ်န့ၣ် နကွၢ်ဒီးဂ့ၤတၢ်တဲဝဲ. ပှၤဖုသးပှၢ်ဂၤန့ၣ် ကိးပသူပှၢ်သံဝဲလၢ ကလုၢ်ပှၢ်သံဖဲန့ၣ်ထံၣ်န့ၣ် သီၣ်လီၤကလၢၤဝဲပှၢ်ပူၤန့ၣ် အီကရၢ်လီၤဖဲန့ၣ် ဝဲတၢ်တဲဝဲငွဲၣ်လူၤလံ, ငွဲၣ်လူၤဒီးငွဲၣ်လူၤ, ငွဲၣ်လူၤဒီးငွဲၣ်လူၤနၤ, မိၤဆိဖးဘုတခီဒီး ဖုသးပှၢ်တဂၤန့ၣ် ကဃးဃ့ဧါနၤ, ဖးပျဲၢ်န့ၣ် တၢ်အံၤလီၤကဒီးလိာ်ချံလၢအသီဖျၢၣ်န့ၣ် ဃဲ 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 တ့ၢ်လီၤဝဲဝံၤန့ၣ်, ကွၢ်ဝဲဒ်ဖုသးပှၢ်တဂၤဒီး ပှၤမွၤမွၤ ဂီၢ်လီၤကဒီးကျိန့ၣ်, ပှၤလၢန့ၣ်ဖုသးပှၢ်န့ၣ် ငွဲၣ်လူၤ ငွဲၣ်လူၤဒီးကိးပသူ ငွဲၣ်လူၤဒီးကိးပသူန့ၣ် ဘၣ်ဃးဖဲန့ၣ်သ့ၣ်ဖိဝၣ်ဖိနဲကုဒ့ခီၣ်ဒ့န့ၣ် အိၣ်သီၣ်ညါမးဖြီဖြါ ဖြီဖြါနၤ, မိၤဆိဖးဘုဆိကမိၣ်လၢအသးပူၤ နဖုသးပှၢ်တဂၤဒီး အဂံၢ်အဘါကဖးဆူၣ်, တၢ်ဂဲၤပျုၢ်ဒီး ပှၤဂဲၤပျုၢ်မးတုၤလၢ သ့ၣ်ဖိဝၣ်ဖိသီၣ်မးကြီခြါ ကြီခြါ, သ့ၣ်ဘျ့းဝၣ်ဘျ့းသ့ၣ်ဖိဝၣ်ဖိဟူးတဘီမီၢ်န့ၣ်ဒုး ပှၤသးပှၢ်ဝဲဒုး ပှၤဂံၢ်ကဖးဆူၣ်, ပှၤဖုသးပှၢ်တဂၤန့ၣ် တသံထီၣ်ထီၣ်ဘၣ်, ကိးပသူပှၤတူၢ်ဘၣ်ဝဲတၢ်ဆါတၢ်နးတၢ်ကျံၤတၢ်ဖှီၣ်တၢ်နးန့ၣ် နမိၤဆိဖးဘုဒုး ဆိကမိၣ်ဝဲလၢအသးပူၤ ပှၤဖုသးပှၢ်တဂၤအံၤဖဲလဲၣ်နၤ, ကၠိကမီၤဆံးဆူၣ်လဲၣ်, ဖုသးပှၢ်န့ၣ်ဒုး ငွဲၣ်လူၤငွဲၣ်လူၤဒၣ်ဝဲဟဲဖျါထီၣ်ကဒီးနၤ, လၢဟဲဖျါန့ၣ် မိၤဆိဖးဘုတၢ်ခွဲးတၢ်ယာ်လီၤဂီၢ်လီၤကျိဆိကမိၣ်ထီၣ်လၢအသးပူၤန့ၣ်, ယကဘၣ်မၤဝံၤမၤစ့လီၤ, ခံထံၣ်ဂ့ၤ သၢထံၣ်ဂ့ၤ, ယမ့ၢ်တမၤဘၣ်ဒုး ဖုသးပှၢ်ဂၤတူၢ်တၢ်ကဲစ့ၢ်တပံၤဘၣ်, ပှၤဖးပျဲၢ်ဆ့ၣ်လီၤဝဲလိၤလိၤဒီးမိၢ်ပှၢ်န့ၣ် တၢ်ဟူး အတၢ်ငွဲၣ်လူၤယါန့ၣ်ဒုး ကခးဝဲလၢအခိၣ်သးဃံသ့ၣ်အတၢ်တလိၤက့ၤဘၣ်. အဃိန့ၣ် ဆ့ၣ်လီၤဝဲလၢမိၢ်ပှၢ်န့ၣ်, အီဖးပျဲၢ်ဂီၢ်လီၤကျိလၢလိၤတထံၣ်န့ၣ် အီမိၤဆိဖးဘုခွဲးလီၤထံၣ်န့ၣ် ကျိပီဒီးကဒီးဖဲန့ၣ်ထံၣ်လံနၤဧၢနၤ. ဒီးတုၤလၢကျိပီဒီးကဒီးဖဲန့ၣ်ထံၣ်ဝံၤန့ၣ် နဘျါအံၤန့ၣ်ခုၣ်လံလူဝါကလၢ်ပၢ်နၤ တဘျီန့ၣ်တၢ်ဖုသးပှၢ်တဂၤန့ၣ် ပှဲၤကိးပှၢ်သံကဒီးဝဲဖဲန့ၣ်ထံၣ်န့ၣ် ပှၤ နအိၣ်ဃိဒိၣ်တဘျီန့ၣ် ပှၤမိၤဆိဖးဘုန့ၣ် ပှၤခိးကွၢ်ဒီး နကဟူးထီၣ်ဒံးဧါ. ပှၤတဘျီန့ၣ် တၢ်ယါလီၤမးခံထံၣ်လီၤဒုး ဖုသးပှၢ်န့ၣ် အဟူးဝဲတကဲလၢၤက့ၤနၤ, အိၣ်ညါမးဂၢၢ်တပၢၢ်, မိၤဆိဖးဘုကွၢ်လီၤန့ၣ်ဒီး တဘျီညါဒုး မုၢ်ကဘၣ်သီၣ်တဲာ် မုၢ်ကလီၤဃီဝဲသ့, ဖးပျဲၢ်ထုးလီၤက့ၤပကၠီၣ်, လံၣ်ထီၣ်က့ၤလၢကိာ်ဘိလိာ်ဃဲ, အဝဲတံၢ်လီၤက့ၤကျိချံလၢမုၢ်ဆ့ၣ်မုၢ်ဂီၤတဖျၢၣ် နတံၢ်လီၤက့ၤလိာ်ချံလၢမုၢ်ဆ့ၣ်မုၢ်ဂီၤဝံၤဘျီန့ၣ်, အဝဲခိးတၢ်နၤ, ခိးတၢ်တဘျီန့ၣ် ပှၤတၢ်တသီၣ်တသဲလၢၤဘၣ်, ဘၣ်ဆၣ်သနာ်က့န့ၣ် အဝဲကွၢ်လီၤဝဲပံၤပံၤန့ၣ်, ဖဲန့ၣ်တၢ်ခိၣ်တၢ်ဃၢၤန့ၣ် ထီၣ်နၤတၢ်ကွၢ်မးတၢ်ဖျါ ဖျါလံလံဖျါကၠီကၠီ ဖျါလံလံဖျါကၠီကၠီန့ၣ်, ကွၢ်ကွၢ်တဘ့ၣ်အဃိဒီး တီၢ်ပြးသးလီၤမး, တပျ့ၤတပျ့ၤတီၢ်ပြးသးလီၤမး, ပှၤဘူးထီၣ်ဘူးလီၤလၢမုၢ်ကဝါတဘျီန့ၣ် နတၢ်ဖိလံၤဖိဃၣ်ဒွဲၣ်ဖိတကံၤဖိန့ၣ် ပှ့ၤသီၣ်မးရ့ရ့န့ၣ် ဖဲန့ၣ်တၢ်ခိၣ်တၢ်ဃၢၤဒုး တၢ်လီၤမၢ်လၢကၠီ ထီၣ်အိၣ်နီတဒုလၢၤဘၣ်. အဒီးဖးပျဲၢ်ကွၢ်လီၤဝဲန့ၣ်န့ၣ်, ဒီးဖုသးပှၢ်တဂၤန့ၣ်ဒုး ကွၢ်ဟဲမုၢ်ကၢၢ်န့ၣ်န့ၣ် အတၢ်အိၣ်နၤ အကၠိၣ်န့ၣ်သူယုၢ်ဒီဒီတဂၤန့ၣ်, တဘျီညါဝဲကွၢ်လီၤဝဲမုၢ်ဒ့ဝါထီၣ်အတၢ်ဒ့လီၤမၢ်, မုၢ်ဒ့ဝါထီၣ်အတၢ်ဒ့လီၤမၢ်နၤ, ဒီးကွၢ်ကွၢ်တုၤလၢမုၢ်ဝါထီၣ်တဘျီန့ၣ် ဖုသးပှၢ်တဂၤလဲၤအိၣ်ဖျဲၣ်, ပှၤဖးပျဲၢ်ဟဲက့ၤလီၤညါမး ဃီဃာ်ဃီဃာ်ဃီဃာ် ဟဲက့ၤလီၤတုၤန့ၣ် ကွၢ်ဝဲတၢ်ခီၣ်ထံးန့ၣ် တဲတသ့လၢၤဘၣ်. ထီၣ်န့ၣ်ကနွံထုးဝဲသ့ၣ်တခိၣ်န့ၣ် တၢ်တဲဝဲအါ ဂဲၤတကဲးဒီးနၤ တၢ်ကလီၤတကူၣ်န့ၣ်န့ၣ်, ဝဲထီၣ်တရၢန့ၣ် ကနွံတၢ်ပျံၤတၢ်မး တၢ်တဲဝဲတၢ်လၢထီၣ်မံၤန့ၣ်, ပှၤမိၤဆိဖးဘုလဲၤဃီၤကွၢ်ဝဲတၢ်ခိၣ်တၢ်ဃၢၤတၢ်လီၢ်တၢ်ကျဲန့ၣ် နတၢ်ပှၤသ့ၣ်ဖိဝၣ်ဖိသ့ၣ်ဘျ့းဝၣ်ဘျ့းဒုးလီၤအိၣ်, ဘၣ်ဆၣ်နာ်က့ပှၤသးပှၢ်တဂၤန့ၣ် အဝဲတထံၣ်ဝဲလၢၤဒီး အတၢ်လီၤမၢ်န့ၣ်, လဲၤဃီၤဝဲလၢအဝဲခးထီၣ်အလီၢ်န့ၣ် ကွၢ်ဝဲ, မၢထီၣ်မံၤဖးတံၢ်တဒုန့ၣ်, ဝဲတပြဲဘၣ် တၢ်တဲဝဲ, ပျၢ်ဝဲလၢစုန့ၣ် ပှၤဖးပျဲၢ်လဲၤပျၢ်ဝဲတပျၢ် တပျၢ်န့ၣ် အထီတဒုအတၢ်အိၣ်ညါမးဃီပျၢ်ညါနၤဧၢ, ဝဲ နဆိကမိၣ်တၢ်လၢသးပူၤ, ထီတဒုဒုအိၣ်ညါမးဃီပျၢ်ဒုး, ပှၤဘၣ်ဒီးတၢ်အိၣ်မူပှ့ၤဒုးထံၣ်ဘၣ်ဒိၣ်ကတၢၢ်ဒုးထီတဒုလီၤ. တဘျီန့ၣ် မိၤဆိဖးဘုန့ၣ်ဆဲးကွၢ်ဃဲ ဃဲ အထီတဒုဒၣ်ဖးပျဲၢ်ယါလီၤဝဲခိၣ်ကဒိပှၢ်ဒီးတၢ်ဖျိဖျီကဒီး နတသံဘၣ်ဒုးအိၣ်ဝဲသ့ဝဲလဲၣ်. မိၤဆိဖးဘုကွၢ်ဝဲအထီတဒုန့ၣ် အတၢ်မဲဖဲန့ၣ်ခံဘ့ၣ်န့ၣ်ဂ့ၤဒံး, မိၤဆိဖးဘုန့ၣ် တၢ်ပှၤတကြဲးကၢ်န့ၢ်ဝဲအမဲလံ, ဘီးန့ၢ်ဝဲအမဲတပှၢ်န့ၢ်ဝဲဖဲန့ၣ်အမဲန့ၣ်ခံဘ့ၣ်, ဝံၤန့ၣ်ဆွံလီၤဝဲလၢဘိၣ်ထီၣ်ဝဲဃဲဃဲလၢတၢ်ကံးညာ်ပူၤန့ၣ် ဆွံလီၤလၢထၢၣ်ပူၤဃဲ နပှၤမၤဒီးထီတၢ်ဂီၤတခါအံၤနီၤ, လၢယတဲ မိၤဆိဖးဘု ဒီပုၢ်ဒီဝဲၢ်သ့ၣ် သုမ့ၢ်ကွၢ်ထံထံဒုးလီၤနံၤယ့ၣ်, ဘၣ်မနုၤအဃိလဲၣ် ယကၠီတဂၤအဝဲတဲယၤတဲဝဲအါ တဲဝဲပုၢ်ဒ့, နမၤနထီတဒုအံၤဖဲလဲၣ်, ထီထီၣ်ဝဲဒၣ်နၢၤတဲဝဲ, ပှၤအဃိဒီးယက့ၤကွၢ်ကဒါက့ၤပှၤတၢ်နံၤထီၣ်ယၤက့ၤ နီၢ်ထီၣ်ဝဲဒၣ်နၢၤထံၣ်ဘၣ်နီတဘျီဘၣ်, ယလဲၤဆှၢလီၤန့ၢ်ယပုၢ်ဖိဝဲၢ်ဖိယဖိယလံၤလၢ group ဒီး အဝဲယကၠီအိၣ်ကဒီးတဂၤက့ၤ တဲဝဲထီဒီးထီၣ်ဒၣ်နၢၤဒီးဘူးတဲာ်ဝံၤလီၤ. အဃိန့ၣ်ဒီးမ့ၢ်ဘၣ်ဃးလၢတၢ်ဂီၤဒ်နီၤ ဝံသးစူၤလီၤဖိသ့ၣ်လံၤသ့ၣ်, ပုၢ်ဖိဝဲၢ်ဖိသ့ၣ်, ကဃုညီလၢလီၤဂာ်ဒ်သိးဒီးတၢ်တဲဒုးပှၤဃုတဘၣ်က့ၤဘၣ်. ယၤနာ်က့တမ့ၢ်ပှၤကူၣ်ဘၣ်ကူၣ်သ့ပတီၢ်ထီလဲၤထီၣ်လဲၤထီ, မၤတၢ်သ့တၢ်ဘၣ်တမ့ၢ်က့ၤဘၣ်. အိၣ်ဒၣ်တကဲးဖိတမှဲးဖိ, တၢ်ဂီၤတရၢဒီးအ့ၣ်အတ့ထီၣ်ဝဲအဃိန့ၣ်ဒီး ပသူဒီး ပတဲကန့ၣ်ဒီး အဝဲတ့ဝဲကန့ၣ်က့ၤလီၤ. အဃိန့ၣ်ဒီး မၤတဘၣ်ဘၣ်. ထီၣ်မံၤမ့ၢ်ထီၣ်ဒၣ်နၢၤဒီး ပပာ်ကဲလၢထီၣ်ထီၣ်ဒၣ်နၢၤဝံၤလီၤ. အဃိန့ၣ် ဖးပျဲၢ်တပှၢ်န့ၢ်ဝဲအမဲဖဲန့ၣ်ခံဘ့ၣ် ဝံၤလီၤဝဲလၢထၢၣ်ပူၤဃဲန့ၣ် မ့မ့ၢ်လၢအညၣ်ဒုးအမၤဝဲဘၣ်နၤဧၢ. ပှၤတဘျီန့ၣ် မိၤဆိဖးဘုန့ၣ် ဆိကမိၣ်တၢ်လၢသးပူၤ ယကဘၣ်လဲၤတဲကျဲတဝီလၢလၢခီတဖျၢၣ်န့ၣ် ထီၣ်မံၤတဒုဒုး ပှၤကဘၣ်ဟဲမၤဝဲလီၤ. အညၣ်ဖးဂ့ၤညါဒီး ပှၤမိၤဆိဖးဘုန့ၣ် တအီၣ်မ့ၤအီထံဘၣ်. နဖးပျဲၢ်လီၤတဖိလီၤဝဲဒီးတၢ်လူၢ်န့ၣ် လီၤလီၤတၢ်မၤသးတၢ်လီၤကစၢၢ်ဒုးချ့န့ၢ်ဝဲထီၣ်ကစၢၢ်တစဲးဖိယဲ. မိၤဆိဖးဘုလဲၤလီၤဝဲဃီဃာ်ဃီဃာ်တပျ့ၤတပျ့ၤဖဲန့ၣ် အမုၢ်မးတဘၣ်လီၤဘၣ်နၤ. မုၢ်တဘၣ်တဘၣ်လီၤဘၣ်န့ၣ် ပှၤမုၢ်ဟဲထီၣ်လၢသီလဲၣ်. လဲၤလီၤဝဲတုၤန့ၣ် ပှၤဒူဖိတဝီဖိထံၣ်ဒီး အိ ဖိဒိၣ်, good morning, good morning ဝဲလဲၣ် ဂီၤလၢဂ့ၤ ဂီၤလၢဂ့ၤ ဖိဒိၣ် အနပၢ်ထီၣ်ဒီးလံမၢဒီးတဲအီၤဖိဒိၣ်, ဝဲနီၣ်လ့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 , ပှၤကိးန့ၣ် ပှၤထံၣ်ထီၣ်န့ၣ် တၢ်ပှၤသူၣ်ခုသးခု, နတတီကဲ, မုၢ်ဂၤသ့ၣ်ဖါတံၢ်သ့ၣ် လဲၤအိၣ်ဖှိၣ်လၢတဝီသးပှၢ်ဒၢး, အဝဲလဲၤလၢတဝီသးပှၢ်ဒၢး ပှၤတဝီသးပှၢ်ဒုးထံၣ်ဒီးဝဲမိၤဆိဖးဘုန့ၣ်သူၣ်ခုသးခု, နတဘျီန့ၣ် မိၤဆိဖးဘုန့ၣ် အတဲဝဲတံၤသဝီသးပှၢ်ဧၢ, ကိးဖှိၣ်ပှၤဒူဖိတဝီဖိဒံး, ဖးပျဲၢ်တဲဝဲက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 ဲ ပျဲၢ်ကၠီမိၢ် ပျဲၢ်ကၠီမိၢ် မၤယမူၤ မၤယမူၤ မၤယနီၢ်ဒိကျိၤဒံး, ကွၢ်ဖးပျဲၢ်န့ၢ်ထီၣ်ဝဲမီၢ်ဒိကျိၤန့ၣ် တၢ်ယါယမးတၢ်ကျၢၤ ကျၢၤ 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 န့ၣ်, ပှၤတၢ်အီၣ်န့ၣ်န့ၣ် ပှၤဒူဖိတဝီဖိအ့ ဒီးတဝီသးပှၢ်တဂၤ ဒီးကဒီးနီၢ်ဒိကျိၤလၢဂီၤနီၢ်ကုာ်ညါလဲၣ်, ပှၤဟဲ နတုၤလၢပှၤဟဲထံၣ်န့ၣ် ပှၤထံၣ်ဒီးဝဲအါအါ မိၤဆိဖးဒိၣ် မိၤဆိဖးဘုမၢ, တၢ်တဲအီၤဂီၤလၢဂ့ၤ ဖိဒိၣ်ဂီၤလၢဂ့ၤ, ဂီၤလၢဂ့ၤ မုၢ်ဂၤသ့ၣ်ဖါတံၢ်သ့ၣ်, အမိၤဆိဖးဘုန့ၣ် တဲအီၤကဲ, ကူၣ်သ့ၣ်ဝဲၢ်သ့ၣ် ပုၢ်သ့ၣ်ဝဲၢ်သ့ၣ်ဧၢ, ဒီပုၢ်ဒီဝဲၢ်သ့ၣ်ဧၢ မုၢ်ဂၤဖါတံၢ်ဧၢ, နဒုးယခးန့ၢ်ထီၣ်မံၤဖးတံၢ်တဒု လၢကစၢၢ်လူၢ်ပျိၢ်ခိၣ်န့ၣ်, အဃိဒီးယခးန့ၢ်အီၤတၢ်မနၤဒီးတဂီၤညါလီၤ, ကနၤဒံးလီၤ, နသုလဲၤမၤအီၤန့ၣ်ဂ့ၤ, မ့မ့ၢ်ယဲယဆိကမိၣ်ယကလဲၤလၢမဲာ်ညါန့ၣ်, ယကလဲၤလၢတဝီတဖျၢၣ်န့ၣ်, ဒီးပှၤတဲအီၤဖိဒိၣ် နကလဲၤတဝီဖျဲၣ်, မိၤဆိဖးဘုတဲအီၤတၢ်ဖဲမဟါန့ၣ် တချုးလၢယမံဘၣ်န့ၣ် ယထီၣ်သ့ၣ်န့ၣ် တချုးလၢမုၢ်ခံဒံးဘၣ်န့ၣ် ယထီၣ်လၢသ့ၣ်ထီန့ၣ်, ဒီးယကွၢ်စူၣ်တၢ်န့ၣ်, ယလဲၤကွၢ်ဘၣ်လၢမုၢ်နုာ်လၢဘၣ်တကပၤန့ၣ် ယထံၣ်တဝီခိၣ်ဖဲန့ၣ်တဖျၢၣ်, ဘၣ်သးလဲၤဟးဘၣ်, လဲၤဃုသ့ၣ်ညါပှၤကူပှၤကညီ, နကလဲၤလၢတဝီလၢန့ၣ် တၢ်တဲဘၣ်ဘျုးသီကျဲညါဒီး ခံသီညါသၢ တၢ်တဲဖိဒိၣ်, တၢ်တဲဖါတံၢ်, ကဘၣ်သၢ, ဘၣ်ဆၣ်နာ်က့ဒီး မ့မ့ၢ်လၢတၢ်လူၢ်ပျိၢ်ခိၣ်ဒုးကနၣ်ဒုးလဲၤတနံၤမုၢ်ကျဲနၤ, တဘျီန့ၣ်တဲလီၤဝဲသးဘၣ်ဒၣ်ဘၣ်ဒၣ်န့ၣ် ပှၤပှၤပျၢ်ထီၣ်ဝဲမိၤဆိဖးဘုခံန့ၣ် ပိာ်တ့ၢ်ပိာ်ခွါန့ၣ် အိၣ်ညါမးဂၤ 10 10 ဘျဲၣ်န့ၣ်, ဒီးတဝီသးပှၢ်ဒီးမုၢ်လံၤမုၢ်ပှၢ်လဲၤတနီၤက့ၤ, အလွဲ လွဲလွဲလွဲဖဲန့ၣ် မုၢ်ထူၣ်ထီၣ်ဘးဒီးပှၤလဲၤဝဲတုၤလၢတၢ်ပျိၢ်ခိၣ်န့ၣ်, ပှၤလဲၤကွၢ်ဝဲထီၣ်တဒုဒု နထီၣ်မံၤဖးတံၢ်ဒီးတၢ်တဲအီၤ ဖိဒိၣ်နၤ, ပြူကၢ်လါ, ထီၣ်တဒုဒီးပှ့ၤပျၢ်ဒီးစုဒီးအိၣ်ပသံဃီၤပျၢ်ခွံပျၢ်ထံး ထီၣ်တဒုဒီးမ့ၢ်အဒိၣ်တၢ်လဲၣ် တၢ်တဲအီၤဖိဒိၣ်, နမၤယါလီၤ, ဒီးကွၢ်ခိၣ်သးဃံန့ၣ်, ပှၤလဲၤဆဲးကွၢ်ခိၣ်သးဃံန့ၣ် ဖျိမးတကိး, နဲၣ်သိးစုမုၢ်ကျၢၢ်နဂီၢ်လီၤ စုမုၢ်ကျၢၢ်ဂီၢ်မးဒီဘိန့ၣ်, ပှၤဆိကမိၣ်လၢပှၤသးပူၤ, တၢ်လၢမိၤဆိဖါဘုဒုး, ပှၤမံၤဒီးကစၢ်ဒုး, လဲၤလီၤသးဂ့ၤမး, မိၤဆိဖါဘု, မိၤဆိဖါဘု, တဘျီန့ၣ်, ပှၤကူအီၤကါအီၤကူအီၤဂဲၤအီၤဝဲဒၣ်န့ၣ်, ဒီးပှၤဒူဖိတဝီဖိကွၢ်ဝဲတၢ်ခိၣ်တၢ်ဃၢဒုး ပှၤသ့ၣ်ဘျ့ဝးလ့ၤဒုး, ဆိကမိၣ်တၢ်ဝဲလၢ အသးပူၤဘၣ်ဒီးထီၣ်တဒုဒုး မိၢ်ပှၢ်ဒိၣ်တမီၤမီၤန့ၣ် ကဂဲၤပျုၤဃာ်ဃ့ အဃိန့ၣ်ဒီး, ပှၤန့ၢ်အီၤဝဲဖံးညါန့ၣ်, ပှၤစံးဘျုးစံးဖှိၣ်န့ၣ် ပှၤပာ်က့ၤလီၤ ပာ်က့ၤလီၤတဂၤဝံၤတဂၤ တဂၤဝံၤတဂၤ ပာ်က့ၤလီၤ ကၠီပျီအိၣ်တ့ၢ်ဖဲန့ၣ်ခံဂၤသၢဂၤ ပှၤတဲအီၤဖိဒိၣ်, အအံၤဒီး နကလဲၤညါတပှၢ်တၢၢ်လီၤနီၤ နကမံတ့ၢ်ဖဲလၢတနၤညါအံၤ, မိၤဆိဖါဘုတဲတဝီသးပှၢ် ဖါတံၢ်တဝီသးပှၢ်ဧၢ, ဘၣ်ဒီးပှၢ်တဘ့ၣ်ဒုး စးထီၣ်မုၢ်တနံၤန့ၣ် ဆူညါဒုး, တလိၣ်လၢၤလၢသုဘၣ်ဒုးဘၣ်ထုလၢၤဘၣ်, သုဟဲဃုအီၣ်ဃာ်အီၤတၢ်သ့ သုမ့ၢ်တဟဲဘၣ်ဒုးယဟဲလီၤ, တၢ်တဲအီၤဖိဒိၣ်, မ့ၢ်သ့ၣ်ညါလၢတၢ်ဒူတၢ်ကိၢ်တအိၣ်လၢၤဘၣ်ဒုး, ပဟဲဝဲသု နစံးဘျုးစံးဖှိၣ်လီၤဝဲသးန့ၣ်, သဝီသးပှၢ်တဲအီၤဖိဒိၣ်ဧၢ, အဆူမဲာ်ညါနတၢ်ဆၢကတီၢ်မ့ၢ်အိၣ်တၢ်ခွဲးတၢ်ယာ်မ့ၢ်အိၣ်န့ၣ် ဟဲဟးလၢဖါတံၢ်ဒူသဝီက့ၤ, အၢၣ်လီၤဝဲဃဲဒီး ပှၤပာ်က့ၤလၢကၠီပျီ, မိၤဆိဖါဘုန့ၣ်တၢ်တနံၤန့ၣ် အဝဲဒုးတအိၣ်ဖဲလၢၤဘၣ်, ဖါပျဲၢ်န့ၣ် အဝဲလဲၤကဒီးဝဲဆူညါန့ၣ် တၢ်မုာ်ဒုးအိၣ်ဒံးဒီဒူၣ်ညါ, အဝဲလဲၤ လဲၤလဲၤခီလီၤဝဲလၢတၢ်လူၢ်ခီၣ်ထံးန့ၣ်, ခီလီၤဝဲလၢတၢ်လူၢ်ခီၣ်ထံးန့ၣ် ပှၤကဘၣ်လဲၤဝဲပှၢ်တဘ့ၣ်န့ၣ် တၢ်တဲဝဲတၢ်ပၢၤလဲၣ်ပၢၤထီပှၢ်တဘ့ၣ်န့ၣ် ကဲဝဲပှၢ်ဖးဒိၣ်ကဒီးက့ၤနၤ, ကဘၣ်လဲၤခီဝဲန့ၣ်, ပှၤဖါပျဲၢ်ကွၢ်ဝဲပှၢ်တဘ့ၣ်န့ၣ် ထိၣ်ကံၢ်ထီၣ်မးတဖျၢၣ်ဒိၣ်, တဖျၢၣ်ဒိၣ်နၤ, တူၢ်ဘၣ်မးဒ်သိးလၢ ပှၢ်တဘ့ၣ်န့ၣ် နအိၣ်ဒီးတၢ်ဒူတၢ်ကိၢ်လဲၣ်, ဘၣ်ဆၣ်သနာ်က့ဒီး မိၤဆိဖါဘုန့ၣ် တမ့ၢ်ဒ်သိးလၢသရူးသရၣ်တၢ်အူတၢ်ပီလၢကၠိကမီၤဆူၣ်ဘၣ်အဃိဒီး ပလၢၢ်ဝဲတတုၤထီၣ်ဘးက့ၤဘၣ်, ကစၢ်ဒုးဒွးဒုးဘူၣ်တီၢ်မ့ၢ်အိၣ်ဒုး လွဲၢ်ဒုး ဟဲက့ၤဘၣ်လီၤ. တဘျီန့ၣ် မိၤဆိဖါဘုန့ၣ် အဝဲဒီးတီၢ်လီၤအိၣ်ဘှံးအိၣ်သါန့ၣ် မၤအီၣ်မၤအီအီၣ်ဝဲမ့ၢ်တိာ်ပံာ်န့ၣ်, ဖါပျဲၢ်န့ၣ်ဒီးထီၣ်မဲဖဲန့ၣ်ခံဘ့ၣ်န့ၣ် ပှၤမၤကဆှဲကဆှီဝဲကးကးနးနး ကွၢ်ဝဲထီၣ်မဲအံၤန့ၣ် အတီၢ်တၢ် အပူၤတဟိနီတစဲးဘၣ်, ဆိကမိၣ်ထီၣ်ဝဲလၢအသးပူၤ, နကက့ၤမ့ၢ်တုၤလၢ ဒူအံၤတဝီဒုး ပှၤဘၣ်ဒီး ဖုဒိသံအလံၤမုၣ်တဂၤန့ၣ်, ပှၤတဂၤန့ၣ် ဆူမဲာ်ညါဒုးကအိၣ်ဒီးအဖိအဝၤ, ယကဘၣ်ဟ့ၣ်ပာ်အီၤဧဲ, ယကဟ့ၣ်လီၤတထံၣ်နီၤ ဆူညါဒီးမ့ၢ်အိၣ်ဒီးအဒံၣ်အဖိအဖိအလံၤအဖိအဝၤဒီး ကန့ၢ်သူအီၤဝဲ, ဒီးကပၢဘၣ်ဝဲ, ဒီးကကဲထီၣ်ဝဲတၢ်မၤစၢၤ, တၢ်တဲဝဲမိၤဆိဖါဘုန့ၣ်န့ၣ် နီၢ်တၢ်လၢ ဖုဒိသံအဖိမုၣ်တဂၤန့ၣ် အဝဲပာ်ဝဲဒ်သိးဒီးအကစၢ်ဒ့မုၣ်လီၤ. တမ့ၢ်လၢအဲၣ်ဘၣ်ကွံဘၣ်ဝဲကန့ၣ်တမ့ၢ်ဘၣ်. ဒီးမ့မ့ၢ်လၢဖုဒိသံတဂၤန့ၣ်ဒုး ပှၤတဂၤန့ၣ် ကွၢ်ဖဲထးခိၣ်ကတိၤန့ၣ် ဖါပျဲၢ်တဲကျါ, တဘျီတခီၣ်န့ၣ် လ့လီၤဒီးဝဲဒၣ် အလံၤမုၣ်ဒီးမိၤဆိဖါဘုယံၤ ဘၣ်ဆၣ်သနာ်က့နီၤ မိၤဆိဖါဘုဒုးညါအိၣ်ထီၣ်လီၤဒုး တၢ်ကြၢးတကြၢးန့ၣ် အကစၢ်ပဲာ်ထံနီၤဖးဝဲဘၣ်လီၤ. အဃိန့ၣ်ဒီး ပှၤတဂၤန့ၣ် ဘၣ်သးအိၣ်ကၠီပှၢ်ဒီး အိၣ်ဝဲကၠီပှၢ်န့ၣ် မိၤဆိဖါဘုန့ၣ် ပှၤတဘျီန့ၣ် တုၤလၢအီၣ်တၢ်အီတၢ်ဝံၤန့ၣ် အိၣ်ဘှံးအိၣ်သါဝဲ ဒီးမံဝဲဒၣ် မံဝဲတၢ်တနၤန့ၣ် တၢ်တမၤတ့ၢ်တၢ်အီၣ်တၢ်နီတမံၤဘၣ်. တဘျီန့ၣ်တုၤလၢမုၢ်ဝါထီၣ်န့ၣ် ဖါပျဲၢ်အီၣ်တၢ်အီတၢ်ဝံၤအီၣ်ဝဲမ့ၢ်တိာ်ပံာ်လီၤ. နအီၣ်တၢ်အီတၢ်ဝံၤန့ၣ် ဘိကိၢ်ထီၣ်ဝဲသးဖဲန့ၣ်သံန့ၣ် ခံခွဲးသၢခွဲး, ဘိကိၢ်ထီၣ်ဝဲသးဒ်သိးလၢဟးန့ၣ် သုတတူၢ်ဘၣ်တၢ်ချံတၢ်ဂၢၢ်န့ၣ်, ဒ်သိးလၢခါခီၣ်ကဖှံန့ၣ် အဝဲဘိဝဲဖဲန့ၣ် ခံခွဲးသၢခွဲး သံန့ၣ်မၤဝဲလၢ ထံလုၢ်ကိပူၤန့ၣ်အါ, တလီၤဆီဒီးယါကၠီၤစူသံကိးယံာ်ဘၣ် တၢ်တဲဝဲ, တၢ်မ့ၢ်သးတမ့ၢ်လၢတၢ်ဖးဒိၣ်ကံဒုတမ့ၢ်ဘၣ်, မ့ၢ်အီဒုး အီဖဲန့ၣ်ကသံၣ်ကသီဒုး ခံသီသၢသီလွံၢ်သီဂီၤဒုးတူၢ်ကၢနၤလီၤ. တဘျီန့ၣ်ဒီး အနၢ်ဝဲတုၤလၢမုၢ်ဝါထီၣ်တဘျီန့ၣ် ဖါပျဲၢ်န့ၣ်လဲၤယီၢ်လီၤဝဲပှၢ်တဘ့ၣ်န့ၣ်အပူၤနၤ, လဲၤယီၢ်လီၤဝဲပှၢ်တဘ့ၣ်န့ၣ်အပူၤန့ၣ် အဝဲခီဝဲပှၢ်တဘ့ၣ်န့ၣ် ဒီးတၢ်တဝးဖျိးကံဘၣ်. အဝဲလဲၤလဲၤလီၤဖဲန့ၣ်တဘ့ၣ်အဖိဒီး လၢလီၢ်ခံန့ၣ်န့ၣ် ဒ်သိးမးလၢတၢ်ဟးပိာ်အခံန့ၣ် ဖါပျဲၢ်ထွဲဝဲအခီၣ်လဲၤဖြီဖြါဖြီဖြါ လၢလီၢ်ခံန့ၣ်တၢ်သီၣ်ဖြီဖြါဖြီဖြါနၤ မနုၤလဲၣ်, မိၤဆိဖါဘုကွၢ်လီၤလီၢ်ခံ ယၤခီယၤခီ, တထံၣ်တၢ်နီတမံၤဒီး, မတၤတဂၤအိၣ်လၢယလီၢ်ခံဂၤလဲၣ်. တၢ်အိၣ်မးဘှ့ၣ်ယုၢ်ကျး သီတၢ်ဖဲန့ၣ် ထိၣ်ဖိလံၣ်ဖိတၢ်ဖိလံၣ်ဖိဃၣ်ဆၣ်ဖိကီၢ်ဖိအကလုာ်န့ၣ် မနုၤမနုၤလဲၣ်. မိၤဆိဖါဘုန့ၣ် ဝဲဖါပျဲၢ်လဲၤကဒီးဆူညါန့ၣ် လဲၤလဲၤန့ၣ် ဒ်သိးမးလၢတၢ်ပျၢ်ခံန့ၣ် တမံၤဂ့ၤတမံၤဂ့ၤ တၢ်ပျၢ်ခံပျၢ်တၢ်ဝဲ, ဝဲဖါပျဲၢ်လဲၤလဲၤလဲၤတုၤလၢ ပှၢ်ခၢၣ်သးတဘျီန့ၣ် မုၢ်ဘၣ်လီၤန့ၣ်အီၤနၤဧၢ, နမုၢ်ဘၣ်လီၤန့ၣ်လံ. မိၤဆိဖါဘုန့ၣ်လဲၤလၢထံဖိကျိနံၤဖဲန့ၣ် ဝဲဖါပျဲၢ်လဲၤဒံးထံဒံးနိလဲၤအီထံအီနိပျၢ်မဲာ်ဖဲန့ၣ် ကၠၢ်ကၠၢ်တနၤဝံၤန့ၣ် အိၣ်ဘှံးအိၣ်သါအီၣ်ဝဲမ့ၢ်တိာ်ပံာ်နၤ, အီၣ်ဝဲမ့ၢ်တိာ်ပံာ်ဖဲန့ၣ်ဘျဲအီၣ်န့ၣ်, အီၣ်ဝဲဘျဲအီၣ်ဖဲန့ၣ် ကွၢ်လီၤဝဲမ့ၢ်တိာ်ပံာ်ဒ်တၢ်လီၤစှၤလံနၤဧၢ, နမ့ၢ်တိာ်ပံာ်လီၤစှၤလံဒီး, နာ်က့ဒုး ဆူမဲာ်ညါခံသီဒုးတူၢ်ဒံး အဝဲ ခံသီဒုးတူၢ်ဒံးကနး တဘျီန့ၣ် ဖါပျဲၢ်ဟးဆှဲးကွၢ်လံ လၢကတ့ဒီးဝဲဒဲဖိကၠီန့ၣ် ဟးဆှဲးဟးဆှဲးန့ၣ် အတိၢ်ဝဲလၢသ့ၣ်ဖဲန့ၣ်တခိၣ်နၤ, တိၢ်ဝဲလၢသ့ၣ်ဖဲန့ၣ်တခိၣ်န့ၣ် မိၤဆိဖါဘုစဲးဝဲလံနၤဧၢ, သ့ၣ်တခိၣ်ဒုးပှၢ်ထီတလ့ဒ့နၤ, အဝဲလဲၤကျီန့ၢ်ဝဲသ့ၣ်ဝံၤဒီး ဆိကမိၣ်ဝဲကထီၣ်ဝဲလၢ သ့ၣ်ခံကထီၣ်တ့ဝဲဒဲဖိကၠီနၤ, လၢဝံထီၣ်ဝဲထၢၣ်ဖိမီၤဖိန့ၣ် ကထီၣ်ဝဲလၢပျံၤမုၢ်လိၤန့ၣ် တၢ်ယီၤအူလီၤဖုအခီၣ်ဒ့ ဖါပျဲၢ်လီၤတဲာ်ညါ အိၣ်အိၣ် အိၣ်အိၣ် ဝါ ကစၢ်ကလီမံ မတၤဒုးယူၤလီၤယၤလဲၣ်, အဝဲကွၢ်တၢ်ခိၣ်တၢ်ဃၢၤ နတထံၣ်တၢ်နီတမံၤဘၣ်နၤဧၢ, ဖါပျဲၢ်ဆိကမိၣ်တၢ်လၢအသးပူၤအါ, တၢ်ဝဲဒုးဘၣ်ဒီးတဲပြဲၢ်လီၤယၤသု, တဲပြဲၢ်တဲပြဲၢ်လီၤလၢပှၤဂုၤပှၤဂၤဒုး တယၤတဘၣ်ဘၣ်, နဟဲလီၤဘၣ်လၢမိၤဆိဖါဘုဒုးနဒွးဘၣ်, မိၤဆိဖါဘုကဒူးကဒ့ၣ်ဒီး ဟဲ တဲကျဲ တၢ်ဆီပျံၤန့ၣ် ဟဲဆီပျံၤန့ၣ် ယူၤလီၤမးယခီၣ်ဒ့လီၣ်ဖျါထီၣ်သးတဟဲ, နလဲၤဃါတဲပြဲၢ်ဘၣ်ဆၢလိာ်သးဒီးတဲပြဲၢ်ဘၣ်, ပှၤဖါပျဲၢ်ကဒူးကဒ့ၣ်ဃါတၢ်ဖဲန့ၣ်တဘ့ၣ်အဖိဒီး နမဲာ်သၣ်န့ၣ်သီၣ်ယါမးဖၠး နတၢ်မနုၤဒဲးအံၤမ့ၢ်လဲၣ်, တဲကတၢၢ်န့ၣ်လၢအဝဲတပၤတၢ်သီၣ်ဖၠး, မတၤဒဲးအံၤမ့ၢ်သးလဲၣ်, ဝဲမိၤဆိဖါဘုတၢ်ဖါပျဲၢ်ခးလီၤဝဲတကဲလၢာ်, နတထံၣ်ဝဲမိၢ်လံမိၢ်ပှၢ်နၤ, မိၤဆိဖါဘုကထီၣ်သ့ၣ်ခံတၢ်ယူၤလီၤအီၤတပျ့ၤ, တပျ့ၤတပျ့ၤဖဲန့ၣ်, ဖါပျဲၢ်ဆိကမိၣ်လၢသး, တၢ်မနုၤဂဲၤပှၢ်သံယၤတမံၤလဲၣ်, မိၤဆိဖါဘုန့ၣ်တမၤယံာ်မၤနီၢ်သးဘၣ်နၤ ဖါပျဲၢ်ထီၣ်ဂုာ်လီၤဝဲလၢသ့ၣ်ခံဖဲန့ၣ်တဘ့ၣ်အဖိလီၤဒုး ထီၣ်ဝဲပာ်ညါက့ၤနၤ, အဝဲထီၣ်လၢသ့ၣ်ခံန့ၣ်, ထီၣ်လၢသ့ၣ်ခံဘျီန့ၣ် မိၤဆိဖါဘုန့ၣ်ကွၢ်လီၤဝဲတၢ်ခီၣ်ထံးန့ၣ် ပျံၤမုၢ်န့ၣ်ဟူးညါမးယီၤယုၢ်, ယီၤယုၢ်န့ၣ် တထံၣ်ဝဲမိၢ်လံမိၢ်ပှၢ်ဘၣ်စ့နၤ, အဝဲနီၣ်ဘၣ်ဝဲလၢ ဖုသီခါဟ့ၣ်အီၤတၢ်ဂ့ၤတမံၤန့ၣ်, ဒၣ်ဝဲဒၣ်ဝဲ, ကတတီနမိၢ်လံမိၢ်ပှၢ်ဘၣ်ဆိ, နကဘျါတထံၣ်, တဘျီန့ၣ် ဖါပျဲၢ်ထီၣ်ဒီးဝဲတၢ်ဂီၤဖိဒ်န့ၣ်, ရူလီၤဝဲတၢ်အူတၢ်ပီဒ်နၤ အူတရၣ်မီၤဆၣ်အူဖး, အူတရၣ်မီၤဆၣ်အူဖး, အူတရၣ်မီၤဆၣ်အူဖး ပှၤ ဝဲရူလီၤဝံၤန့ၣ် ဖါပျဲၢ်ကွံာ်လီၤဝဲလၢ ဟီၣ်ခိၣ်ဒီးန့ၣ် ဖးအူ, နကွံာ်လီၤဝဲန့ၣ် ပှၤတၢ်ဂီၤဖိဒုန့ၣ် ပံတနံၤဖိဒီး, ကွံာ်လီၤဝဲထံၣ်န့ၣ် တၢ်သီၣ်တလီၤဆီဒီး ပှၤအိၣ်လၢတၢ်ပတီၢ်ထီ ပှၤတခွ့လီၤလၢဟီၣ်ခိၣ်ခိၣ်ယံၤဘၣ်, အတၢ်တခွ့လီၤသီၣ်ဆူန့ၣ် လဲၤမၤသူ, အလဲၤသူမ့ၢ်န့ၣ်တဘံၣ်အဖိလဲၣ်, နကနၣ်တၢ်ခိၣ်တၢ်ဃၢၤဖဲန့ၣ် ဝ့ၢ်တၢ်သီၣ်လၢ ပှၤသးပှၢ်ကလုၢ်တဂၤနၤဧၢ, ဘၣ်လံ, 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 ဘၣ်လံန့ၣ်, ဝဲ မိၤဆိဖါဘုကနၣ်ဝဲအတၢ်သီၣ်လၢဖံသးပှၢ်ကလုၢ်နၤဧၢ, နဖံသးပှၢ်တဂၤကိးဘၣ်လံ, ဘၣ်လံန့ၣ်, မနုၤမ့ၢ်လဲၣ်, ဖါပျဲၢ်န့ၣ်ဒီး တၢ်မၤနမၤထဲပသံယၤတဘၣ်ဘၣ်ဒံး, ဝဲတဘျီန့ၣ် နဝဲတကျိးလီၤက့ၤလိာ်ချံနၤဧၢ, မိၤဆိဖါဘုတကျိးလီၤက့ၤလိာ်ချံန့ၣ်, တ့ၢ်လီၤကဒါက့ၤဘျါအံၤလိာ်ချံ, လိာ်ချံတလီၢ်ဒိန့ၣ်, ဝဲဖါပျဲၢ်မၤဒၣ်ဝဲလၢလိာ်ချံလၢအိၣ်ဒီးသးန့ၣ်, ဒွးဝဲဒ်နီၢ်တၢ်ဝဲဒုးကဲဝဲဒၣ်တၢ်အၢတၢ်သီတၢ်ဒူတၢ်ကိၢ်အမျိုးယံၤလီၤ, ကဘၣ်စ့, မ့ၢ်တစ့ဘၣ်တသ့ယံၤဘၣ် ဒီးတဘျီန့ၣ်, တုၤလၢတ့ၢ်လီၤဝဲဝံၤန့ၣ် မိၤဆိဖါဘုန့ၣ် ပှၤကွၢ်န့ၣ်တဘံၣ်အဖိလဲၣ်, ပှၤတၢ်ဟဲက့ၤကိးပသူငွဲၣ်လူၤသီၣ်န့ၣ် ဘူးထီၣ်ဘူးထီၣ်န့ၣ် ပှၤကွၢ်လီၤလၢသ့ၣ်ခီၣ်ထံးန့ၣ် တၢ်ဟဲက့ၤကျဲလၢတပီၢ်ကျါနၤ ဝဲထံၣ်လၢဖံသးပှၢ်တဂၤပှၢ်တၢၢ်နၤ, ဖံသးပှၢ်န့ၣ်နံၣ်တလဲဆ့တလဲတၢ်တဲဝဲ, တၢ်သူသူတဝံၣ်ဝဲဖဲန့ၣ်တဒုန့ၣ် တၢ်သူသူတဒုန့ၣ်နကွၢ် ဘၣ်တထံၣ်ထံၣ်န့ၣ်ဖျါ, ဘၣ်တထံၣ်န့ၣ်ဖျါဘၣ်, မိၤဆိဖါဘုကွၢ်လီၤဝဲ ဝဲဖံ, တၢ်ဂဲၤနဂဲၤထံၣ်ပသံယၤပှၢ်သံဒုး, နၤဒုးယကဘၣ်မၤနၤဒ်ဧါ, ဖံသးပှၢ်တဂၤဒီးဖံသးပှၢ်က့ၤလီၤ, တၢ်တဲဝဲတၢ်ဝံတၢ်နါဒီးအိၣ်ဒီးနုာ်ကံၣ်နၤယွၤတနီၤ, ပှၤဖံသးပှၢ်န့ၣ်ကွၢ်ဒီးဝဲ, ဖံလံ ဘၣ်ဂဲၤဝဲ ဘၣ်ဂဲၤဝဲ, နဟဲလၢယတၢ်လီၢ်တၢ်ကျဲအံၤ တလီၤဆီဒီးမ့ၢ်အီၤလဲၣ်, မ့ၢ်အီၤလဲၣ်ဝဲလဲၣ် တလီၤဆီဒီး, နဟဲလၢနတၢ်လီၢ်တၢ်ကျဲဒၣ်ဝဲဒီး, နဟဲလီၤဒ်နတဃ့ခွဲးပာ်လံာ်ပာ်ကဲတၢ်နီတကဲဒီး, ဘၣ်ဂဲၤဝဲ, ယကဂဲၤဒ်အတၢ်တဲအီၤဖံကံ, ယကဂဲၤနၤဒီဒီနၤမ့ၢ်ဝါဒ်, ယဂဲၤမၤတုၤလၢနဝံဃ့ၣ်နကလၤဟါဒံး နမိၤဆိဖါဘုကွၢ်လီၤဝဲအါ, ပှၤသးပှၢ်တဂၤလံတကံနၤ, ဖါပျဲၢ်ဂီၢ်လီၤဝဲကျိလိၤလိၤဒီးသးနါပှၢ်ဒီးသးနါပှၢ်န့ၣ်, မိၤဆိဖါဘုတဲပိာ်တဲအဒၣ်ဘၣ်နၤ ကီၢ်ကသါခိးဝဲလီၤထံၣ်န့ၣ် ကျိပာ်အိၣ်ဒီးဖဲန့ၣ်ထံၣ်လံနၤဧၢနၤ ဒီးတုၤလၢကျိပီအိၣ်ထီၣ်ဖဲန့ၣ်ထံၣ်ဃီန့ၣ် ဘျါအံၤန့ၣ်ခုၣ်လံလူဝါကလးပး လၢဟီၣ်ခိၣ်ခိၣ်န့ၣ် ဖံသးပှၢ်ဂၤန့ၣ် ကိးပာ်သီအိၣ်တထံၣ်န့ၣ် ကလုၢ်န့ၣ်သီၣ်လီၤကလၢၤဝဲလၢပှၢ်ပူၤန့ၣ် ပှၤ မိၤဆိဖါဘုန့ၣ် အအါဖးပျဲၢ်ခးတန့ၢ် တူတံၢ်ဝဲနၢ်ပူၤလၢအစုမုၢ်န့ၣ် ပှၤဖံသးပှၢ်တဂၤကိးဖးဖဲန့ၣ်လၢပှၢ်သံဖဲန့ၣ်တထံၣ်ဝဲန့ၣ် အိၣ်ညါမးဘှ့းယုၢ် လၢအိၣ်ဝဲဖဲန့ၣ်တူတလူန့ၣ် တဘျီန့ၣ်မိၤဆိဖါဘုန့ၣ် အကွၢ်ဒုး ဖံသးပှၢ်ဂၤအံၤ မဲာ်ဘံၣ်ခီၣ်ညိၣ်ဘှ့းလံမး ဖးပျဲၢ်အရူဒီးက့ၤဝဲတၢ်အူတၢ်ပီနံၤနူနံၤနူဖဲန့ၣ် သၢထံၣ်ဝံၤန့ၣ် အူလီၤဖဲန့ၣ် အူဖှးလၢစုညါသးလိၤန့ၣ် လၢသ့ၣ်ခံန့ၣ် တၢ်ဟဲလီၤတဲာ်ညါ ဖူ လၢအစုဒ့လိၤန့ၣ် အိၣ်တၢ်ဂီၤဖိတဒုန့ၣ် ဖးပျဲၢ်ဘိၣ်ဒီးက့ၤဃဲးဃဲး ဆူလၢထၢၣ်ပူၤဃဲး နံၤဒီးကမူၣ်ကမူၣ်န့ၣ် ဖုသီခါအံၤ တၢ်မၤတၢ်ဂ့ၤတၢ်ဝါအံၤန့ၣ် ဟ့ၣ်ယၤတၢ်တမံၤအကၠိကမီၤဆူၣ်တၢ်နၤဧၢ, ဖးပျဲၢ်သူၣ်ခုသးခုလီၤဒီးခီဝဲဒၣ်နၤ, အဝဲတံၤလီၤက့ၤလိာ်ချံလၢအသီန့ၣ် တံၤလီၤဝဲလိာ်ချံဒီးကဲဝဲလိာ်ချံမုၢ်ဆ့ၣ်မုၢ်ဂီၤလီၤ. ပှၤတဘျီန့ၣ် အဝဲခီခီခီဒၣ်တုၤလၢ မုၢ်ဟါယီၤထီၣ်ကဘၣ်လၢဖးဖီမုၢ်ထီၣ်လၢန့ၣ်တဘျီန့ၣ် လၢအယံၤန့ၣ် ပှၤအဝဲကွၢ်ဝဲဆိခံဟဲတခံနၤဧၢ, ဆိခံဟဲတခံန့ၣ် ဟဲကပီၤမးဂီၤ ဂီၤဂီၤနၤ, အတၢ်ဟဲဘူးထီၣ် ဘူးထီၣ်ဒုး ပှၤ အဝဲဒုးကွၢ်ဒုးကွၢ်တဖျါဘၣ်, ပှၤတၢ်ကလုၢ်သီၣ်လံနၤဧၢ, ဖံ, ဖံ, ဖံအီၤဖံ, ဖံ, အတၢ်သီၣ်လၢပိာ်မုၣ်ကလုၢ်နၤဧၢ, နမနုၤလဲၣ်, မိၤဆိဖါဘုကွၢ်နၤ, တၢ်ဟဲဘူးထီၣ် ဘူးထီၣ်ဘူးထီၣ်လၢ အတၢ်ပၢၢ်ထီၣ်လၢမုၣ်ကနီၤဖိတဂၤနၤ, မုၣ်ကနီၤဖိတဂၤန့ၣ် တၢ်တဲဝဲတၢ်တမ့ၢ်ဖါလံကျိဘၣ်ခီ, မ့မ့ၢ်ဖါလံကျိဒုးဘၣ်ဒီးကမၤဝဲတမံၤ, အနၤတၢ်ပိာ်မုၣ်တဂၤန့ၣ် တၢ်တဲဝဲဂ့ၤဝဲလၢလၢာ်န့ၣ် ဟဲဝဲတုၤလၢ သ့ၣ်ခီၣ်ထံးန့ၣ် ပှၤဒၣ်ဆိခံန့ၣ် အဝဲဆီၣ်လီၤဖဲန့ၣ်ဖျိ, ဆီၣ်လီၤဖဲန့ၣ်ဝံၤန့ၣ် ပှၤတၢ်ပိာ်မုၣ်တဂၤန့ၣ် ဟီၣ်ကိးဖှးညါန့ၣ်, ဖံ, ဂၢၢ်ထၢၣ်, ဖံ, ဖံအီၤဖံ, ဂၢၢ်ထၢၣ်, မိၤဆိဖါဘုအိၣ်လၢသ့ၣ်ခံသဲလိာ် ဖးပျဲၢ်ခီတၢ်ဃဲ, တၢ်ပိာ်မုၣ်ဖိတဂၤန့ၣ် ကဘၣ်ဖဲန့ၣ် 17 နံၣ် 18 နံၣ်ဖဲန့ၣ်လီၤ. ဒိၣ်ပိာ်မုၣ်ဂ့ၤမး, ပှၤဒီးခိၣ်သးဃံဆူၣ်န့ၣ် တၢ်တဲဝဲဖးထီပၠီ, နဝဲဟီၣ်တပှၢ်တၢၢ်န့ၣ်န့ၣ် တၢ်ခိၣ်တၢ်ဃၢၤန့ၣ် တၢ်ဖိလံၤဖိဃၢ်အိၣ်ညါမးဘှ့းယုၢ်ကျါ, ပှၤနဝဲဟီၣ်ဟီၣ်ဟီၣ်တၢ်န့ၣ် အအါဒီဒီတနၤ မိၤဆိဖါဘုပှၤတဂၤနာ်က့ဒီး ကိးမံကိးဂဲၤဖးန့ၣ်, တုၤလၢမုၢ်ဘူးကဝါလီၤန့ၣ်န့ၣ်, တၢ်ပိာ်မုၣ်ဖိဂၤန့ၣ် န့ၢ်နၤက့ၤဝဲဆိခံန့ၣ်, ကွၢ်တၢ်လၢသ့ၣ်ခံန့ၣ်မဲာ်လီၤမှဲနၤဧၢ, နတဲတၢ်လံ, ဝဲကၠီ, အန့ၣ် ယဖံဒုးသံလံ, တမံၤဂ့ၤတမံၤဂ့ၤဒုး, ပှၤပာ်ကူပာ်ကညီလၢယစုတံၢ်ခီၣ်ထံး ယခိၣ်ယဃၢၤတအိၣ်နီတဂၤလၢၤဘၣ်. ဒုးဒုးတမံၤဂ့ၤတမံၤဂ့ၤဒုး, နကဘၣ်ပျၢ်ယခံလီၤ, တၢ်တဲအီၤနကဘၣ်က့ၤအိၣ်ဒီးယၤ, အံၤယၤကွၢ်ယၤ, မိၤဆိဖါဘုကွၢ်လီၤဆွံ, တၢ်တအိၣ်ပျုၤဘၣ် မ့ၢ်တၢ်တမံၤဒုး တၢ်တမ့ၢ်ဟံၣ်တမ့ၢ်ဃီ, နကမၤလၢခူပူၤပှၢ်ပူၤ ပိာ်မုၣ်ဂ့ၤသံဝါသံနာ်က့ အအါမၤဘၣ်နၤဧၢ, တၢ်တဲဝဲအဝဲကိးဘၣ်လၢမိၤဆိဖါဘုအဃိန့ၣ် အတၢ်ဘူၣ်တဂ့ၤဘၣ် တၢ်ပိာ်မုၣ်ဖိတဂၤန့ၣ်, ဒီးမ့မ့ၢ်လၢဖါလံကျိအပူၤဒုး, မ့ၢ်ကိးဘၣ်လၢဖါလံကျိဒုး တၢ်တဲဝဲလိာ်ကိးဘၣ်ပှၤတဂၤန့ၣ် တခွဲးတြဲၤန့ၣ်တုၤလၢသ့ၣ်ခီၣ်ထံးလံ, ဝဲချ့ဒံလီၤ ဖါလံကျိဒုး, တၢ်မ့ၢ်သးဝဲကိးဘၣ်လၢမိၤဆိဖါဘုလီၤဒုး မိၤဆိဖါဘုတဲဆၢအီၤလိာ်, အနၤဝဲကိးလံ, ဝဲကၠီ ဘၣ်က့ၤအံၤက့ၤကွၢ်ယၤယဲ, က့ၤကဲက့ၤနမူက့ၤကဲက့ၤတကိး ဟဲက့ၤလီၤ တၢ်တဲအီၤကၠီ, တမ့ၢ်လၢမၤအၢမၤသီမၤလိၣ်မၤဝဲနၤက့ဘၣ် ဟဲက့ၤလီၤမ့ၢ်ချ့, မၤယံာ်မၤနီၢ်သးတဂ့ၤ, မုၢ်ဆ့ၣ်လါကဝါန့ၣ်ယၤ, ဝဲနၤဝဲဃ့ဝံသးစူၤဝဲမိၤဆိဖါဘုန့ၣ် နဃ့ကညးဒီးဃ့ကညး, ပှၤတုၤမးလၢမုၢ်နံၤကဝါလီၤဒုး, တၢ်ပိာ်မုၣ်ဂၤန့ၣ် ပှၤမၤဝဲတဘၣ်နၤ, မိၤဆိဖါဘုကွၢ်လီၤအတၢ်အံၤဒုးဘၣ်တဲတက့ၢ်နၤ, မိၤဆိဖါဘုတဲအီၤကဲ တၢ်တဲအီၤဒ့မုၣ်ဧၢ, အအံၤန့ၣ် နတမ့ၢ်ပှၤကူနတမ့ၢ်ပှၤကညီဘၣ်ကၠီသ့ၣ်ညါ, ဘၣ်ဒီးနၤအံၤကမ့ၢ်ဒၣ်တၢ်ဝံအတၢ်ကလၤသ့ၣ်ညါဘၣ်, ဒီးတမံၤဂ့ၤတမံၤဂ့ၤ, ဒုးမုၢ်ဒုးဘူးကဝါလံ မၤတသ့မၤတဘၣ်ဘၣ်, နဖံတဂၤဒီးမဲာ်ဘံၣ်ခီၣ်ညိၣ်ဖဲဒီး, တၢ်အိၣ်မူဝဲတသ့တဘၣ်က့ဘၣ်, ပာ်သူၣ်က့သးပှၢ်အံၤဘၣ်ဒီးဘၣ်သးလိလီၤကီဒုးသ့ၣ်ညါက့ဘၣ်, ဒီးတမံၤဂ့ၤတမံၤဂ့ၤက့ၤ, က့ၤက့ၤအီၤလၢနလီၢ် က့ၤက့ၤအီၤလၢနကျဲန့ၣ်, ဒီးတဘၣ်ဟဲမၤတံာ်တာ်ဒီးယၤဖဲတဂ့ၤ, ပှၤတၢ်ပိာ်မုၣ်အတီအါ တၢ်တဲအီၤကၠီဧၢ, က့ၤလၢလီၢ်လီၢ်ကျဲက့ၤသ့လၢၤဝဲလဲၣ် ဒီးမိၤဆိဖါဘုတဲအီၤဒီးနက့ၤလၢနလီၢ်နကျဲမ့ၢ်တသ့ဘၣ်ဒီးထွဲဒီးသၢ, တၢ်လီၢ်တၢ်ကျဲခူပှၢ်လၢအဂုၤအဂၤအိၣ်ဒီဒူၣ်ဒီးလၢၢ်ခိၣ်လ့ကျါလၢၢ်ပူၤလ့ပူၤသ့ၣ်ဒိၣ်တၢ်ပှၢ်, မၤလၢအတဘူးပှၤကူတဘူးပှၤကညီပှၤလဲၤတတုၤက့ၤတတုၤန့ၣ်, ဒီးလဲၤအိၣ်လဲၤဆိးအီၤလၢန့ၣ်, ဝဲဘၣ်ဒီးတၢ်တဲဝဲတၢ်ပိာ်မုၣ်တဂၤန့ၣ်, ကပလၢၢ်ဘၣ်ဝဲမိၤဆိဖါဘုကၠိက့ၤလီၤ, တုၤမးလၢအတၢ်ဘှီသံ အဖံန့ၣ်သံလီၤဒုးအါ, မၤဝဲတဘူးက့ဘၣ်နၤ, တဘျီန့ၣ်တၢ်တဲအီၤပှၤကၠီဧၢ, အဲၣ်ဒုးတုၤမးလၢ နမၤကတၢၢ်ယဖံဒုး ယကဘၣ်ပျဲနကျဲလီၤ ယတၢ်နၤတဘူးဘၣ်န့ၣ်ဒီး ယမ့ၢ်တၢ်နၤဒုး ယကထံၣ်ဘၣ်တၢ်ကီတၢ်ခဲလီၤ. အဃိန့ၣ်ဒီး တမံၤဂ့ၤတမံၤဂ့ၤ ယကထွဲဒီးဖဲန့ၣ်တၢ်လီၢ်တၢ်ကျဲဖဲလီၤ. ဒုးယဖံတအိၣ်လၢၤဘၣ်ဒုးတၢ်လီၢ်တဘ့ၣ်ယပၢတမုာ်လၢၤဘၣ်. ယၤယပၢဒီးယဖံဖဲန့ၣ် ယအိၣ်တၢ်ဖျိကၠိဘၣ်ဃးအံၤန့ၣ် ယပၢတမုာ်လၢၤဘၣ်. မိၤဆိဖါဘုနာ်က့တၢ်နီၣ်ဃံၣ်နီၣ်လဲအီၤက့ၤလီၤ. တၢ်တဲဝဲဘၣ်ဒီးတၢ်န့ၣ်ကမ့ၢ်တၢ်ဝံတၢ်ကလၤတဲပြဲၣ်ပီတဃာ် ခူကစၢ်ကီၢ်ကစၢ်ယါန့ၣ်တကၠိကၠိယၤသု ဒီးတဘျီန့ၣ် မိၤဆိဖါဘုအိၣ်ဝဲတုၤလၢမုၢ်ဝါကွၢ်လီၤဝဲဖံသးပှၢ်ဂၤတၢ်ကၠိလီၤမးဒီး ပှၢ်တဃဲယံၤလီၤ. ဟဲက့ၤလီၤဝဲဖြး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 တုၤလၢသ့ၣ်ခီၣ်ဒံးကွၢ်ဝဲအါအါ တၢ်လီၢ်တၢ်ကျဲလၢဖံသးပှၢ်ငွဲၣ်လူၤဝဲအလီၢ်န့ၣ် သ့ၣ်ဒ့တဒ့ မၤတကၢ်ဘၣ်. မိၤဆိဖါဘုဆိကမိၣ်လၢအသးပူၤ နတၢ်လီၢ်တၢ်ကျဲဝဲဒုး အါ ယံာ်တယံာ်ဒီးယသူယသဝီဒီး တၢ်အၢတၢ်သီတၢ်ဒူတၢ်ခိၣ်အိၣ်မးလီၢ်အံၤ ပှၤဒူဖိပှၤသဝီဖိပှၤမုၢ်ဆ့ၣ်မုၢ်ဂီၤပှၤမ့ၢ်ဟးဝဲဒုး နပှၤဝံဃ့ၢ်ကလၤဟးပှၤက့ၤကၠီၣ်ဝံကွဲကလၤချုးလၢၤဝဲလဲၣ်. ပှၤသံတ့ၢ်ဒီးလၢတၢ်တီၢ်ဖၢဒီးခီဝဲဒုး တၢ်မ့ၢ်သးဒီး ဘၣ်လၢယၤဒုးဖးန့ၢ်ကဲး တဘျီန့ၣ် မိၤဆိဖါဘုန့ၣ်ကွၢ်ဒီးယၤခီယၤခီ အါ တမံၤဂ့ၤတမံၤဂ့ၤဒုး ဘၣ်လဲၤလၢတဝီလၢန့ၣ်ကဲးဖိ. မိၤဆိဖါဘုန့ၣ်လွဲ လွဲလွဲမ့ၢ်တဲလၢဖုၣ်န့ၣ် ဟးထီၣ်လၢဂီၤန့ၣ်န့ၣ် မုၢ်ခံးလီၤဖဲန့ၣ် ကဘၣ်ဖဲန့ၣ်လူၤဆ့ၣ်မၤဆ့ၣ်န့ၣ် အဝဲလဲၤဝဲတုၤနၤ. ပှၤ တုၤလၢလဲၤဝဲတုၤန့ၣ် ကွၢ်ဝဲအါ ဟံၣ်ခိၣ်တဖျၢၣ်အိၣ်ညါမးဖျၢၣ် 10 ဘျဲၣ်ညါက့ဒီး ပှၤဒူဖိပှၤသဝီထံၣ်ဒီးန့ၣ်ဟု ဖိဒိၣ် နကလဲၤဖျဲး မုၢ်ခံးတၢ်နၤန့ၣ် ဒီးနတၢ်န့ၣ် နကလွဲဖျီမၤဒီးမၤလၢမုၢ်ဆ့ၣ်မုၢ်ဆါသု ပှၤမိၤဆိဖါဘုဒီးအဝဲ တဲတၢ်မ့ၢ်တၢ်တီယလီၤ တၢ်တီယဟဲလီၤဘၣ်လၢ ကစၢၢ် ယဟဲလီၤဘၣ်လၢအဝဲပှၢ်တဘ့ၣ်န့ၣ်မး ဒီးသ့ၣ်ဒိၣ်တၢ်ပှၢ်ကန့ၣ်ဒီးမၤသးအၢ ဟဲခီဒီးတအါတိအါယၤက့ဘၣ် ဒီး မၤတသ့မၤတဘၣ်က့ဘၣ် တၢ်တီကလဲၤလၢတဝီသးပှၢ်အိၣ်နီတဘျီဖိဝဲ ဝဲဒီးဖိဒိၣ် နဟဲကျဲလၢပှၢ်ဖါသူပှၢ်ဖိတဘ့ၣ်န့ၣ်န့ၣ် ယဟဲကျဲဖဲန့ၣ်သု တၢ်တီယအိၣ်တဝီလၢကစၢၢ်ခံဖျၢၣ်သၢဖျၢၣ်နၤဝၤဘၣ်ခီလၢနကပၤန့ၣ် ပှၤတဝီဖိကနၣ်ဒီးအါ တၢ်တီဖိဒိၣ်ဖိဒိၣ် ပှၤလ့ဖါတံၢ်ကလဲၤညါန့ၣ်တဝီသးပှၢ်ဒီး ပှၤလွဲ လွဲမ့ၢ်တဲလၢဖုၣ်န့ၣ် လဲၤတုၤလၢတဝီသးပှၢ်ဒီးန့ၣ် တၢ်လၢလဲၤတုၤလၢတဝီသးပှၢ်ဒီးလီၤဒုး မိၤဆိဖါဘုန့ၣ် ဝဲလဲၤတဲလီၤဝဲသး ပှၤကနၣ်ဒီး တမ့ၢ်လၢတၢ်အၢတၢ်သီတၢ်ဝံတၢ်နါတၢ်ယူၢ်တၢ်ပျဲၤဟဲလွဲန့ၣ်ကွဲန့ၣ်တၢ်က့ၤဘၣ်မး. တဘျီန့ၣ် မိၤဆိဖါဘုန့ၣ် တၢ်တီကဲ ဖါတံၢ်တဝီသးပှၢ်ဧၢ နၤအံၤဒုး နသုအိၣ်ဒူသုအိၣ်တဝီအံၤန့ၣ် ယတသ့ၣ်ညါဒီးဘၣ်နီတဘျီဘၣ်. အဃိန့ၣ်ဒီးတမံၤဂ့ၤတမံၤဂ့ၤ ယကဟဲအိၣ်ဘှံးအိၣ်သါနၤလၢနဒူနတဝီနီတသီဧါ ခံသီဧါ ဖဲန့ၣ်မ့ၢ်နကအဲၣ်ယၤ တၢ်တဲအီၤဟဲမံလၢနဟံၣ်လ့ပူၤဃီလ့ပူၤန့ၣ် အါ တၢ်တဲအီၤဖိဒိၣ် တအဲၣ်ဒ်လဲၣ် အဲၣ်ဝဲသု ဒီးတဝီသးပှၢ်န့ၣ်ကဒီးဖိဒိၣ် နဟဲကျဲလၢပှၢ်တဘ့ၣ်နၤပူၤန့ၣ် နတတီနီၢ်ကီၢ်ဒီးတၢ်ဒူတၢ်ခိၣ်နီတဂၤဧါ နတတီတီအိၣ်ဒီးတၢ်ဒူတၢ်ခိၣ်နီတမံၤဧါ. မိၤဆိဖါဘုပှၢ် ဖါပျဲၢ်ဖီၣ်ဒီးအခါန့ၣ် အမဲာ်သၣ်ထီၣ်ဂီၤန့ၣ် တၢ်တဲဝဲအလီၢ်အိၣ်နၤဧၢ ဖါပျဲၢ်ဖီၣ်လီၤအခါဃဲဃဲ အိ ဖါတံၢ် တိဒုတိယမၢ ပှၤယမဲာ်သၣ်ဘၣ်ဒဲခံထံၣ်သၢထံၣ်ညါ အါ မၤတပ့ၢ်ယဲဘၣ်တၢ်တဲအီၤဖါတံၢ် တၢ်လၢမိၢ်လံမိၢ်ပှၢ်တအိၣ်ဘၣ်မညီန့ၣ် နဘၣ်ဂဲၤဘၣ်အီၤကီနၤ. တဝီသးပှၢ်ကနၣ်ထံအၢ တၢ်တဲဖိဒိၣ် မ့ၢ်ကဲဘၣ်ဒီးနၤဒုး နကဖးန့ၢ်ဧါသု ပှၤတဘ့ၣ်န့ၣ် ပှၤလဲၤတဘူၣ်ဝဲ ပှၤလဲၤပှၤဘျးတဘျုးဂၤလံဒီး ခံဂၤသၢဂၤလံဒီး တၢ်တဲအီၤလၢညါန့ၣ် ပှၤတၢ်ယါပှၤညီန့ၣ် ပှၤမဲာ်ဘံၣ်ခီၣ်ညိၣ်န့ၣ် ပှၤလိၣ်ထီၣ်လုၢ်ထီၣ်လါ တီၢ်ပှၤလၢသ့ၣ်နီၣ်တီၢ် ယါပှၤလၢဝၤခီဘၣ် ပှၤတဘ့ၣ်န့ၣ် အါအါ တၢ်တဲအီၤ ဖိဒိၣ် တမ့ၢ်ဘၣ် နတဲန့ၣ်ဟဲဖျိညီ ဒီးမနုၤလီၤ. မိၤဆိဖါဘုန့ၣ်တဲပျးအီၤတၢ်ဂ့ၢ်တၢ်ကျိၤတဆီတဆီန့ၣ် တၢ်တဲအီၤဖိဒိၣ် ပှ့ၤပှ့ၤပှ့ၤ နတဲဖံသးပှၢ်တဂၤန့ၣ် လံတကံအတၢ်ကိးလဲၤဝဲ နလၢညါပှၤလဲၤဃုအီၣ်ဃးဒီးန့ၣ် ယါပှၤညီလၢသ့ၣ်ထီဘၣ်ဝၤထီဒူန့ၣ် အါအါ ပှၤတထံၣ်မိၢ်လံမိၢ်ပှၢ်နၤ ပှၤလဲၤန့ၣ်ပှၤခးတကဲနီတဂၤဘၣ် ပှၤသံဖျိးန့ၣ် အိၣ်မးဖဲန့ၣ်တဂၤခံဂၤခံဂၤသၢဂၤန့ၣ် ပှၤတၢ်တဲအီၤဖိဒိၣ် မ့ၢ်မ့ၢ်တပှၢ်တၢၢ်ယၤ ဒီးမိၤဆိဖါဘုနဲၣ်လီၤဒီးအခါန့ၣ် တၢ်တဲအီၤဒီးဖါတံၢ် နမ့ၢ်တနာ်နကွၢ်ကွၢ်ယခါအံၤသု လၢယခးပှၤထီၣ်ဂီၤဆါဖးန့ၣ်ဒီး နတနာ်ဒ်လဲၣ်. ပကစၢ်ကမၤဆါလီၤပသး ပမၤပသးတူၢ်ဝဲလဲၣ် ပဟဲခီဂာ်ပှၤတဘ့ၣ်န့ၣ်အဃိန့ၣ် တၢ်မၤပှၤညါန့ၣ် တဝီသးပှၢ်ကနၣ်ဝဲ နတၢ်တဲဖိဒိၣ် နတၢ်န့ၣ်ပှၢ်တၢ်ဃဲယံၤမ့ၢ်ကဲ မ့ၢ်ကဲန့ၣ်ဒုး နမ့ၢ်တဲယၤန့ၣ်ဒုး နတဲန့ၣ်စ့ဝံၤလံနီၤ. စ့ဝံၤလံ တၢ်တဲဖါတံၢ် အဃိန့ၣ်ဒုးဒီး ယကနၣ်လၢဟၢဒုး တၢ်ဖိလံၤဖိဃၢ်ဆၣ်ဖိကီၢ်ဖိဒုးကအိၣ်ဒီဒူၣ်နၤ အါ တၢ်တဲအီၤဖိဒိၣ်ပှၢ်တပှၢ်န့ၣ် ဆၣ်ဖိကီၢ်ဖိအိၣ်ဝဲသု နနစ့မ့ၢ်ဝံၤဒုးကဲ ဖိဒိၣ်, နတၢ်န့ၣ်ခဲဂီၤဒုးဘၣ်လဲၤအီၣ်ပှၤဖဲန့ၣ်တဘျီဖိဧါသု, တဝီသးပှၢ်နာ်က့ မိၤဆိယံာ်လီၤ. ဒီးမိၤဆိဖါဘုတဲအီၤဒီးဖါတံၢ်, တမံၤဂ့ၤတမံၤဂ့ၤဒီး ခဲမိၢ်ဂီၤဒီးခဲမိၢ်ဂီၤသု မ့ၢ်ကဲန့ၣ် တနၤညါဒုးဒီးပှၤ အံၤဒုးမုၢ်နၤယံာ်အီၤဒီးတကဲဖိလံ ယကမံအိၣ်ဘှံးအိၣ်သါထံနီၤ. တဘျီန့ၣ်မိၤဆိဖါဘုန့ၣ် အဝဲမံဝဲလၢတဝီသးပှၢ်န့ၣ်အဒၢးန့ၣ် နတုၤလၢမုၢ်ဝါထီၣ်တဘျီန့ၣ် ပှၤတဝီသးပှၢ်န့ၣ် ကိးဝဲထီၣ်ဝဲပှၤဒူဖိတဝီဖိဖဲန့ၣ် ဘၣ်ဃးလၢမိၤဆိန့ၣ် အိၣ်ညါမးဖဲန့ၣ် ပှၤယဲၢ်ဂၤဃုဂၤနၤဧၢ, တၢ်တဲအီၤဖိဒိၣ်, ပၢၢ်ထီၣ်လံဧါ ပၢၢ်ထီၣ်လံဧါတံၤတဲ, မ့ၢ်ပၢၢ်ထီၣ်ဒုး ပကဘၣ်လဲၤလၢပှၢ်တဘ့ၣ်န့ၣ်လီၤ. မ့ၢ်လၢမိၤဆိဖါဘုဒီး တၢ်တဲအီၤဖါတံၢ် လဲၤသ့လီၤမုၢ်, ဒီးမံဘၣ်တၢ်တနၤညါဒုး မံမုာ်အီၣ်ဝံၤဒုးဂံၢ်ပှဲၤထးလီၤ. တဝီသးပှၢ်ဘိၣ်ထီၣ်မ့ၢ်ဘိၣ်ပှၢ်သံဖဲန့ၣ်တဘိၣ်န့ၣ်, ဟ့ၣ်လီၤမိၤဆိဖါဘုန့ၣ်, ဝံၤတဘျီန့ၣ် မိၤဆိဖါဘုန့ၣ် က့ၤကဒီးဝဲလၢလီၢ်ခံနၤ, ဝံၤ က့ၤ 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 က့ၤဖဲန့ၣ်တုၤကဒီးလၢပှၢ်တဘ့ၣ်န့ၣ်, အဝဲတၢ်တဲဝဲ အသုသ့ၣ်န့ၣ် ဟးဃုအီၣ်ဃာ်အီၣ်ဝဲတၢ်န့ၣ် တဲတသ့လၢၤဘၣ်. နဃုခးအီၣ်ဝဲတၢ်န့ၣ်, ဘၣ်ဃးလၢတၤဟိန့ၣ်န့ၣ် သုသ့ၣ်လဲၤဝဲပှၤလွံၢ်ဂၤယဲၢ်ဂၤန့ၣ် တၤဟိန့ၣ်န့ၢ်ဝဲတဂၤတဒု, ပှၤန့ၢ်ဝဲဖဲန့ၣ်တဂၤတဒု, ဒီးမ့ၢ်လၢ မိၤဆိဖါဘုန့ၣ် အဖါပျဲၢ်ခါန့ၢ်ဝဲတၤဟိဖါကြဲးကရၢ်န့ၣ် အနၢၤပှၢ်သံဖဲန့ၣ်တဒုနၤ, အဖါပျဲၢ်သးခုဝဲဒ် ကူၣ်လီၤကါလီၤဝဲတၢ်ဖံးတၢ်ညၣ်ဃဲဃဲနၤ, ကူၣ်လီၤကါလီၤဝဲတၤဟိညၣ်အခါန့ၣ် နဆီထီၣ်ဒီးမဲာ်ကးခိၣ်န့ၣ်, အနဝဲဆီထီၣ်ဒီးမဲာ်ကးခိၣ်န့ၣ် နကးလီၤဝဲန့ၣ်တတုၤတတုၤတတုၤန့ၣ် ကဲတၢ်တဲပှၤဖါတံၢ်ဧၢ, တၢ်တနံၤညါဒုးဃုအီၣ်ဃုအီတၢ်ကနၤနၤ, တၢ်တဲအီၤဒီးဖါတံၢ်, ယဘၣ်သးတဲနီၢ်သုအီၤ, အန့ၣ် သုဝဲဃုအီၣ်ဃာ်အီၣ်တၢ်လၢပှၢ်တဘ့ၣ်အပူၤန့ၣ်, တၢ်တဲအီၤဖါတံၢ်, နမ့ၢ်လီၤကီလၢတၢ်ဖိလံၤဖိဃၢ်ပီထီၣ်ပြါထီၣ်ဒီး နကဘၣ်ကတီၤသ့ၣ်ကတီၤဝါက့ၤ, နကဘၣ်ကတီၤဆၣ်ဖိကီၢ်ဖိက့ၤ, အမိၢ်ဒၢ နတဘၣ်ခးဘၣ်, ဖါပှၢ် နကဘၣ်ကွၢ် နခးတၢ်ဖိလံၤဖိဃၢ်န့ၣ်, တုၤဒၣ်လဲာ်လၢထိၣ်ဖိလံၤဖိန့ၣ် မ့မ့ၢ်မးလၢအဒီမိၢ်ဖါနတဘၣ်ခးဘၣ်. မိၤဆိဖါဘုန့ၣ် တဲသိၣ်တဲသီလီၤဝဲဒၣ်ပှၤဒူဖိတဝီဖိဖဲန့ၣ်, ပှၤကနၣ်မ့ၢ်နၤတၢ်တဲအီၤဖိဒိၣ်, ပှၤတၢ်တဲအီၤတဝီသးပှၢ်ဧၢ, က့ၤတဲပၠးပှၤဒူဖိတဝီဖိကိးဂၤဒဲးအီၤ, မ့ၢ်ဟဲဃုအီၣ်ဃာ်အီၣ်တၢ်လၢ ပှၢ်တဘ့ၣ်အပူၤဒုးဘၣ်မၤမ့ၢ်မုၢ်နီၢ် နမ့ၢ်တမၤမုၢ်နီၢ်ဘၣ်ဒုး, ဆၣ်ဖိကီၢ်ဖိအိၣ်ဝဲစ့ၢ်တပံးဘၣ်. တၢ်တဲအီၤဖိဒိၣ်, ဖါတံၢ်မၤပြးလီၤ. န့ၣ်, ပကဟဲဃုအီၣ်ဃာ်အီၣ်တၢ်ဖဲဒုး ပကကွၢ်လၢ အဖးပျိၢ်ဖးပျိၢ်မိၢ်ပျိၢ်မိၢ်ပျိၢ်လီၤ. မ့ၢ်ဘၣ်ဃးလၢအိၣ်ဒီးဒံၣ်ဆံးဖိဆံးပတမၤဘၣ်. အၢၣ်လီၤဝဲမိၤဆိဖါဘုန့ၣ်, မိၤဆိဖါဘုတဲအီၤကဲဖါတံၢ်ဧၢ, အအံၤဒုးယက့ၤမ့ၢ်တုၤလၢယလီၢ်ယကျဲဒုး, မ့ၢ်ဘၣ်ဃးလၢပှၢ်တဘ့ၣ်အံၤန့ၣ် ယကအါလၢနသုစုပူၤလီၤ, သုကတီၤမ့ၢ်ဂ့ၤအီၤ. ပှၤတဘျီန့ၣ် တၢ်ကးလီၤဝဲတၢ်ဖံးဃ့တၢ်ညၣ်ဃ့တၢ်ဟိညၣ်ဃ့န့ၣ်တပျ့ၤ တပျ့ၤဝဲန့ၣ် တ့န့ၢ်ဝဲကုဖဲန့ၣ်ဂၤဒုဂၤဒုန့ၣ်တုၤလၢမုၢ်ဟါန့ၣ်, တုၤလၢမုၢ်ဟါတီၢ်လီၤမံ, မံဝဲတၢ်လၢသ့ၣ်ခီၣ်ထံးန့ၣ်တၢ်ဒီဒီတနၤညါန့ၣ် တတိၢ်နီၢ်ကီၢ်ဒီးတၢ်ဒူတၢ်ကိးဘၣ်. တဘျီန့ၣ် မိၤဆိဖါဘုန့ၣ်တုၤလၢဂီၤခီတဘျီန့ၣ် နဂၢၢ်န့ၣ် ပှၤသံးဒုးအိၣ်တီၢ်ဒံးဧဲ တစဲးဖိတမှဲၣ်ဖိန့ၣ်, ပှၤဘိကၠီၣ်ထးခိၣ်နၤဧၢ, တဂၤတကွံာ်တဂၤတကွံာ်န့ၣ် တၢ်ပှၤတဝီဖိအဂၤပှဲၤန့ၣ်လီၤဒုး တၢ်လွံၢ်ဂၤယဲၢ်ဂၤဘိဝဲဖဲန့ၣ် ယဲၢ်ကွံာ်ဃုကွံာ်လီၤဒုး အတၢ်လၢာ်ညီက့ၤနၤ, တုၤလၢအတၢ်လၢာ်ဘျီန့ၣ် ပှၤ ဒီးဒ်မ့ၢ်က့ၤဒုးထွဲခီၣ်ကဘၣ်ဖှံဒၣ်ခီ, န့ၢ်ဒီးဝဲတၢ်ဟိညၣ်ဃ့န့ၣ် တၢ်တၢ်ဟိဒုးဒီဒီတဒုညါက့ၤ နန့ၢ်ဒီးဝဲဝံၤန့ၣ် ဆွံလီၤဝဲလၢကုပူၤန့ၣ်, ဆွံလီၤလၢကုပူၤန့ၣ် ဆၢဂ့ၤဆၢဝါလိာ်သးဒီး မိၤဆိဖဲန့ၣ်လွံၢ်ဂၤယဲၢ်ဂၤဒီးတဝီသးပှၢ်န့ၣ် က့ၤဝဲလၢအကစၢ်ဒူကစၢ်တဝီန့ၣ်, မ့မ့ၢ်လၢမိၤဆိဖါဘုန့ၣ် နဝံထီၣ်ဝဲဒၣ် တၢ်ဟိညၣ်ဃ့ဖဲန့ၣ်ဒီးအနၢၤလၢချၢဃံန့ၣ်, ပှၤ ကၠီၣ်ဒီးဝဲကျိလၢစုဒ့လိန့ၣ် ဟဲက့ၤနၤဖါပျဲၢ်ဟဲက့ၤလၢကျဲခါန့ၣ်, ဟဲက့ၤနံၤပၠးကမူၣ်ကမူၣ်နၤ, ကဲထီၣ်မိၤဆိတစိၤတဃၣ်ညါဒုး မၤတၢ်မၠိဝဲဒုး ကန့ၢ်နကးတၢ်ဘူၣ်တၢ်တီၤယၢၤ, တဘျီန့ၣ်မိၤဆိဖါဘုန့ၣ်ဟဲက့ၤ ဟဲက့ၤဟဲက့ၤမ့ၢ်တဲလၢဖုၣ်န့ၣ် ဟဲက့ၤတုၤလၢတၢ်လူၢ်ခိၣ်ပှၢ်တဘ့ၣ်လၢ အဝဲဟဲခးဝဲထီအလီၢ်န့ၣ်, အဟဲက့ၤဖဲန့ၣ် ဖါပျဲၢ်ကွၢ်ဝဲမီပူၤန့ၣ် ဖါန့ၣ် မုၢ်ဆါခီမုၢ်ဘၣ်လီၤလံတကံလဲၣ်, ထီတံၢ်ထီမံနၤတၢ်အီၣ်ညါမးဆၣ်လၢအံၤဒုလၢန့ၣ်ဒုလၢအံၤဒုလၢန့ၣ်န့ၣ်, မိၤဆိဖါဘုဆိကမိၣ်လၢသးပူၤ အပှၤတၢ်အံၤဒုမ့မ့ၢ်မးလၢ ပှၤကူပှၤကညီလၢပှၤသူၣ်လီၤသးကွံတၢ်ဒု နဝၤကဘၣ်မၤတၢ်ဃီ, တၢ်မ့ၢ်သးယဲဒုတမၤလၢၤဘၣ်, ယချၢဃံတၢ်ဟိညၣ်ဃ့အိၣ်ဒီးဝံၤလံ, ဒီးလၢခံမး, တဘျီန့ၣ် အဝဲန့ၣ်က့ၤအိၣ်ဘှံးအိၣ်သါကဒီးဖဲန့ၣ်တနၤ, က့ၤအိၣ်ဘှံးအိၣ်သါဖဲန့ၣ်တနၤန့ၣ် မ့ၢ်တဲလၢဖုၣ်န့ၣ်နီၤ တၢ်အၢတၢ်သီတၢ်တကဲထီၣ်ဒီးနီတမံၤဘၣ်. တဘျီန့ၣ် မိၤဆိဖါဘုန့ၣ် အဝဲက့ၤဝဲဒၣ်လၢမုၢ်ဂီၤန့ၣ်, အဝဲက့ၤဝဲတုၤလၢဒူသဝီန့ၣ်, ပှၤတုၤလၢက့ၤဝဲတၢ်အုးလၢအဟံၣ်န့ၣ် လၢမိၤဆိဖါဘုက့ၤထံၣ်ဃီန့ၣ် တၢ်တဲဝဲပာ်လီၤကုန့ၣ်န့ၣ်, တၢ်ဟိညၣ်ဃ့န့ၣ် ပာ်လီၤဝဲပီတုၤဖံဒါခိၣ်န့ၣ်, ဖုဒိးသံးကလုၢ်သီၣ်လၢဒီးခီၣ်ထံးန့ၣ်, ဝဲဖုလံၤ, ဝဲဖုလံၤ မတၤတဂၤလီၤ. ဖုဒိးသံး ဖုဒိးသံး, နဟဲက့ၤတုၤလံဖုလံၤ, ဟဲက့ၤတုၤလံမုၢ်. ဖုဒိးသံးန့ၣ် ဟဲထီၣ်ကၠီၣ်ဒီးသံးမနၤ တၢ်အိၣ်မးဖဲန့ၣ် သၢကပီၤလွံၢ်ကပီၤနၤဧၢ, နလဲၤထီၣ်တုၤလၢဒၢးပူၤလီၤဒုး, အိၣ်ဖုလံၤ, အိၣ်တၢ်ဟိနၢၤမုၢ်တၢ်န့ၣ်, တၢ်ဟိဖးကြဲးကြၢးဒီးနၢၤဂ့ၤလၢ်လံ. ပှၤဖးပျဲၢ်လဲၤကွၢ်ဝဲနၢၤ ထံဆး ထံဆး, ယဲလံကူ ယဲလံကူ, ဖုလံၤ တၢ်ဟိညၣ်ဃ့ဝဲ တၢ်ဟိညၣ်ဃ့အစ့ၣ်နီၤ. တၢ်တဲဖုလံၤ, လၢဖုမၤန့ၢ်နၤသံအိၣ် ခံပီၤသၢပီၤယဲၢ်ဒီးနမၤအီၤနီၤ တၢ်ဟိညၣ်ဃ့နီၤ, တစဲးဝဲဖုဝဲ. ဒီးမိၤဆိဖါဘုဒီးဘၣ်သးတဲလိာ်ကွၢ်က့ၤ တၢ်တဲအီၤဖု, နဲနဟဲ, တၢ်တဲအီၤဖုလံၤ နလုၢ်အပှ့ၤနမၤလၢသံဘျဲလံဘျဲလံ တၢ်တဲအီၤဖု နအီသံးတကဲလၢၤဒီး နတၢ်အံၤဃုကဲဒီးဖုပှၤအီသံးဖိ, အမ့ၢ်မၤလုၢ်ပှ့ၤမၤလၢအဂုၤအဂၤဒီး, ဖးပျဲၢ်ကွၢ်ဒီးယၤခီယၤခီ, ဖုလံၤ, တၢ်ဟိညၣ်ဃ့ဒီးမၤနီၤ 1 ကံလိပှ့ၤဒီး, 1 ကံလိန့ၣ် ဖုကတီလဲဒီးဖုလံၤမုၣ်, ဖုလံၤမုၣ်န့ၣ် နကွၢ်တဂ့ၤအီၤ, နကွၢ်မ့ၢ်ဂ့ၤန့ၣ် ဖုတီလဲဒီးတၢ်ဟိညၣ်နီၤ 1 ကံလိ လၢန့ၣ် ဖးပျဲၢ်ဝးလီၤခိၣ်သးခု ကဲဃဲကဲဃဲ တၢ်တဲအီၤဖု, နတဲတၢ်ကဲဒုး, နလံၤမုၣ်မ့ၢ်နၢ်ဟူဝဲဒုးကတၢၢ်ဒၣ်ခီ, တဲဒၣ်ဖဲန့ၣ် ယၤခီယၤခီဒီး အဝဲဟ့ၣ်လီၤဝဲဒၣ်ဖဲန့ၣ်, ဟ့ၣ်လီၤဖဲန့ၣ် ဘၣ်ခံကပၢၤသၢကပၢၤဂီၤန့ၣ် တၢ်တဲအီၤဖုဧၢ, အဲဒုးယကမၤလီၤနၤတၢ်တမံၤ, န့ၣ် နက့ၤမ့ၢ်တုၤလၢနဒၢးဒီး မၢနလံၤမုၣ်ဟဲအိၣ်ကိးယၤတဘျီဖိအီၤ တၢ်တဲဖုလံၤ, နခိၣ်နူာ်လါယဲန့ၣ်တဂ့ၤ, နမၤတၢ်န့ၣ်စ့ၢ်ပံၤဝဲလဲၣ်, နကဘၣ်ကံၣ်စုမ့ၢ်ဝံၤမးသု, နကဘၣ်အီၣ်မူးအီၣ်ပှဲၤမ့ၢ်ဝံၤမးဒီး, အဝဲသ့မးတၢ်ကန့ၣ်, ဝဲဒီးမိၤဆိဖါဘုတၢ် တၢ်တဲဖုလၢနကစၢ်ဃီနခိၣ်နူာ်လါလုၢ်, ဖးပျဲၢ်ထးအုးထီၣ်ဝဲထီၣ်မံမဲတီၣ်ဖဲန့ၣ်ခံဘ့ၣ်, အန့ၣ်တၢ်တဲနထံၣ်ဧါဖု ဒီး တၢ်မနုၤမဲခါလီၤ ထီၣ်မံမဲဧါ, တၢ်တဲဖု, အဝဲန့ၣ်အကဲဝဲထီၣ်မံမဲ ထီၣ်မဲတီၣ်, ဒီးဖုလံၤ, ထီၣ်မဲတီၣ်အံၤ နကတီလဲဒီးယလံၤမုၣ်နၤ, တၢ်တဲဖုတီလဲဒီးနလံၤမုၣ်ဝဲလဲၣ်, ယဆိကမိၣ်ယကဟ့ၣ်လီၤနလံၤမုၣ်မး, ဆူညါဒီး မ့ၢ်အိၣ်ဒီးဒံၣ်ဒီးဖိဒီးဖိဒီးလံၤဒီးဖိဒီးဝၤဒီး န လၢထီၣ်မဲတီၣ်တခါအံၤဒီး အတၢ်ကအံၣ်အီၤကွၢ်အီၤမ့ၢ်အဃိအဃၢ် တၢ်လၢခူပူၤပှၢ်ပူၤမ့ၢ်ဂ့ၤဒီး အတၢ်ကအံၣ်အီၤကွၢ်အီၤက့ၤန့ၣ်နီၤ, ယဆိကမိၣ်ယကဟ့ၣ်သါလၢနလံၤမုၣ်မး, ဟါ, မ့ၢ်ဧါ, ဖးပျဲၢ်တဲဝဲ ကန့ၣ်ဒၣ်ဝဲဒၣ်ဝဲ, ဖုဒိးသံးန့ၣ်အိၣ်လၢဒၢးပူၤဒီးတၢ်ဟိညၣ်လၢချၢဃံတပူၤန့ၣ် တခွဲလီၤမး, က့ၤစံးဆါမး တိညိတိညိတိညိခံကဒီးလီၤမးပၢၢ်, ပှၤမိၤဆိဖါဘုကွၢ်ဝဲ ပှၤတဂၤအံၤ ဝၤဝါတၢ်လၢလၢ်ဖးလ့နၤ မ့ၢ်ဘၣ်ဃးလၢမ့ၢ်န့ၢ်တၢ်တကပၤန့ၣ် ဝဲတခွ့ချ့ဒ်နၤ, က့ၤဖဲန့ၣ်ခံကဒီးတဘ့ၣ်အဖိဒီး အလံၤမုၣ်ပၢၢ်ထီၣ်က့ၤလီၤ, ဝဲကၠီ, ဒ့မုၣ်ပၢၢ်ထီၣ်လံမး, ထီၣ်လၢဒၢးပူၤလၢလံ, ပာ်ကဲလီၤသးလၢဒီပုၢ်ဝဲၢ်ယံၤလီၤ. မိၤဆိဖါဘုန့ၣ် တုၤလၢတၢ်လဲၤထီၣ်ဆ့ၣ်နီၤလၢအကပၤန့ၣ် မိၤဆိဖါဘုန့ၣ် ဟ့ၣ်လီၤထီၣ်မဲတီၣ်ဖဲန့ၣ်ခံဘ့ၣ်န့ၣ်, တၢ်တဲအီၤဒ့မုၣ်ဧၢ, အန့ၣ်န့ၣ် တၢ်တဲအီၤကၠီန့ၣ် ကဟ့ၣ်သါနၤထီၣ်မဲတီၣ်ခံဘ့ၣ်အံၤ, ထီၣ်မဲတီၣ်ခံဘ့ၣ်န့ၣ် ကဲဝဲတၢ်ဂ့ၤတၢ်ဝါလီၤ. အဃိန့ၣ်ဒီး အံၣ်အီၤကွၢ်အီၤမ့ၢ်ဂ့ၤ, တဘၣ်မၤလီၤမုၢ်လီၤမၢ်ဟးဟ့ၣ်ကြီပှၤညီတဂ့ၤ. ဆူညါန့ၣ် နမ့ၢ်အိၣ်ဒီးနဖိ နမ့ၢ်အိၣ်ဒီးနဝၤ, ဒီးဘၣ်သ့ၣ်သ့ၣ်ဒီး နအတၢ်ကအံၣ်အီၤကွၢ်အီၤသ့, ကအံၣ်နၤကွၢ်နၤ, အကမၤစၢၤနၤသ့, တၢ်တဲအီၤ. အတဘျီန့ၣ်ဒီး မိၤဆိဖါဘုန့ၣ်ဟ့ၣ်လီၤဝဲဒၣ်ဘၣ်ဘိၣ်နံၤဝဲကနး အဘျီန့ၣ် ဘၣ်ဃးလၢဖုဒိးသံးအလံၤမုၣ်န့ၣ် ကွၢ်ဝဲထီၣ်မဲတီၣ်ဒ်သ့ၣ်ညါဝဲက့ၤလီၤ. တၢ်လၢထီၣ်မဲတီၣ်အံၤန့ၣ် ပှၤတထံၣ်ဝဲကကြီဘၣ်နၤဧၢ. အဃိန့ၣ်တုၤမးလၢမိၤဆိဖါဘုဟ့ၣ်အီၤလီၤဒီး ပှၤဖးပျဲၢ်ဆိကမိၣ်လၢအသးပူၤ နပှၤတဂၤအံၤ, တၢ်လၢမိၤဆိဖါဘုအံၤန့ၣ်န့ၣ် ကဲဝဲပိာ်ခွါတဂၤလၢသူၣ်ဂ့ၤသးဝါ, ဒီးအဲၣ်မၤယၤဒ်သိးဒီးအကစၢ်ဒ့မုၣ်တံၢ်တံၢ်နီၢ်နီၢ်ဒုး, ပှၤပှၤဒုးန့ၣ် ယတသးပ့ၤနီၣ်ဘျုးအဖိဘၣ်. တဘျီန့ၣ် အဝဲကလီၤလီၤဝဲမိၤဆိဖါဘုနၤဧၢ, တၢ်တဲဒ့မုၣ်, နဲနကလီၤလီၤယၤတဂ့ၤသု, အဝဲကလီၤလီၤဝဲဝံၤ, တၢ်တဲအီၤကၠီဧၢ, နအံၤဒုး နတၢ်ဘျုးတၢ်ဖှိၣ်လီၤ လၢနအဲၣ်ယဖု, လၢနအဲၣ်ယၤဒ်သိးဒီးနကစၢ်ဒီပုၢ်ဒီဝဲၢ်, ဒ်တၢ်ဘျုးတၢ်ဖှိၣ်လီၤ. နမ့ၢ်ဖိၣ်ဃဲဆၢခိၣ် ယမ့ၢ်ဖိၣ်ဃဲဆၢခိၣ်လီၤ. အဃိန့ၣ်ဒီးတၢ်ဘျုးတၢ်ဖှိၣ်လီၤ. တၢ်တဲအီၤကၠီ, ဆူညါ ယမ့ၢ်အိၣ်ဘၣ်ဖုးဒီးယဒံၣ်ယဖိယဖိယလံၤယဖိယဝၤန့ၣ် တမံၤဂ့ၤတမံၤဂ့ၤန့ၣ် ယတသးပ့ၤနီၣ်နဘျုးနဖှိၣ်နီတဘျီဘၣ်နၤ. ဝဲ တဲသကိးတၢ်ဖဲန့ၣ်တဘ့ၣ်အဖိဒီးတၢ်တဲဝဲ ဖုဒိးသံးအလံၤမုၣ်န့ၣ်က့ၤဝဲလၢဟံၣ်အဃိနၤ မိၤဆိဖါဘုန့ၣ် အဝဲအိၣ်န့ၣ် တၢ်တဲဝဲဒၣ်ပှၤ ဒီး မ့မ့ၢ်လၢဖုဒိသံအလံၤမုၣ်တဂၤန့ၣ်န့ၣ် ဒ်သိးလၢပှၤပာ်အီၤလၢပုၢ်လၢဝဲၢ်လီၤဒီး အဝဲမိၤဆိဖါဘုနာ်က့န့ၣ် တၢ်အဲၣ်တၢ်ကွံတအိၣ်ဘၣ်. ပာ်လီၤသးဒ်သိးဒီပုၢ်ဒီဝဲၢ်လီၤ. ပှၤကညီကန့ၣ်အိၣ်ကဒီးတနီၤဆံး, ပာ်လီၤသးဒ်ပုၢ်ဒ်ဝဲၢ် ရ့လိာ်သးမုာ်မုာ်ခုၣ်ခုၣ် လၢသူၣ်ကံၢ်သးလဲပူၤန့ၣ် တၢ်အဲၣ်တၢ်ကွံတဆိကမိၣ်ဘၣ်န့ၣ် အိၣ်ကဒီးတနီၤဆံး ပှၤမုၣ်ကနီၤဖိသၣ်ခွါန့ၣ် အတၢ်မ့ၢ်သးပှၤတနီၤနီၤဒုး အကွၢ်ဝဲအပှၤခံဂၤဒုး နတမီၢ်န့ၣ်ဒုး ဘၣ်ဒီးကဘၣ်သူၣ်ထီၣ်ဟံၣ်ဃီတဖျၢၣ်ဃီဒၣ်ဃီ, နာ်က့တမ့ၢ်ကန့ၣ်ဘၣ်. တၢ်တဲဝဲမ့ၢ်လၢ ဖုဒိသံအလံၤမုၣ်န့ၣ် အိၣ်ဝဲဒၣ်ယံာ်ထီၣ်အါထီၣ်လီၤဒုး တုၤမးလၢအိၣ်ဒီးဟံၣ်ဒီးဃီန့ၣ် တုၤဝဲလၢထီၣ်ပှၢ်န့ၣ် န့ၢ်ဝဲဒၣ်ဖိအဝၤလၢ မိၤဆိဖါဘုအသကိးဖဲန့ၣ်တဂၤက့ၤ ဒီးတၢ်တဲဝဲမိၤဆိဖါဘုန့ၣ်န့ၣ် အဝဲကဲဝဲမိၤဆိန့ၣ် အိၣ်ဝဲတုၤလၢခိၣ်ပှၢ်နၢ်ပှၢ်န့ၣ် ကဲဝဲကၠီပှၢ်တပှၢ်တၢၢ်လီၤပှၤတဂၤန့ၣ်. တၢ်ဂ့ၤတၢ်ဝါဒုး နတၢ်အိၣ်ဒီးလၢကစၢ်တဂၤအဂီၢ်ဒုးကနၣ်ယံၤလီၤ. ဒီးတုၤမးလၢအနီၢ်ပှၢ်ဒီး အကစၢ်န့ၣ် အိၣ်ဝဲဒၣ်တုၤမးလၢအဖျိကၠိဘၣ်ဃးဒီး ကတၢၢ်ဝဲဒၣ်န့ၣ်လီၤ. မိၤဆိဖါဘု, မိၤဆိဖါဘု ကတၢၢ်ဝဲဒၣ်ဖဲလီၤ. ကၠီပှၢ်စ့စ့ န့ၢ်ဖိန့ၢ်မါနီတဘျီဘၣ်. အဃိန့ၣ်ဒီး တၢ်တကတီၢ်အံၤန့ၣ် မိၤဆိဖါဘုဂ့ၢ်ကျိၤဒုးကတၢၢ်လံ, ဖိသ့ၣ်လံၤသ့ၣ်, ယတဲဒီးဒုးဒီးယဂုာ်ကျဲးစၢးလၢအဂ့ၤကတၢၢ်က့ၤလီၤ. တၢ်ကတိၤလၢဆူၣ်ကိၢ်ဒုး ယတတဲက့ၤဘၣ်, တၢ်ဆိၣ်တၢ်ထုတၢ်တဂ့ၤတၢ်တဝါ ယဂုာ်ကျဲးစၢးလၢအဂ့ၤကတၢၢ်လီၤ. အဃိန့ၣ်ဒီး ပှၤလၢအဲၣ်ဘၣ်ယၤ ကနၣ်ဝဲမ့ၢ်မုာ်သ့ၣ်တရါဒီး ရှဲကၢနီၤ ရှဲကၢနီၤ တဖျၢၣ်ခံဖျၢၣ်နီၤ, အဝဲဟ့ၣ်ထီၣ်ကံမုၢ်ကျၢၢ်နီၤ ဂၤဖျၢၣ်ဂၤဖျၢၣ်. အဃိန့ၣ်ဒီး ပှၤကနၣ်အံၤတၢ်တဲဒီး အိၣ်မးလၢအဂၤ 3000 4000 ယဲက့ၤ, နတၢ် 3000 4000 ဒီး မ့ၢ်ဆီၣ်လီၤနီၤကံမုၢ်ကျၢၢ်ဂၤဖျၢၣ်ဂၤဖျၢၣ်ဒီး ကွၢ်ဒီးဂ့ၤတစဲးဖိနီၤ. ဘၣ်ဆၣ်သနာ်က့ဒီး တနီၤနီၤဒီးကနၣ်ဝဲကမုာ်, တနီၤနီၤဒီးကနၣ်ဝဲတမုာ်ဘၣ်. ဘၣ်ဆၣ်သနာ်က့န့ၣ် မ့ၢ်ဒၣ်တၢ်ဟ့ၣ်ဂံၢ်ဘါယၤခဲလၢာ်လီၤ. စံးဘျုးစံးဖှိၣ်ဘၣ်သုကိးဂၤဒဲး လၢသုကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါအဃိန့ၣ်, မ်နသုကလၢပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ဘၣ်မုာ်သးဖှံ မၤဒိၣ်အီၣ်ဒိၣ် မၤထီၣ်အီၣ်ထီၣ် မၤလၢဂီၤဘၣ်လၢဂီၤ မၤလၢဟါအီၣ်ဘၣ်လၢဟါ, မၤတသီအီၣ်ဘၣ်ခံသီ မၤခံသီအီၣ်ဘၣ်သၢသီ, မၤသၢသီအီၣ်ဘၣ်နွံသီ, မ့မ့ၢ်မးလၢ ယအဲၣ်ဒိးပျၢ်န့ၢ်ဘၣ် ယတၢ်ဂံၢ်စၢ်တဘျီတခီၣ်စ့ၢ်ကီး, တဲတၢ်မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၢ်, ဒီပုၢ်ဒီဝဲၢ်ဖိလံၤဖီခိၣ်မ့ၢ်အိၣ်ဒီးဝံသးစူၤ အဃိန့ၣ်ဒီး တကတီၢ်အံၤန့ၣ် ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. စံးဘျုးစံးဖှိၣ်ပှၤကိးဂၤကိးဂၤလၢသူၣ်ကံၢ်သးလဲဒီဖျၢၣ်န့ၣ်လီၤ. တၢ်ဘျုးလီၤနီၤ.